ကဲ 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 ဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤနီၤ တိၢ်လိာ်သးဒီး TPN Karen Legend Story ဒီးလံနီၤ. တၢ်တနံၤညါအံၤနီၤ ကဟဲတဲစၢၤသုတၢ်တဲမုာ်နၢ်လၢအဂၤတဘိဒီး ပှၤတနီၤနီၤဒီး မိၣ်သးကနၣ်ဝဲဒၣ်မိၤဆိအပူယဃိသးန့ၣ်ဒီး ယၤနာ်ဂ့ၢ်တသ့တဘၣ်. အဝဲဒၣ်ဒီးဖုခါဆူၣ်တဂၤန့ၣ်ဒီး ဟဲဖံးဒုးဒီးယၤလၢမိၤဆိပူတပျိာ်ဒီးနီၤ, ဟဲဒုးယၤလၢမိၤဆိပူတပျိာ်ဘျီန့ၣ်ဒီး ခဲအံၤန့ၣ်နီၤ တဲဝဲ ဒ်သိးအဝဲတဲပျဲယၤဒ်နီၤ ယတိၢ်နီၣ်ဘၣ်တနီၤဒ်ယကတဲပျဲလီၤနီၤ, မ့ၢ်တဘၣ်ဘၣ်ဒီးဝံသးစူၤနီၤ. တၢ်ဘၣ်မနုၤအဃိလဲၣ် အဝဲဟဲကိးယၤလၢ phone ဘျီဒီးလၢ messenger ခီန့ၣ်မးနီၤ. အဃိသတးန့ၣ် အဝဲအိၣ်အီၤဒုးဒီး အဝဲအိၣ်လၢပယီၤကီၢ် အဝဲ internet အီၤဒီးတဂ့ၤဘၣ်အဃိသတးန့ၣ်ဒီး အဝဲတဲဘၣ်ထံၣ်ထံၣ် ယနၢ်တဃူကိးထံၣ်ဒဲးအံၤဘၣ်. တၢ်ဃိသတးန့ၣ်ဒီး ဖဲယနၢ်ဟူတလီၤ ယတိၢ်နီၣ်ဘၣ်တလီၤ အဝဲယကတဲပျးကဒါသုန့ၣ်လီၤနီၤ. အဝဲဒၣ်တၢ်တဲဖျၢၣ်အံၤနီၤ အဝဲဒၣ်ဖုခါဆူၣ်န့ၣ် ယုၢ်န့ၢ်ဝဲဒၣ်အမံၤလၢ မိၤဆိဖါထူဖိနီၤ, မိၤဆိဖါထူဖိဒီးပှၢ်မုၢ်သီထိလၢပှၤလဲၤတဘူၣ်နီၤ, မိၤဆိဖါထူဖိဒီးပှၢ်မုၢ်သီထိလၢပှၤလဲၤတဘူၣ်. ကဲနီၤ တၢ်လၢမိၤဆိဖါထူဖိဒီး ပှၢ်မုၢ်သီထိလၢပှၤလဲၤတဘူၣ်န့ၣ်နီၤ အဂ့ၢ်န့ၣ်ကမၤသးဒ်လဲၣ်န့ၣ်နီၤ, မုၢ်ဂၤတမုၢ်ဂၤဒုးတယၤတဘၣ်ဘၣ်နီၤ, အဃိသတးန့ၣ်ဒီး ကနၣ်မ့ၢ်ဝံၤမးဒီး ပကဆၢတဲာ်တကိးယါနီၤ, မုၢ်ဂၤတမုၢ်ဂၤ ယနာ်က့ဒုး ဒ်သိးယတဲတ့ၢ်တုၤမုၢ်ဂၢၢ်အသိးလီၤ. အဝဲဒၣ်ဒီးတိၢ်နီၣ်ဘၣ်တနီၤဒီး အဝဲယတဲပျးသုက့လီၤနီၤ, မ့ၢ်တမုာ်ဘၣ်ဟီဒီး ဃ့ဝံသးစူၤသုက့လီၤနီၤ. ကဲ အဃိသတးန့ၣ်ဒီး ပမ့ၢ်တဲတထီ တၢ်ဃိသတးန့ၣ် ပကလဲၤဆူတၢ်တဲမုာ်နၢ်န့ၣ်လီၤနီၤ. ကဲ ပှၤတဲဝဲဒၣ်နီၤ တဝီအိၣ်ဝဲဒၣ်တဖျၢၣ်နီၤ, တဝီတဖျၢၣ်န့ၣ် ယုၢ်န့ၢ်ဝဲဒၣ်အမံၤလၢလၢၢ်ကစၢ်, တဝီတဖျၢၣ်န့ၣ်နီၤ ယုၢ်န့ၢ်ဝဲဒၣ်အမံၤလၢလၢၢ်ကစၢ်, လၢၢ်ကစၢ်တဝီန့ၣ်နီၤ ပှၤအိၣ်ဝဲဟံၣ်ခိၣ်ဒုးအိၣ်ဝဲဒၣ်ဒီဒူၣ်က့ၤ ဒ်သိးတဲဒၣ်ပိၢ်စၢ်န့ၣ်, မ့မ့ၢ်ဒ်သိးလၢတၢ်စူၤခါဒုးနီၤ ကျဲဒၣ်ဝဲအိၣ်လၢတဝီဃၣ်ဃၢၤမ့ၢ်ဟဲသဲးကျဲတဖျိဘၣ်. မ့မ့ၢ်လၢတၢ်ယီၤခါဒုးန့ၣ်နီၤ ပှၤဝဲန့ၣ်ကျဲဖျိကနးလီၤ. တဘျီတခီၣ်န့ၣ် စၤအိၣ်လၢဝ့ၢ်ပူၤသ့ၣ်တဖၣ်န့ၣ်မး ဟဲဂဲၤတုၤဒံးနီၤ, စၤလၢအိၣ်ဒီး စၤလၢအမံၤဒိၣ်ဒိၣ်, အဝဲဒၣ် သ့ၣ်တဖၣ်န့ၣ်ဟဲတုၤ, မ့မ့ၢ်တၢ်ကိၢ်ခါန့ၣ်မး မ့မ့ၢ်တၢ်စူၤခါဒုး ပှၤဟဲတသ့ဘၣ်. တၢ်ဃိသတးန့ၣ်ဒီးကဲနီၤ တဝီတဖျၢၣ်န့ၣ်ပူၤဒုး ပှၤအိၣ်ဝဲဒၣ်ဒီဒူၣ်လီၤနီၤ, တနီၤနီၤန့ၣ် လုၢ်အီၣ်ဝဲဒၣ်သးတမူလၢ တၢ်ဖီၣ်ညၣ် တၢ်ဖီၣ်ဒ့ၣ် တၢ်ဃုအီၣ်ညၣ်ဃုအီၣ်ဒ့ၣ်, တနီၤနီၤဒုးဒီးလုၢ်အီၣ်သးတမူလၢ မၤအီၣ်စၢၤ မၤအီၣ်မနုၤဒုးနီၤ, တနီၤနီၤဒုးမၤအီၣ်ဝဲဒၣ်အမျိုးမျိုးလီၤ, အိၣ်ဝဲဒၣ်ဒ်သိး ပသ့ၣ်ညါအသိးန့ၣ် အိၣ်ဝဲဒၣ်အမျိုးမျိုးလီၤ. အဃိသတးန့ၣ်ဒီးလၢတဝီပူၤန့ၣ် အိၣ်ဝဲဒၣ်ဒီးတဝီ အဝဲဒၣ်မိၤဆိဖါထူဖိတဂၤအံၤနီၤ, ဖါထူဖိတဂၤန့ၣ်ဒုး အိၣ်ဝဲဒၣ်ဒီးအမါတဂၤ ဒီးအဖိမုၣ်တဂၤ, ဖဲတၢ်တဲတဖျၢၣ်အံၤပူၤအီၤဒုးန့ၣ်နီၤ အဝဲဒၣ်တကိးပျးဝဲဒၣ်မံၤက့ဘၣ်, တၢ်လၢမိၤဆိဖါထူဖိအမါဒီးအဖိမုၣ်ခံဂၤန့ၣ် ပှၤတကိးပျးဝဲအမံၤက့ဘၣ်. မ့ၢ်ဘျီန့ၣ်နီၤ အသုတဝီကတီၢ်န့ၣ် အိၣ်ဝဲဒၣ်ဒီးပှၢ်ဖးဒိၣ်တဘ့ၣ်လီၤနီၤ. ပှၢ်တဘ့ၣ်န့ၣ်ဒုးနီၤ နမ့ၢ်လဲၤဘူးလၢတဝီကတီၢ်ခါဒီး အဝဲအိၣ်ဝဲဒၣ်သ့ၣ်မုၣ်သ့ၣ်ဒိၣ်ဝၣ်ထီတအိၣ်ဘၣ်. နမ့ၢ်လဲၤယံၤထီၣ်ယံၤထီၣ်ဘျီန့ၣ်နီၤ တုၤလၢအခၢၣ်သးတပၤလီၤန့ၣ် အဝဲသ့ၣ်ကိးဝဲဒၣ်လၢပှၢ်မုၢ်သီထိလီၤနီၤ. အဃိသတးန့ၣ်ဒီး ပှၢ်မုၢ်သီထိတဘ့ၣ်န့ၣ်ပူၤန့ၣ် ပှၤလဲၤတဘူၣ်နီတဂၤဂၤဘၣ်. ပှၤမ့ၢ်လဲၤန့ၣ်မ့ၢ်တၢ်လီၤပှၤညီ မ့ၢ်ပှၤထံၣ်ဂုၢ်ဧါ မ့ၢ်ပှၤထံၣ်ပှၤလၢပျုၤလၢစၢၤတဖၣ်န့ၣ်ဧါ ပှၤထံၣ်ကိးဂၤဒဲးလီၤ. တၢ်ဃိသတးန့ၣ်ဒီး ပှၤလဲၤတဘျီဘျီန့ၣ် မ့ၢ်ပှၤထံၣ်ဂုၢ်ဧါ ပှၤထံၣ်ဘီၣ်သိၣ်ဧါ ပှၤထံၣ်တဲပြဲၣ်ဘီတဃာ်ဘျီန့ၣ်နီၤ တဝီသးပှၢ်န့ၣ်နီၤ တဝီသးပှၢ်န့ၣ် ဟ့ၣ်လီၤဝဲလၢတၢ်ကလုၢ်န့ၣ်နီၤ ဘၣ်ဆဲးဒီးပှၢ်တဘ့ၣ်န့ၣ်ပူၤန့ၣ် ပှၤလဲၤတန့ၢ်ဝဲဒၣ်နီတဂၤဂၤလၢၤဘၣ်နီၤ. ပှၢ်လၢဒီတဝီန့ၣ်နီၤ ပှၤကနၣ်ဝဲဒၣ်တဝီသးပှၢ်ကလုၢ်လီၤ. တဝီသးပှၢ်မ့ၢ်တဲဝဲဒၣ်ပှၢ်တဘ့ၣ်န့ၣ်ပူၤလဲၤတဂ့ၤန့ၣ်နီၤ ပှၤလဲၤတဘူၣ်နီတဂၤဘၣ်. အဃိသတးန့ၣ်ဒီး ဖဲန့ၣ်ခါလၢန့ၣ်နီၤ ပှၤမုၣ်ကနီၤဖိသၣ်ခွါ ဖိသၣ်ခွါလဲၤလီၤ ပှၤဖိသၣ်ခွါလဲၤလီၤ မုၣ်ကနီၤတပၣ်ဘၣ်. ပှၤဖိသၣ်ခွါတကးအံၤနီၤ ကအိၣ်ဝဲဒၣ်ယဲၢ်ဂၤ အိၣ်ဝဲဒၣ်ယဲၢ်ဂၤန့ၣ် အဝဲသ့ၣ်အီသံးမူၤဘျီဒုန့ၣ်နီၤ ပှၢ် လၢပှၤအီသံးမူၤသ့ၣ်တဖၣ်န့ၣ်အကျါန့ၣ် အိၣ်ဒီးဖိသၣ်ခွါလၢ အဝဲတပျံၤတၢ်ဘၣ်အိၣ်တဂၤနၤဧၢ, ညီနုၢ်န့ၣ် အဝဲန့ၣ်ပျံၤတၢ်ဘၣ်စ့. အဃိသတးန့ၣ်ဒီး ပှၤမ့ၢ်တဲတၢ်လီၢ်တလီၢ်န့ၣ်လဲၤတဂ့ၤန့ၣ် အဝဲလဲၤဘူး. ပှၢ်တၢ်ဃိသတးန့ၣ် တၢ်တနံၤန့ၣ် အဝဲအီသံးမူၤထီၣ်တစဲးတမှဲၤဘျီဒုန့ၣ် အဝဲဒၣ်ပှၤဖိသၣ်ခွါတဂၤန့ၣ်နီၤ အမံၤဝဲဒၣ်လၢဖါတူယူၤမးနီၤ. ဖါတူယူၤန့ၣ် အိၣ်ဒီးအမိၢ်ဒီဖိမိၢ်ခံဂၤလီၤ. အမိၢ်န့ၣ်မံၤလၢမုၢ်ဂၤဘီၣ်. အဃိသတးန့ၣ်ဒီး ဖါတူယူၤန့ၣ် မူၤထီၣ်သံးဘျီဒီး အဝဲတဲဝဲဒၣ်လၢအတကိးလွံၢ်ဂၤန့ၣ်, ကဲ တကိးခွါသ့ၣ်, ခါခါအံၤ ယကတဲသုနီၤ, တဝီသးပှၢ်တဲဝဲဒၣ်န့ၣ် ပှၢ်မုၢ်သီထိတဘ့ၣ်န့ၣ်ပူၤန့ၣ် ပှၤလဲၤတဘူၣ်နီတဂၤဘၣ်. အဃိသတးန့ၣ် ခါခါအံၤ ယကလဲၤ, ယလဲၤဘူး. မ့ၢ်အတကိးတဖၣ်န့ၣ်တဲအီၤ မ့ၢ်နလဲၤဘူးတပှၢ်တၢၢ်ယၤ, အလဲၤဘူးဝဲယၤ, လဲၤမ့ၢ်တဘူၣ်ဘၣ် ပကတဲသုဝဲလဲၣ်. တမ့ၢ်ဘၣ်ဟဲတဲနၤ နလဲၤတကၠိဝဲနဟဲက့ၤစံၣ်ဖျိးလီၤ. ပှၤလဲၤအါတက့ၢ် ပှၤထံၣ်တၢ်ဝံတၢ်နါ မ့ၢ်ပှၤထံၣ်ဂုၢ်ဧါ ပှၤထံၣ်ဘီသိၣ်ဧါ ပှၤထံၣ်တဲပြဲၣ်ဧါ ပှၤထံၣ်ပှၤခူသ့ၣ်လၢပျုၤဧါဒီဒူၣ်. အဃိသတးန့ၣ် တၢ်ရဲၣ်န့ၣ် တမ့ၢ်နီၢ်ကီၢ်ဘၣ်ယၤ ပှၤတဲဝဲဒၣ်ကဲန့ၣ်လီၤ တထံၣ်လၢမဲာ်ဝဲနီတဘျီဘၣ်. အဃိသတးန့ၣ် မ့ၢ်ယဲန့ၣ် သုတဲလၢယလဲၤတဘူၣ်ဘၣ်မ့ၢ်ဧါ, ပှၤတကိးဖိလွံၢ်ဂၤန့ၣ်တဲအီၤ နလဲၤတဘူၣ်ဘၣ်, မ့ၢ်ယဲန့ၣ် ယလဲၤမ့ၢ်ဘူၣ်န့ၣ် သုကမၤဒ်လဲၣ်, နလဲၤမ့ၢ်ဘူၣ်န့ၣ် နဟဲက့ၤမ့ၢ်တုၤန့ၣ် ပကပှ့ၤအီၣ်နၤသ့ၣ် တၢ်လၢနအဲၣ်ဒိးအီၣ်ဆီညၣ် မဲာ်တဲးလဲးညၣ် ကျီၢ်ညၣ် ပနၢ်ညၣ် တၢ်တပၢ်န့ၣ် ပကပှ့ၤဒုးအီၣ်နၤခဲလၢာ်လီၤ, နတဘၣ်ထုးအီၣ်လၢနပဲာ်ဆၣ်နီတဘၣ်ဘၣ်ဘၣ် ပကပှ့ၤဒုးအီၣ်နၤခဲလၢာ်လီၤ. ပှၤဖါတံၢ်တဲအါကဲလံမ့ၢ်ယဲန့ၣ်, သုမ့ၢ်လီယၤတဘၢဘၢန့ၣ်နီၤ ယၤန့ၣ်ယကလီသုယဲလီၤ. အဃိသတးန့ၣ် ယကလဲၤမံဝဲဒၣ်အသီတဆံ, အသီတဆံအတီၢ်ပူၤ ယဟဲက့ၤတၢ်မ့ၢ်တဘၣ်နီတမံၤဘၣ်ဒီး သုဒ်သိးသုအၢၣ်လီၤပယၤအသိးန့ၣ်နီၤ သ့ၣ်ဖိမ့ၤဖိထံဖိ ဆီညၣ် ထိၣ်ဒ့ၣ်ညၣ် ပနၢ်ညၣ် ကျီၢ်ညၣ် မဲာ်တဲးလဲး သုဘၣ်ပှ့ၤန့ၢ်ယၤ special နီၤ, special လီၤ. ဝဲတၢ်ဃိသတးန့ၣ်ဒီး အဝဲသ့ၣ်ယဲၢ်ဂၤန့ၣ် လီလီၤသးန့ၣ်နီၤ တဲတဲပျးဝဲဒၣ်တဝီသးပှၢ် တဲတဲပျးဝဲဒၣ်ပှၤမုၢ်လံၤမုၢ်ပှၢ် ဒ်သိး ဖံသးပှၢ်ဖုသးပှၢ်သ့ၣ် တၢ်ပၢ်န့ၣ် အတတဲပျးဝဲနီတဂၤဘၣ်. အသုသ့ၣ်န့ၣ် လီလီၤသးကဒဲဒဲဝဲသူၣ်ဘီၣ်သးစၢ်လီၤ တတဲပျးဝဲဒၣ် တဝီသးပှၢ် တတဲပျးဝဲနီတဂၤဂၤဘၣ်. အဃိသတးန့ၣ်နီၤ လၢခံတနံၤဘျီဒုန့ၣ်နီၤ ပှၤဟဲဆှၢဝဲဒၣ်ဖါတူၢ်ယူၤလံနီၤ. ဖါတူၢ်ယူၤန့ၣ် ဖါတူၢ်ယူၤန့ၣ် ဟဲဝဲဒၣ်လၢတဝီကတီၢ်န့ၣ် ပှၤဟဲဆှၢအီၤဒီဒူၣ်လီၤ. ပှၤပာ်ပျးဒီးပှၤမုၣ်ကနီၤဖိသၣ်ခွါဒီဒူၣ်ဘၣ်န့ၣ် အဝဲသ့ၣ်တဲလီၤသးဖဲမုၣ်ကနီၤဖိသၣ်ခွါလၢသူၣ်ဘီၣ်သးစၢ်တဖၣ်န့ၣ်လီၤမ့ၢ်နီၤ. မ့မ့ၢ်လၢပှၤသးပှၢ်ဒ်သိးတဝီသးပှၢ်သ့ၣ် အဝဲတၢ်ဒိၣ်မိၢ်တၢ်ဒိၣ်ပၢ်သ့ၣ် တသ့ၣ်ညါနီတဂၤဂၤဘၣ်. တၢ်ဃိသတးန့ၣ်ဒီး ပှၤဟဲဆှၢအီၤညါအံၤနီၤ ပှၤလဲၤပိာ်ပျးလၢတဘုၣ်သ့ၣ်မနုၤသ့ၣ် လၢဒိဘၣ်သ့ၣ်မနုၤ ပှၤလဲၤဆှၢအီၤလၢတဘုၣ်န့ၣ်နီၤ. ဘျီဒီးအဝဲလဲၤကၠီၤလၢတၢ်အီၣ်တၢ်အီလၢလၢပှဲၤပှဲၤလီၤနီၤ. ဘျီဒီးကုတဒု ဒီးဃဲၤတဘ့ၣ် အဃိသတးန့ၣ်ဒီး ပှၤဟဲဆှၢအီၤဒီး ပကတဲယၤလဲၣ် ဖဲဝဲမူၤခါဒုနီၤ အဝဲဘူၣ်တၢ်ခဲလၢာ်လီၤ. ဘၣ်ဆၣ်တုၤလၢခံတနံၤပှၤလဲၤဆှၢအီၤဘျီန့ၣ် ပှၤအဝဲပျံၤတၢ်တစဲးတစဲးအံၤ အဝဲဆိကမိၣ်လၢသးပူၤ ဖါတူၢ်ယူၤန့ၣ်မ့ၢ်နီၤ ဖါတူၢ်ယူၤဆိကမိၣ်လၢသးပူၤ ပှၤပှၤဒုဒု ယလီဝံၤလံနီၤ ယအၢၣ်လီၤဘၣ်ဝံၤလံ လၢယပျံၤတၢ်လဲၤလိၣ်နၤဘၣ်မၤယယလဲၣ်. ပှၤမ့ၢ်တဲလၢလဲၤတဘူၣ်အီၤဒီးမ့ၤဟးဂီၤကလီလီနၤ. ဝဲတၢ်ဃိသတးန့ၣ်ဒီး မုၣ်ကနီၤဖိတဖၣ်န့ၣ်တဲထီၣ်ဝဲဒၣ် ကဲ ကၠီဖါတူၢ်ယူၤနီၤ နဒၣ်ဒီးနဒိၣ်တၢ်ဒီးနဒုၣ်နဒ့ဘၣ်ပၠးယဲဒု နလဲၤတၢ်တခါအံၤဒုဘၣ်ဒီးအကကြၢးလၢနၤလီၤ. တၢ်ဃိသတးန့ၣ်လဲၤအီၤ နမ့ၢ်ဟဲက့ၤဒုနီၤ ပကပာ်ဒိၣ်ပာ်ထီနၤ လီၤတဲာ်သးပှၢ်မုၢ်သီထိတဘ့ၣ်န့ၣ်ပူၤန့ၣ်နီၤ ပှၤလဲၤတဘူၣ်နီတဂၤဘၣ်. နလဲၤဘူၣ်ဃိသတးန့ၣ် နမ့ၢ်ဟဲက့ၤဒုန့ၣ် ပကပာ်ဒိၣ်နပာ်ထီနၤ ပကတဲယၤလၢပိာ်ခွါစဲးနီၣ်ယၤဝဲန့ၣ်. တၢ်ဃိသတးန့ၣ် ပှၤမ့ၢ်ဖါတူၢ်ယူၤဒု ပှၤဆဲးဆဲးကရၣ်ထီၣ်သးပျီ တဘၣ်ကိၢ်နီတမံၤဘၣ် ဒ့မုၣ်သ့ၣ် ခိးကွၢ်အသီတဆံန့ၣ် ကၠီဟဲက့ၤတုၤလီၤ. တၢ်ဃိသတးန့ၣ်ဒီး ပှၤ တၢ်အိၣ်ဒီးထံကျိတဘိမးဖဲန့ၣ် အဃိသတးန့ၣ်ဒီး အဝဲစံၣ်လီၤဝဲဒၣ်လၢထံကျိဘိန့ၣ်နီၤ ဒၢးထီၣ်ချံဘျီဒီး ကွၢ်ဝဲဒၣ်လၢပှၤတဝီဖိန့ၣ်ဒီး လၢမုၣ်ကနီၤဖိသၣ်ခွါတဖၣ်န့ၣ်အိၣ်ဒီး ဝံဝါထီၣ်ဝဲဒၣ်အစုန့ၣ်နီၤ ဝံဝါထီၣ်ဝဲဒၣ်အစု ကဲ ယကလဲၤဆိလီၤနီၤ. အဃိသတးန့ၣ်ဒီး တမံၤတမံၤ ဒ်သိးသုတဲဘၣ်ယၤန့ၣ် သးပ့ၤနီၣ်တဂ့ၤနီၤ. ပှၤမုၣ်ကနီၤဖိသၣ်ခွါတဖၣ်န့ၣ်တဲအီၤ တသးပ့ၤနီၣ်ဘၣ်ယဲ လဲၤလၢနၤဟီ နတၢ်န့ၣ်မ့ၢ်ကဲထီၣ်န့ၣ်ဝံၤလီၤ. လၢပအၢၣ်လီၤဘၣ်သးသ့ၣ်တဖၣ်န့ၣ် ပကမၤလၢပှဲၤခဲလၢာ်လီၤ. တၢ်ဃိသတးန့ၣ်ဒီး ဖါတူၢ်ယူၤန့ၣ်လဲၤဝဲဒၣ်န့ၣ်နီၤ. ဝဲလဲၤဆှၢလၢချံတဘ့ၣ်န့ၣ် တုၤလၢထံဝၢ်ခီဘျီဒုန့ၣ်ဒီး ပှၤဟးက့ၤကဒါဝဲန့ၣ်နီၤ. ပှၤဟးက့ၤကဒါလၢကၠီပျီဒီး ပှၤက့ၤဝဲဒၣ်လၢတဝီပူၤန့ၣ် ပှၤက့ၤလၢတဝီပူၤလီၤဒု မ့မ့ၢ်ဖါတူၢ်ယူၤအီၤဒီး ထီၣ်လၢထံကျိဝၢ်ခီဘျီဒုန့ၣ်ဒီး လဲၤဝၢ်လီၤဝဲဒၣ်လၢပှၢ်မုၢ်သီထိပူၤန့ၣ်လီၤ. ဝဲတုၤလၢဝဲလဲၤဝၢ်လီၤပှၢ်မုၢ်သီထိဘျီဒီး တုၤလၢချၢၣ်ဖးဒိၣ်တခိၣ်ခီၣ်ထံးလီၤဒီး ဝဲဘါလီၤဝဲဒၣ်ချၢၣ်တခိၣ်န့ၣ်, ကဲ ဖုချၢၣ်ဧၢနီၤ, ဝဲတၢ်တနံၤညါဒုနီၤ ယဟဲဝဲဒၣ်လၢ ပှၢ်မုၢ်သီထိပူၤလံနီၤ, အဝဲဒၣ်မၤစၢၤယၤဒ်သိး ယတတိဒီးတၢ်ဝံတၢ်နါတၢ်မုၢ်ဃၢ်ဒီးဂုၢ်ဒီးမနုၤဒီးတၢ်ဃးလၢနီတဂၤဂၤတဂ့ၤနီၤ, မၤစၢၤန့ၢ်ယၤတက့ၢ်နီၤ. တၢ်အဃိသတးန့ၣ်ဒီး ပှၢ်အဝဲဘါလီၤချၢၣ်ပူၤလီၤဒီး ဝဲဝးလီၤဝဲဒၣ်လၢပှၢ်မုၢ်သီထိပူၤန့ၣ်နီၤ. မ့မ့ၢ်လၢသူၣ်ဘီၣ်သးစၢ်လၢဟဲဆှၢအီၤတဖၣ်န့ၣ်အီၤဒီးက့ၤဝဲဒၣ်လၢတဝီပူၤန့ၣ် တတဲပၠးဝဲနီတဂၤအံၤဘၣ်. တၢ်အဃိသတးန့ၣ်နီၤ လၢန့ၣ်ဒီးဖါတူၢ်ယူၤလဲၤဝၢ်လီၤလၢပှၢ်မုၢ်သီထိပူၤန့ၣ်လံနီၤ, လဲၤဝၢ်လီၤ လဲၤဝၢ်လီၤ လဲၤဝၢ်လီၤဘျီဒီး ပှၢ်တၢ်န့ၣ် အဝဲလဲၤစးန့ၣ်လၢဂီၤခီနီၤ, တုၤလၢမုၢ်ဟါလီၤဘျီ လဲၤဝဲဒၣ်လၢပှၢ်မုၢ်သီထိပူၤန့ၣ်နီၤ, လဲၤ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  ပှၢ်မုၢ်သီထိန့ၣ် တၢ်အဝဲအၢၣ်လီၤဝဲဒၣ်လၢကအိၣ်အသီတဆံညါ တၢ်အဃိသတးန့ၣ်ဒီး အဝဲလဲၤဘျီဒီး မၤဃးဝဲဒီး အဝဲပဲာ်နီၣ်ဂၤဒီးသ့ၣ်ကပၤမးနီၤ, တၢ်အိၣ်ဒီးဃဲၤတဘ့ၣ်ဒီး အဝဲကျီနီၣ်ဂၤသ့ၣ်ကပၤန့ၣ်, ဒ်သိးလၢအဝဲမ့ၢ်ဟဲက့ၤဃုကွၢ်နီၣ်ကျဲကဘၣ်အဂီၢ်န့ၣ် အဝဲလဲၤဝၢ်လီၤဝဲဒၣ်လၢပှၢ်မုၢ်သီထိပူၤန့ၣ်နီၤ. တုၤလၢမုၢ်ဟါလီၤဘျီဒီး ပှၢ်တဝဲသးဟဲဒၣ်ဖျိဖးယံာ်လံမုၢ်နီၤ, တၢ်တအိၣ်မုာ်နီတမံၤမုၢ်အံၤ, ပှၤတဲလၢမ့ၢ်တၢ်လီၢ်ပှၤ မ့ၢ်ပှၤထံၣ်ပှၤခူၣ်သ့ၣ်လၢပျုၤဧါ, မ့ၢ်ပှၤထံၣ်တၢ်ယိာ်တၢ်နါ မ့ၢ်ပှၤထံၣ်ဘီသိၣ်ဧါ ပှၤထံၣ်ဂုၢ်ဧါအံၤ တၢ်တအိၣ်မုာ်နီတမံၤမုၢ်. ပှၢ်တထံၣ်ဃီန့ၣ် အဝဲလဲၤဝၢ်လီၤဝဲလၢပှၢ်ပူၤန့ၣ်နီၤ, လဲၤဝၢ်လီၤလၢပှၢ်ပူၤလီၤဒီး ပကတဲလၢအချ့နီၤ အတၢ်န့ၣ်ကတ့တၢ်ဝဲဒၣ်တနံၤလံနီၤ, တ့တၢ်ဝဲဒၣ်တနံၤန့ၣ် တတိတၢ်နီတမံၤဘၣ်နီၤ, ပှၢ်သးခုဝဲလဲၤလိၤလဲၤအိၣ်လၢပှၢ်ပူၤန့ၣ်, ပှၢ်မ့မ့ၢ်လၢအမိၢ်မုၢ်ဟးဘီၣ်န့ၣ်နီၤ အိၣ်လၢတဝီပူၤန့ၣ်နီၤ, ပှၢ်တၢ်တဟါညါ တထံၣ်အဖိခွါဖါတူၢ်ယူၤဟဲက့ၤလဲၣ်, တၢ်ဃိသတးန့ၣ်ဒီး ဟးလူၤဃုစးပရၢဝဲဒၣ်လံနီၤ, ဟးလူၤဃုစးပရၢစးပရၢလီၤ ပှၤတတဲဝဲဒၣ်အမိၢ်နီတဂၤဂၤဘၣ်န့ၣ်, ပှၤတတဲပၠးဝဲဒၣ်နီတဂၤဘၣ်. မုၢ်လီၤဒီးအမိၢ်န့ၣ်လဲၤဝဲဒၣ်လၢတဝီသးပှၢ်အိၣ်န့ၣ်နီၤ, လဲၤလၢတဝီသးပှၢ်အိၣ်ဘျီဒီး လဲၤတဲဝဲဒၣ်တဝီသးပှၢ်ဧၢနီၤ, ယဖိခွါတဂၤအံၤဒီး စးထီၣ်လၢမဟါန့ၣ် အဝဲလီၤမၢ်ပၢၢ်တုၤလၢခဲအံၤန့ၣ် တဟးက့ၤလၢဒၢးနီတဘျီဘျီဒံးဘၣ်, မ့ၢ်အလဲၤစ့ၢ်ကီးဖဲလဲၣ် ဒီးနဖိခွါဒီးဘၣ်လဲၤအီသံးဒီး နမုၢ်တကိးကျးန့ၢ်ယၤဒီး, တမ့ၢ်ဘၣ် ယလဲၤကးကွၢ်တမုၢ်တကိးတဖၣ်န့ၣ် ယဟးကးဝဲဒၣ်မုၣ်ကနီၤဖိသၣ်ခွါလၢတဝီတဖၣ်အံၤလၢာ်လံ, ပှၤတထံၣ်ဝဲဒၣ်အီၤနီတဂၤဂၤဘၣ် တၢ်ဃိသးန့ၣ် ပှၤခါဒုးပတဲဆိဝဲဒၣ်ပှၢ်တဖျၢၣ်န့ၣ် အတၢ်လဲၤပူၤကွံာ်သးအဂ့ၢ်တစဲးမးနီၤ. ဘၣ်မနုၤအဃိလဲၣ် တတုၤလၢဖါထူဖိအိၣ်ဒံးဘၣ်နီၤ, တတုၤလၢမိၤဆိဖါထူအိၣ်ဒံးဘၣ်ခါန့ၣ်မးနီၤ, ပတဲဆိလၢပှၤဂ့ၢ်ဒီးပှၢ်တဖျၢၣ်န့ၣ်အဂ့ၢ်. အဃိသတးန့ၣ်ဒီး ပှၢ်တၢ်တနံၤန့ၣ် ဖါတူၢ်ယူၤလဲၤလဲၤလဲၤ ဖါတူၢ်ယူၤလဲၤ လၢပှၢ်ပူၤယီၤထီၣ်ယီၤထီၣ်ယီၤထီၣ်ဘျီန့ၣ်နီၤ, လၢခံတနၤဘျီန့ၣ်နီၤ ပှၢ်မုၢ်နၤ တၢတၢတနၤန့ၣ် တၢ်တမၤသးလၢအီၤနီတမံၤဘၣ်. လၢခံနၤတနၤဘျီဒုန့ၣ်နီၤ တၢ်စးထီၣ်မၤသးလၢအီၤလံ ဘၣ်န့ၣ်ဒု ပှၢ်ဝဲလဲၤတုၤလၢ ပှၢ်မုၢ်သီထူခၢၣ်သးဘျီဒီး အိၣ်ဝဲဒၣ်လၢသ့ၣ်ဖးဒိၣ်တခိၣ်နၤဧၢ, သ့ၣ်ဖးဒိၣ်တခိၣ်န့ၣ် အဝဲ အကြၢးအီၤဒီးအါယ့နၤ, တၢ်ဖါတူၢ်ယူၤန့ၣ် ပကတဲလဲၣ် ကဲပိာ်ခွါဒီးပိာ်ခွါမုၢ်နီၢ်တဂၤ တၢ်မၤအဝဲတၢ်လီၤအသးအဃိသတးန့ၣ် လဲၤဝဲလီၤလၢပှၢ်မုၢ်သီထူပူၤန့ၣ်လီၤနီၤ. ပှၢ်တၢ်တနံၤန့ၣ် အဝဲဆိကမိၣ်ဝဲ ယမ့ၢ်မံလၢကီၢ်လၤဒ့နီၤ ဘၣ်သ့ၣ်ဂုၢ်သဲးမနုၤဒီးကတိၤလၢယၤ, တၢ်ဃိသတးန့ၣ် ယကလဲၤထီၣ်မံလၢသ့ၣ်ခံ, ယကကုာ်လီၤဂာ်မ့ၣ်အူလၢ ကီၢ်လၤဒ့ဖးဒိၣ်တပူၤဘျီ ယကလဲၤထီၣ်မံလၢသ့ၣ်ခံလီၤနီၤ. တၢ်ဃိသတးန့ၣ်ဒီး အဝဲတချုးဝဲကုာ်လီၤမ့ၣ်အူတၢ်မံစံးတပၣ်နီၤ, ဒ်သိးပှၤလၢညါန့ၣ် မံစံးတပၣ်ဘၣ်သ့ၣ်တဘၣ်နီတမံၤဘၣ်. ဝဲလဲၤကျီန့ၢ်ဝဲဒၣ်ဝၣ်ဃ့ဃ့ဘျီန့ၣ် ဝၤလီၤဝဲဒၣ်အကမူၣ်န့ၣ် ဝၤလီၤဝၤလီၤဝၤလီၤဝဲလီၤဒီး အ့ၣ်သံးဟဲထီၣ်ဘျီန့ၣ် မၤဃးဝဲတလိၣ်, မၤဃးတလိၣ်လီၤဒီး ကျီဝဲဒၣ်ဝၣ်က့ခံက့ဘျီဒီး ဂ့ၤဂိၤဝဲဒၣ်မ့ၣ်အူန့ၣ်နီၤ, ဂ့ၤဂိၤ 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 ဂ့ၤဂိၤဒီး ပှၢ် အဝဲဂ့ၤဂိၤတၢ်စ့မနၤ, အဝဲဂ့ၤဂိၤတၢ်တကွဲးန့ၣ် ယကးနၤ, အဝဲဂ့ၤဂိၤတၢ်ဖးန့ၣ်လီၤ. အဝဲဂ့ၤဂိၤတၢ်တကွဲးန့ၣ် ယကး, မ့ၣ်အူဘျီန့ၣ် ပှၢ်မ့ၣ်အူကဲထီၣ်လီၤနၤတကၠိန့ၣ်, မ့ၣ်အူကဲထီၣ်ဘျီဒီး အဝဲဟးထၢန့ၢ်သ့ၣ်လၢအဃ့, ဝၣ်လၢအဃ့လီၤဒီး ဟးက့ၤဘျုးလီၤဝဲဒၣ်ဒီး ကုာ်လီၤဝဲဒၣ်ဖးဒိၣ်တပူၤဖဲသ့ၣ်ခီၣ်ထံးလီၤ လဲၤထီၣ်ဝဲဒၣ်လၢသ့ၣ်ခံဒီးမံဝဲဒၣ်န့ၣ်လီၤနီၤ. ပှၢ်အဝဲမံခီၣ်ထံးခါန့ၣ် အဝဲကွၢ်ထီၣ်ညါ, သ့ၣ်တခိၣ်အံၤဒီးအလၣ်အီၤဒီးတီတီ ကွၢ်ထီၣ်လါတၢ်လါကပီၤပၠးနီၤ, ကွၢ်ထီၣ်လါပီဖျါပီဖျါလီၤ. တၢ်ဃိသတးန့ၣ်ဒီး အဝဲမံဝဲန့ၣ်နီၤ, အဝဲမံမံမံတုၤလၢမုၢ်နၤဃီဖးဖီမုၢ်ဘျီန့ၣ်ဒီး ပှၢ်မၤသးဒ်သိးကလံၤဟဲဒီးတၢ်ဂိၢ်သး တၢ်မ့ၣ်အူအလီၤပ့ၤထီၣ်ကယီကယီလံအဃိသတးန့ၣ်ဒီး ဆ့ၣ်ဝဲကကလဲၤ တၢ်ဂိၢ်သးန့ၣ်မ့ၢ်နီၤ, မ့ၣ်အူလီၤပ့ၤဘျီဒီး တၢ်ဂိၢ်ထီၣ်အသးဘျီဒုန့ၣ် ဆ့ၣ်ဝဲ ကလဲၤမၤကဲၤဒိၣ်ထီၣ်မ့ၣ်အူမး. တၢ်ဃိသတးန့ၣ် ဖဲအဝဲဂဲၤထၢၣ်ခါဒီး အဝဲကွၢ်ထီၣ်တၢ်လၢမူခိၣ်ဒီး ဖဲမုၢ်ဂုၤဒီး ယဟဲထီၣ်မံခါဒီး ယကွၢ်ထီၣ်မူခိၣ်ဒီး တဖျါအါအါဒီး အိၣ်ထိန့ၢ်သ့ၣ်လၣ်ဒီး ယယၤလဲၣ်တၢ်တဝီညါအံၤဒီး ကွၢ်ထီၣ်ထံၣ် သ့ၣ်လၣ်တကျးတအိၣ်နီတဘ့ၣ်လၢၤ. အဃိသတးန့ၣ်ဒီး အဝဲကွၢ်ထီၣ်ဝဲဒၣ်လါပ့ၣ်ပိာ်ဒီး ဖျါဝဲဒၣ်ကပီၤမး, လၢတချုးမံဝဲခါန့ၣ် အဝဲကွၢ်ထီၣ်ဝဲခါန့ၣ်ဒီး အိၣ်ထိန့ၢ်သ့ၣ်လၣ်လီၤဒီး တၢ်တဘျီညါလၢ်လံ. တၢ်ဃိသတးန့ၣ် အဝဲအိၣ်လၢမံနီၤလီၤ အဝဲကွၢ်ထီၣ်ဒၣ်လီၤ, တကၠိၢ်လီၤဒီး အဝဲမၤဟူးထီၣ်အခိၣ်သၣ်ဃံဒ်သိးကဂဲၤထၢၣ်ဘျီဒီး ဟ့ၣ် အမၤသးဒ်သိးအဝဲမံတခၢၣ်သ့ၣ်ဒ့ဒ့န့ၣ် အတၢ်ကပုာ်ကပုာ်ကပုာ်နၤဧၢ. တၢ်ဃိသတးန့ၣ်ဒီး အဝဲဖီၣ်ကွၢ်ဝဲဒၣ်ဖဲအမံတခၢၣ်ဝဲသ့ၣ်ဒ့တဒ့န့ၣ် ဖီၣ်ကွၢ်ဝဲဒၣ်ကပုာ်ကပုာ်ကပုာ်, တၢ်ခါကပုာ်လၢ်လံ မၤဝဲသးချံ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 , အိၣ်လၢအကဘျံးသဲး. အဃိသတးန့ၣ်ဒီး ပှၢ်ဝဲဂဲၤထၢၣ်ကရီကဒါဒီး ကွၢ်ဝဲဒၣ်ဒ် ဘၣ်ပာ်သ့ၣ်လၢဂုၢ်ဖးဒိၣ်တဘိဒီး အဝဲမံတခၢၣ်ဂုၢ်ဖးဒိၣ်တဘိဃဲဃဲဃဲ. တၢ်ဃိသတးန့ၣ်ဒီး အဝဲဖုးကရီကဒါဝဲညိလီၤဝဲဒၣ်လၢကီၢ်လၤဒ့န့ၣ်, ညိလီၤဝဲဒၣ်လၢကီၢ်လၤဒ့ဘျီဒီး ကးအံၣ်ဝဲဒၣ်န့ၣ်နီၤ. စံၣ်ပှၢ်တၢၢ်ကၠီၤဃဲၤပီချုးလီၤဒီးအကုဒုန့ၣ်, စံၣ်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  ကးအံၣ်ဖိဖးယံာ်စံၣ်ဒီး ပှၢ်တုၤဝဲဒၣ်လၢမုၢ်ဝါထီၣ်န့ၣ်နီၤ. တုၤလၢမုၢ်ဝါထီၣ်ဘျီဒီး အိၣ်တကၠိၢ်ဖိဘျီဒီး ပှၢ်ဆိကမိၣ်ဝဲ မနၤဂၤတၢ်တခါမၤသးလၢ်လဲၣ်နၤ. အဃိသတးန့ၣ်ဒုနီၤ ပှၢ်ဝဲဆိကမိၣ်ဝဲသးသးတမုာ်ဘၣ် သးကက့ၤကွၢ်စါဒ် မနၤသးထီၣ်မံသ့ၣ်တခိၣ်န့ၣ်ဒီး အလၣ်ဒီဒူၣ်အကြၢးဒီဒူၣ်ဒီး တုၤလၢမံဖးဖီမုၢ်နီၢ်ထီၣ်သးဒီး အလၣ်တအိၣ်ဒီး ကွၢ်ထီၣ်မးမူခိၣ်လါပ့ၣ်ပိာ်ဖျါပီၤမီၤလၢ်ဒီး တၢ်ဃိသတးန့ၣ် အဝဲကက့ၤကွၢ်ဝဲဖါတူၢ်ယူၤန့ၣ်, ပှၢ်ဝဲဟးက့ၤက့လီၤနၤ, ဟးက့ၤ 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 ဟးက့ၤဃုဝဲဒၣ်ဘျီဒီး ပှၢ်ဟးက့ၤတုၤဝဲဒၣ်ဖဲအဝဲကုၢ်လီၤမ့ၣ်အူလီၢ်န့ၣ်နီၤ. ပှၢ်မ့မ့ၢ်အဝဲကုၢ်လီၤမ့ၣ်အူလီၢ်တခါန့ၣ်ဒီး အဝဲအကွၢ်နီၣ်ဝဲဘၣ်နၤ တၢ်မ့ၣ်အူတပူၤအံၤဒုးယကိာ်လီၤဝဲ. အဃိသတးန့ၣ်ဒီး အဝဲကွၢ်ထီၣ်ဝဲဒၣ်လၢသ့ၣ်ဖဲအထီၣ်မံဝဲတခိၣ်န့ၣ်ခံန့ၣ် တမ့ၢ်ဒီးသ့ၣ်လၢအလၣ်ဒီဒူၣ်ဒီး အိၣ်ဝဲဒၣ်သ့ၣ်ဃ့ထူၣ်တထူၣ်န့ၣ်နီၤ တၢ်မၤဂုၢ်တဘိန့ၣ်ဃုဝဲတဘၣ်လၢၤဘၣ်. ပှၢ်ပျဲန့ၣ်ဒီး ဝဲပျံၤတၢ်လံနၤ. ပှၢ်ဝဲပျံၤတၢ်ဘျီဒုန့ၣ်ဒီး အဝဲဆိကမိၣ်ဝဲဒုးအိၣ်တဘူၣ်လၢၤဘၣ် ပှၢ်တပှၢ်အံၤဒုး တၢ်မၤသးတခါဒုးလီၤပျံၤဒိၣ်မး. တၢ်လၢမုၢ်နၤခီဒီးကွၢ်ထီၣ်ဒီးသ့ၣ်တခိၣ်အလၣ်လဲၤလဲၤ ဟဲက့ၤမုၢ်ဆါခီဒီးသ့ၣ်တခိၣ်အလၣ်တအိၣ်ဒီးအဃိသတးန့ၣ် အဝဲကရီဟးက့ၤလံနၤန့ၣ်. အဝဲဟးက့ၤ ဟးက့ၤ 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 ခီခီစံၣ် ခီခီပျံၤတၢ်ခီခီနီၤ အဝဲပျံၤတၢ်ပၠးစံၣ်ပၠးပျံၤတၢ်ပၠးစံၣ် စံၣ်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 ဘျီဒီး တၢ်ပိၢ်ထီၣ်တၢ်အၢဝဲက့ၤစံၣ်တုၤဖဲလဲၣ်တဖဲလဲၣ်န့ၣ်မး တတိၢ်နီၣ်ဝဲတဘၣ်လၢၤဘၣ် တၢ်ပိၢ်ထီၣ်တၢ်ဝဲလီၤဃံပူၤဒီးသးပ့ၤနီၣ်သးဖဲန့ၣ်နီၤ. ပှၢ်လၢခံတနံၤဘျီဒုန့ၣ်ဒီး ပှၤမုၣ်ကနီၤဖိသၣ်ခွါတဖၣ်န့ၣ်ဒီး ထံၣ်ဝဲဒၣ်အီၤဧါသု ထံၣ်ဝဲဒၣ်ဖါတူၢ်ယူၤန့ၣ် လၢထံကျိနံၤန့ၣ် မံဘၣ်သးဃဲဃဲဃဲ. တၢ်ဃိသတးန့ၣ်ဒီး ပှၤလဲၤကိးဝဲဒၣ်တဝီသးပှၢ်န့ၣ်နီၤ ပှၤလဲၤကိးဝဲဒၣ်ဝဲတဝီသးပှၢ်ဒီးပၢ်အံၤ အမိၢ်ဒီးပၢ်အံၤ ဖါတူၢ်ယူၤအမိၢ်ဒီးပၢ်အံၤ. အဃိသတးန့ၣ်ဒီး ပှၤလဲၤစံၣ်ကိးဝဲဒၣ်ပှၤဒီတဝီဘျီဒီး ပှၤဟဲဝဲဒၣ်လၢဖါတူၢ်ယူၤအအိၣ်န့ၣ် ဖါတူၢ်ယူၤဒီးပနၤဂၤ အဝဲလဲၤလၢပီၢ်မ့ၢ်ဧါ, ဘၣ်မနုၤအဃိအဝဲဟးက့ၤ စံၣ်တဘျီဃီတုၤလၢထံကျိဝၢ်ဃီလၢအတဝီကတီၢ်လဲၣ်န့ၣ် ပှၤတသ့ၣ်ညါနီတဂၤဘၣ်. မုၣ်ကနီၤဖိသၣ်ခွါတဖၣ်န့ၣ်ထံၣ်အဃိသတးန့ၣ်ဒီး ပှၤက့ၤကိးဝဲဒၣ်ပှၤဒီတဝီန့ၣ်လီၤနီၤ. အဃိသတးန့ၣ် တုၤလၢတဝီသးပှၢ်ဟဲတုၤဘျီန့ၣ်ဒီး ပှၤဝၤလူဝဲအမဲာ်သၣ်ဒီးထံန့ၣ် အဝဲမံဘၣ်သးဟဲ, ဝၤလူဝဲမဲာ်သၣ်ဒီးထံဘျီန့ၣ်ဒီး ပှၤတဝီသးပှၢ်တဲဝဲဒၣ်, ဖါတူၢ်ယိာ်, ဒီးနၤတဂၤနလီၤမၢ်တနၤခံနၤ နဟဲမံလံဟီကလီၤ, နဟံၣ်နဃီအိၣ်ဒီးနဟဲက့ၤတတုၤလီၤ. ဘျီန့ၣ် ဖါတူၢ်ယိာ်န့ၣ် ကွၢ်ထီၣ်ဝဲဒၣ်ပှၤပၢ်န့ၣ်မဲာ်န့ၣ်, ကွၢ်ထီၣ်ဝဲပှၤတပၢ်န့ၣ်မဲာ်လီၤ တတဲဝဲတၢ်နီတမံၤဘၣ်န့ၣ်, တတဲတၢ်နီတမံၤဘၣ်ဒီး မုၣ်ကနီၤဖိသၣ်ခွါတဖၣ်န့ၣ်တဲဝဲဒၣ် ဖျီဖါတူၢ်ယိာ်, နတၢ်အံၤကလီၤ နတဲမ့ၢ်နကမၤအသီ 10 ညါ နတၢ်အံၤနတလဲၤလၢပှၢ်ပူၤ နဟဲနမံဝဲထံကျိနံၤဖဲလီၤမး. အဃိသတးန့ၣ်ဒီး ပှၤတဲဝဲဒၣ်အီၤတဂၤန့ၣ် ပှၤတဲဝဲဒၣ်လၢနတဲလၢနကလဲၤမံလၢပှၢ်ပူၤ နီၢ်ကီၢ်န့ၣ် နတလဲၤမံ, နမံဖဲထံကျိနံၤလီၤ, နဆ့ၣ်လၢအသီ 10 ပှဲၤထီၣ်ဘျီဒုး နကဟဲက့ၤလၢတဝီပူၤလၢပှၤကနၣ်ဟီနၤက့န့ၣ် ဝံၤဝၤတဲဝဲဒၣ်အီၤတဂၤဝံၤတဂၤ တဂၤဝံၤတဂၤန့ၣ်, ဘၣ်ဆၣ်န့ၣ်နီၤ အဝဲတဲဝဲတဘူၣ်ဘၣ် တၢ်ဂ့ၢ်လၢကဲထီၣ်လၢသးအီၤသ့ၣ်တဖၣ်န့ၣ်. အဃိသတးန့ၣ်ဒီး တဝီသးပှၢ်စံးဝဲဒၣ် ဖါတူၢ်ယိာ်န့ၣ် ဒီးနလဲၤဖဲလဲၣ်, ဒီးယလဲၤလၢပှၢ်မုၢ်သီထိပူၤ, ဒီးနလဲၤလၢပှၢ်မုၢ်သီထိပူၤဒီး မတၤတဂၤဟဲဆှၢနၤလီၤ, အိၣ်ဝဲမုၣ်ကနီၤဖိသၣ်ခွါတဖၣ်အံၤ. ပှၢ်တဘျီန့ၣ်နီၤ တဝီသးပှၢ်ဒီးစးထီၣ်အ့န့ဝဲဒၣ်မုၣ်ကနီၤဖိသၣ်ခွါတဖၣ်န့ၣ်နီၤ, နသုမၤတၢ်န့ၣ်နီၤ, ယတဲဘၣ်သုဝံၤလံဒီး ပှၢ်မုၢ်သီထိတဘ့ၣ်အပူၤန့ၣ် လဲၤနီတဂၤတဂ့ၤဒီး, အခါအံၤန့ၣ် သုတကနၣ်ယတၢ်တဲဘၣ်န့ၣ် ပှၢ်ဃိလီၤတဝီသးပှၢ်အ့န့ဝဲဒၣ်မုၣ်ကနီၤဖိသၣ်ခွါတဖၣ်န့ၣ် ဝံၤလၢာ်ကၠီပျီဘျီဒီး မုၢ်ဂၤဘီၣ်ဒီးထံၣ်က့ၤဒီးအဖိခွါဖါတူၢ်ယိာ်ဘျီဒီး သးမုာ်ထီၣ်ဝဲဒၣ်အံၤနီၤ. ပှၢ်ပကတဲဒီးနီၤ လၢခံ ပှ့ၤဒီးဖဲန့ၣ်တလါဘျဲၣ်ဘျဲၣ်န့ၣ်နီၤ, တဝီသးပှၢ်န့ၣ် အိၣ်ဒီးအဖိခွါတဂၤဧၢ, တဝီသးပှၢ်အဖိခွါန့ၣ် မံၤလၢညၣ်မရီမးနီၤ. တဝီသးပှၢ်အဖိခွါညၣ်မရီန့ၣ် ပှၤန့ၣ် တဝီသးပှၢ်ဒီးတၢ်အိၣ်တၢ်ယၢၤ အိၣ်ဒီးစံာ်လီၢ်ပနၢ်လီၢ်ဒီးကျိၣ်ဒီးစ့ဒီးထူဒီးလွဲဒီဒူၣ်အဃိသတးန့ၣ်ဒီး အဖိခွါညၣ်မရီန့ၣ် ဆှၢဝဲဒၣ်လၢဝ့ၢ်ပူၤမးလၢ ဆှၢဝဲဒၣ်လၢဝ့ၢ်ပူၤဒ်သိးအတၢ်လဲၤမၤလိလဲၤဃုတၢ်ကူၣ်ပီညါ လဲၤဃုလၢလၢဝ့ၢ်ပူၤန့ၣ်မးနီၤ. တၢ်တနံၤန့ၣ်နီၤ အဖိခွါန့ၣ် လဲၤအိၣ်လၢဝ့ၢ်ပူၤန့ၣ် ဘၣ်ဒီးအ့ၣ်လိာ်သးအိၣ်တၢ်အဖိခွါန့ၣ် တဘၣ်ဖံးဘၣ်မၤနီတမံၤဘၣ်ဘျီဒီး တသ့ၣ်ညါတၢ်နးတၢ်ဖှီၣ်ဘျီဒီး လဲၤအိၣ်လၢဝ့ၢ်ပူၤဒီး မၤလိလံာ်မ့ၢ်မုာ်မၤလိ မၤလိမ့ၢ်တမုာ်ဘၣ်သ့ၣ်တဘၣ်နီတမံၤ ဟးက့ၤအိၣ်လၢအပၢ်အိၣ် အီၣ်မးတလၢာ်အီၣ်မးတကၠီ. တၢ်အဃိသတးန့ၣ်ဒီး အဝဲဟးက့ၤဝဲဒၣ်လၢအပၢ်အိၣ်န့ၣ် တၢ်တနံၤန့ၣ် ဟးက့ၤတုၤလၢအပၢ်အိၣ်လီၤဒီး ဖိခွါ ညၣ်မရီ ဒီးနလဲၤအိၣ်ကၠိလၢဝ့ၢ်ပူၤဒီးကၠိတပျၢ်ဒံး နဟးက့ၤလံကလီၤ. ပၢ်ထီၣ်ကၠိဘျဲလံနၤဧၢ, မ့ၢ်ဘၣ်တဲတီ ယတၢ်အိၣ်မူအံၤလၢပှဲၤလၢာ်လံဒီး ဘၣ်လဲၤမၤလိတၢ်အိၣ်ဒံးဧါ, ထိၣ်န့ၣ်အိၣ်လၢနၤခံဂၤမးအီၣ်မးတလၢာ်ဒီး ပှၢ်ဒီးအပၢ်အဖိဂၤန့ၣ်တဲအီၤယဲဘျီဒီး အပၢ်တတဲယံာ်တဲထီၣ်တၢ်, အိၣ်မ့ၢ်မုာ်အိၣ်အိၣ်မုာ်အါဆိနၤဧၢ, ပအိၣ်ဖဲပတဝီတဖၣ်အံၤမး တကျၢၤလံာ်ကျၢၤလဲၢ်နီတဂၤဒီး အီၣ်ဘၣ်မ့ၤဒီး န့ၣ်ဒၣ်နကျၢၤပတီၢ်တတုၤညါဘၣ်လံယၢၤ. တၢ်အဃိသတးန့ၣ်ဒီး ပှၢ်ယံာ်ထီၣ်ယံာ်ထီၣ်လၢအဖိခွါတဂၤန့ၣ်နီၤ အဖိခွါညၣ်မရီန့ၣ် ဟးက့ၤအီသံးဆူၣ်မးဘၣ်န့ၣ်, ဟးက့ၤလၢတဝီလီၤန့ၣ် အီသံးမ့ၢ်ထံၣ်အီၤပိာ်မုၣ်န့ၣ် မၤကလိဝဲ မၤထီၣ်ဝဲဒ်သိးကအဲၣ်ဝဲ မ့ၢ်တအဲၣ်ဘၣ်န့ၣ် မိၣ်သးဖီၣ်ဝဲအစု မိၣ်သးဖီၣ်ဝဲအခီၣ်. ပှၢ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ အဝဲအဖိခွါန့ၣ်မၤတၢ်ယဲန့ၣ် အါတလၢန့ၣ် ဘၣ်ဒီးတၢ်ကွၢ်အီၤတဘၣ်မဲာ်ဘၣ်အိၣ်တနီၤနီၤယၤသု. လၢခံဘျီန့ၣ် အဖိခွါန့ၣ် တၢ်ဆိးက့အီၣ်န့ၣ်လီၤနီၤ. တၢ်ဆိးက့အီၣ်န့ၣ် အပၢ်န့ၣ် ဟးလူၤဃုဝဲဒၣ် ကသံၣ်သရၣ်န့ၣ်နီၤ, ကသံၣ်သရၣ်လၢဘ့ဒီတဖၣ်န့ၣ် ဟးဃုဝဲဒၣ်ကသံၣ်သရၣ်န့ၣ် တဂၤဝံၤတဂၤ တဂၤဝံၤတဂၤ ဝၤဘှီဝဲဒၣ်တန့ၢ်နီတဂၤဂၤဘၣ်န့ၣ် အဖိခွါတဂၤန့ၣ် ဝၤဘှီညါန့ၣ် တဘှီမးဘှီ ဘှီမးဘှီ ဘှီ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 တန့ၢ်နီတဂၤဂၤဘၣ်. ဝၤဘှီတန့ၢ်နီတဂၤဘၣ်ဒီးန့ၣ် လၢခံဖုသးပှၢ်အိၣ်တဂၤအံၤလီၤနၤ. ဖုသးပှၢ်တဂၤန့ၣ်နီၤ ပှၤတဃုအီၤ ပှၤတလဲၤကိးအီၤနီတဂၤဘၣ် အိၣ်အိၣ်ဝဲဟဲလၢတဝီတဖျၢၣ်န့ၣ်ပူၤန့ၣ်လီၤ. ဟဲဝဲဒၣ်ဖဲတဝီတဖျၢၣ်န့ၣ်ပူၤလီၤန့ၣ်ဒီး ပှၢ် ဟဲတဲဝဲဒၣ် တဝီသးပှၢ်န့ၣ် ကဲ ဝဲဒၣ် ယနၢ်ဟူဝဲဒၣ်တၢ်ပရၢလၢနဖိခွါန့ၣ်အိၣ်တဆူၣ်ဘၣ်တမ့ၢ်ဧါ. အဃိသတးန့ၣ်ဒီး တၢ်တနံၤညါအံၤ ယၤနာ်ဂ့ၢ် ယတၢ်လိၣ်တၢ်လဲၤအိၣ် ယဟဲလိၤဖဲတဝီပူၤဖဲန့ၣ်ဒီး ပှၤတဝီဖိတဲပျဲယၤအဃိသတးန့ၣ်ဒီး ယဟဲလၢနအိၣ်လီၤ. မ့ၢ်လီၤ ဖုဧၢ ဝဲဒၣ်လၢလၢအံၤနီၤ ဝဲယဖိခွါတဂၤအံၤ စးလၢလဲၤအိၣ်လၢဝ့ၢ်ဝဲဟးက့ၤတုၤန့ၣ်နီၤ ဟးက့ၤကအိၣ်တသီခံသီန့ၣ် ဆိးက့ဆိးက့ နကွၢ်အံၤဃဲၤလီၤလၢာ်ကၠီပျီ အိၣ်တီၢ်အဃံလၢအဘ့ၣ်လီၤ. တၢ်အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်ဒီး နဘှီန့ၣ် အဝဲဒၣ်ယၤဒ်မး ဖုဧၢ. တၢ်အဃိသတးန့ၣ်ဒီး ဖုသးပှၢ်န့ၣ် စးထီၣ်ကွၢ်ဝဲဒၣ်အစုတိၤခီၣ်တိၤ စးထီၣ်ဒွးဝဲဒၣ်တၢ်န့ၣ်နီၤ. စးထီၣ်ဒွးဝဲဒၣ်ကၢ်ဝဲဒၣ်လီၤန့ၣ် တဝီသးပှၢ်ဧၢနီၤ နဖိခွါတဂၤအံၤနီၤ မ့ၢ်ဘၣ်တီတီန့ၣ် တၢ်ဖီၣ်န့ၢ်အကလၤလံမး နဖိခွါတဂၤအံၤ. ဘၣ်မနုၤအဃိလဲၣ် အတၢ်ဟဲဝံၤန့ၣ် အဝဲဟဲက့ၤတုၤဖဲတဝီပူၤန့ၣ် အၢဂ့ၤမး ဟးအီသံး မ့ၢ်ထံၣ်ပှၤပိာ်မုၣ်လၢဒိၣ်တၢ်ဂ့ၤဂ့ၤန့ၣ် ကအဲၣ်ဝဲ မိၣ်သးဖီၣ်ဆူၣ်ဝဲ. ဘၣ်ဆၣ်န့ၣ်နီၤ ခါခါအံၤန့ၣ် အဝဲဒၣ်ပကတဲယၤလဲၣ် တၢ်ဖီၣ်န့ၢ်အကလၤလံနီၤ. တၢ်ဖီၣ်န့ၢ်အကလၤတခါအံၤန့ၣ် ကဘၣ်လဲၤ ပှၤကဘၣ်လဲၤကိးက့ၤန့ၢ်ဝဲဒၣ်အကလၤလၢ ပှၢ်မုၢ်သီထိပူၤန့ၣ်လီၤ. မ့ၢ်လဲၤတုၤလၢပှၢ်မုၢ်သီထိပူၤန့ၣ် ကဘၣ်လဲၤဒဲးန့ၢ် ဖီဝါခိၣ်တခါန့ၣ်နီၤ. ဖီတခါန့ၣ် အမံၤဝဲဒၣ်လၢဖီဝါခိၣ်. မ့ၢ်န့ၢ်ဝဲဒၣ်ဖီဝါခိၣ်တခါန့ၣ် မးဒီးပကိးက့ၤနဖိခွါအံၤအကလၤကန့ၢ်လီၤ. တၢ်အဃိသတးန့ၣ် ခါခါအံၤန့ၣ် တၢ်ဆၢကတီၢ်န့ၣ် တစဲးခံဒံးဘၣ်. ဆူညါဒီးအသီ 10 န့ၣ် မ့ၢ်တန့ၢ်ဖီဝါခိၣ်တခါန့ၣ်ဘၣ်န့ၣ်နီၤ အဝဲဒၣ် နဖိခွါသးတမူန့ၣ် ပလူၤကဲက့ၤတန့ၢ်လၢၤဘၣ်, ပလူၤက့ၤတန့ၢ်လၢၤဘၣ်, ပကိးက့ၤတန့ၢ်လၢၤဘၣ်နီၤ. ဟ့ၣ်အ့ၣ် ဒီးမ့ၢ်ကဲန့ၣ် ယကဘၣ်မၤကကလဲၣ် ဖုဧၢ. ဒီး မၢဝဲဒၣ်ပှၤလၢအလဲၤဘူၣ်တဂၤမး လၢပှၢ်မုၢ်သီထိတဘ့ၣ်န့ၣ်ပူၤန့ၣ်, တုၤလၢပှၤလဲၤမ့ၢ်ဘူၣ်ခီဒုန့ၣ်နီၤ အဝဲဒၣ် မၢအီၤန့ၣ် နမၢအီၤမ့ၢ်ဝံၤလီၤဒီး မၢလဲၤဃုဝဲဒၣ်ဖီဝါခိၣ်တခါန့ၣ် မ့ၢ်န့ၢ်ဘျီန့ၣ်ဒီး မၢဟဲက့ၤကၠီၤတၢ်အသီဆံတီၢ်ပူၤန့ၣ်, တၢ်အသီဆံတီၢ်ပူၤန့ၣ် မ့ၢ်တန့ၢ်ဘၣ်ဒုန့ၣ်နီၤ နဖိခွါသးတမူဒု ပလူၤအံၤတန့ၢ်လၢၤဘၣ်နီၤ. ပှၤတၢ်ဃိသးန့ၣ်ဒီး မ့ၢ်ကဲဖု မ့ၢ်ကဲ အဝဲဒၣ်ယမ့ၢ်လိၣ်ဘၣ်နၤ ယဘၣ်လဲၤဃုနၤဖဲလဲၣ်. ခဲခါအံၤနီၤ ယအၢၣ်လီၤနၤလၢယကမၤစၢၤနဖိခွါအဃိသးန့ၣ်ဒီး ယကအိၣ်ဖဲပှၤသွၣ်ခိၣ်န့ၣ်လီၤ. အဝဲဒၣ်နမ့ၢ်လိၣ်ဘၣ်ယၤတဘျီလၢ်လၢ်န့ၣ်ဒီး လဲၤထီၣ်ကိးယၤလၢပှၤသွၣ်ခိၣ်န့ၣ်ဒီး ယကဟဲဂီၤန့ၣ်လီၤနီၤ. ဝဲစးထီၣ်ဖဲန့ၣ်ဘျီဒုန့ၣ်နီၤ တဝီသးပှၢ်န့ၣ် ဟးလူၤဃုဝဲဒၣ်ပှၤကညီလံနီၤ. ဒ်သိးကလဲၤလၢပှၢ်ပူၤကဘူၣ်အဂီၢ်န့ၣ်နီၤ ဟးလူၤဃုဝဲဒၣ်ပှၤန့ၣ်နီၤ ပှၤလူၤကးဝဲဒၣ် ပှၤတဂၤဂၤဒီးပှၤလဲၤတဘူၣ်, ပှၤကလဲၤခံဂၤဂၤဒီးလဲၤတဘူၣ်, သၢဂၤဂၤဒီးလဲၤတဘူၣ် ယံာ်ထီၣ်ယံာ်ထီၣ်ယံာ်တဘျီန့ၣ်နီၤ ဟးဃုကးဟးဃုကးလီၤဒီး ပှၤတဲဝဲဒၣ်န့ၣ်နီၤ လၢတဝီကတီၢ်န့ၣ်နီၤ မိၤဆိဖါထူဖိအိၣ်တဂၤလီၤ. ဘၣ်သ့ၣ်သ့ၣ်န့ၣ် နမ့ၢ်လဲၤလၢမိၤဆိဖါထူဖိအိၣ်ဒုန့ၣ်နီၤ ဘၣ်သ့ၣ်သ့ၣ်န့ၣ် ဖါထူဖိန့ၣ်ကမၤစၢၤနၤလီၤနီၤ. တၢ်အဃိသတးန့ၣ်ဒီး တဝီသးပှၢ်တဲဝဲဒၣ်ပှၤလၢအတဲပၠးအီၤတဂၤန့ၣ် ပှၤတဝီဖိတဂၤန့ၣ်ဒီး အအိၣ်တၢ်လီၢ်ဖျီတီၤလီၤ. အိၣ်ဝဲဒၣ်လၢတဝီကတီၢ်န့ၣ် အိၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤလီၤ. အီၤန့ၣ် ယနၢ်ဟူပှၤတဲ ဟးလူၤဃုခးတၢ်ဒီးမံၤဒိၣ်သၣ်ဒိၣ်ဂ့ၤမး, ပှၤတဲဝဲဒၣ်လၢညါန့ၣ်မး ဟးဃုခးပှၢ်တၢ်န့ၣ်နီၤ ခးပှၢ်တၢ်ထိးမံၤတဒုန့ၣ်နီၤ, ထိးမံၤန့ၣ်မး ခးဝဲဒၣ်ပျၢ်တဘိန့ၣ်နီၤ ဘၣ်ဝဲဒၣ်အဒု 10 န့ၣ် တဲဝဲဒၣ်. ထိးမံၤတဒုဒီးခးပျၢ်တဘိလီၤ ဘၣ်အဒု 10 ညါဒီး ခးဝဲဒၣ်ယယလဲၣ်. နမ့ၢ်အဲၣ်ဒိးသ့ၣ်ညါန့ၣ် လဲၤကးလၢအကစၢ်န့ၣ်ဝံၤလီၤ. ပှၤတကၠိဘျီဒီး ပှၤနဲၣ်လီၤဘၣ်လဲၤကျဲဖဲန့ၣ်ဖဲန့ၣ်ဘျီဒီး တဝီသးပှၢ်န့ၣ်ထွဲလီၤကီၢ်လဲၤဝဲဒၣ်လၢဖါထူဖိအဒဲန့ၣ်နီၤ. ပှၤလဲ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 ၤတုၤလၢတဝီကတီၢ်ဖါထူဖိအဒဲဘျီဒီး လဲၤကိးဝဲဒၣ်ဖါထူဖိန့ၣ်, ဝဲဖါထူဖိ, ဝဲဖါထူဖိ, ဘၣ်လီၤတဝီသးပှၢ် အိၣ်လံ ဟဲထီၣ်လၢဒဲဝံၤသ့တံၢ်. အဃိသတးန့ၣ်ဒီး တဝီသးပှၢ်န့ၣ်လဲၤထီၣ်ဝဲဒၣ်န့ၣ် မ့ၢ်ဘၣ်တဲတီတီန့ၣ်နီၤ တံၤဒုးလိၣ်ဘၣ်နတၢ်မၤစၢၤလီၤ လၢတံၤဖိခွါအဂီၢ်န့ၣ်. နမ့ၢ်တမၤစၢၤတံၤဘၣ်ဒုးနီၤ တံၤဖိခွါဒုးအသးတမူတအိၣ်လၢၤဘၣ်. အဃိသတးန့ၣ်ဒီး တၢ်ဆၢကတီၢ်ဒုးအိၣ်ဝဲဒၣ်အသီ 10 လီၤ. အိၣ်ဝဲဒၣ်အသီ 10 န့ၣ်မ့ၢ်လံ ကဘၣ်မၤစၢၤနဖိခွါန့ၣ်မ့ၢ်လံ ဘၣ်မၤစၢၤယလီၤ တဲပၠးယၤထံၣ်မး. တံၤကတဲပၠးနၤ, တၢ်လၢတံၤဖိခွါတဂၤန့ၣ် ခဲခါအံၤန့ၣ် တၢ်ဖီၣ်န့ၢ်ဝဲဒၣ်အကလၤလီၤ. အဃိသတးန့ၣ် ယလိၣ်ဘၣ်ပှၤတဂၤလၢကလဲၤဃုန့ၢ်ယၤဖီတခါန့ၣ်နီၤ မ့ၢ်ဝဲဒၣ်လၢဖီဝါခိၣ် အိၣ်ဝဲဒၣ်လၢပှၢ်မုၢ်သီထိပူၤန့ၣ်လီၤ. ပှၤလၢအလဲၤမ့ၢ်ဘူၣ်တဂၤန့ၣ်, ပှၤလၢအလဲၤမ့ၢ်ဘူၣ်တဂၤန့ၣ်မ့ၢ်နီၤ အဝဲဒၣ် ယကမၢလဲၤန့ၢ်ယၤ မ့ၢ်ဝံၤလီၤဒီး ယကဟ့ၣ်အီၤဒီးစ့, ယကဟ့ၣ်အီၤဒီးတၢ်လၢအလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ်ခဲလၢာ်လီၤ. အဃိသတးန့ၣ်ဒီး တဝီသးပှၢ်န့ၣ်တဲဝဲဒၣ်ဒ်န့ၣ်ဘျီဒုဒီး ဖါထူဖိန့ၣ်တဲဝဲဒၣ် ယၤနာ်က့ယလဲၤတဘူၣ်အံၤဘၣ်, ဘၣ်မနုၤအဃိလဲၣ် နဟ့ၣ်လီၤပှၤတၢ်ကလုၢ်လၢပှၢ်တပူၤဒၣ်ပူၤလဲၤတဂ့ၤဒီး ယကဲနၤမိၤဆိအံၤ ယတလဲၤဝဲနီတဘျီအံၤဘၣ် ပှၢ်တပှၢ်န့ၣ်. ဖိဒိၣ်ခွါဧၢ, မ့ၢ်ကဲန့ၣ် တံၤမ့ၢ်ဟ့ၣ်နၤအခွဲးန့ၣ်လဲၤဘူးဧါ. နမ့ၢ်ဟ့ၣ်ယၤအခွဲးဒုးယလဲၤဘူးဝဲ, တၢ်မၤဟီဒုး လၢယအိၣ်ဒီးယဖိဒီးယမါအဃိသတးန့ၣ် ယဘၣ်လုၢ်အီၣ်ယဖိယမါအံၤဒီး လၢယမ့ၢ်လဲၤလီၤဒီး ယဖိယမါအီၣ်ဘၣ်တၢ်နီတမံၤလၢၤဝဲလဲၣ်. အါ တဘၣ်နီတမံၤဘၣ် ဖိဒိၣ်ခွါ, နမ့ၢ်လဲၤန့ၣ်ကဲလီၤ, နမ့ၢ်လဲၤန့ၣ်ကဲလီၤ နဟါ အိၣ်တီၢ်လၢခံန့ၣ် နဖိနမါန့ၣ် တံၤကဟဲကၠီၤန့ၢ်အီၤ ဟုဘ့ၣ်ခၣ်သးအံသၣ်ဘှံးသၣ်ဆိကမိၣ်ညၣ်အုၣ်သ့ၣ်တဖၣ် တံၤကကွၢ်ထွဲနၤ ကကနးနးလီၤ တၢ်အသီ 10 န့ၣ်တီၢ်ပူၤန့ၣ်. မ့ၢ်ဝံၤဘျီဒုန့ၣ်နီၤ နလဲၤလၢပှၢ်မုၢ်သီထိမ့ၢ်ဝံၤ နလဲၤဃုဝဲဒၣ်ဖီဝါခိၣ်တခါန့ၣ်မ့ၢ်ဝံၤ အသီ 10 တီၢ်ပူၤ နဟဲက့ၤမ့ၢ်တုၤန့ၣ် တၢ်လၢနလိၣ်ဘၣ်န့ၣ်တဲ, နမ့ၢ်တလိၣ်ဘၣ်ဘၣ်န့ၣ် တံၤကမၤဟ့ၣ်နၤကဲမး, တံၤကဟ့ၣ်နၤလၢစ့လီၢ်တကွဲး, မ့ၢ်ဝံၤဘျီဒုန့ၣ်ဒီးကျီၢ်တခိၣ်, မ့ၢ်ဝံၤဘျီဒုဒီးအဝဲ စ့တနီၤ, မ့ၢ်လီၤဒီးတံၤကပျ့ၣ်ထီၣ်ပၠးဟ့ၣ်နၤဒီး ဟံၣ်မိၢ်မိၢ်နီၢ်နီၢ်တဖျၢၣ်လၢနသုဟံၣ်ဖိဃီဖိအဂီၢ်န့ၣ်. ပှၢ်ပၠးန့ၣ်ဒုနီၤ မိၤဆိဖါထူဖိန့ၣ် ဆိကမိၣ်ဝဲ တၢ်တခါအံၤဒု ယမ့ၢ်လဲၤဘူးနီၤ, ယမ့ၢ်လဲၤအီၤဒီး ယဟံၣ်ဖိဃီဖိဒီး ကအိၣ်ဘၣ်ဘီဘၣ် မ့ၢ်ဝံၤဘျီဒီး ယကန့ၢ်ပၠးလၢကျီၢ်တခိၣ် ဒီးစ့လီၢ်တကွဲး. အဃိသတးန့ၣ်ဒီး ပှၢ်ပၠးန့ၣ်ဒု လုၢ်အီၣ်သးတမူလၢသူၣ်ဘုသူၣ်ဟုသ့လီၤနၤ. အဃိသတးန့ၣ် ဖါထူဖိဆိကမိၣ်ဝဲကဲန့ၣ်ဘျီဒုဒီး အၢၣ်လီၤဝဲဒၣ်တဝီသးပှၢ်န့ၣ်, အိၣ်ခ့တံၤ, မ့ၢ်ကဲန့ၣ် ယကလဲၤဒၣ်ဝဲ, ယကလဲၤန့ၢ်နၤဒၣ်ဝဲ, တၢ်မၤအီၤဒု ဖဲဒုးဆိယၤတၢ်ဆၢကတီၢ်တသီ မ့ၢ်ဝံၤမးယကလဲၤမး, ဘၣ်မနုၤဃိလဲၣ် ယကဟးဃုဒီးယတကိးလၢ ကဲမိၤဆိလၢယၤလၢညါတဖၣ်န့ၣ် မ့ၢ်အလဲၤလၢယၤကဘူး တဂၤဂၤယၤကဲန့ၣ်မး. အဂ့ၤလံဂ့ၤလံ နမ့ၢ်လဲၤန့ၣ်ကဲလီၤတံၤဒီး တၢ်အသီ 10 တီၢ်ပူၤ နဟဲက့ၤမ့ၢ်တုၤန့ၣ်ကဲလီၤတံၤ စံးဘျုးစံးဖှိၣ်နၤဖးဒိၣ်. နာ်က့တံၤ နအၢၣ်လီၤယၤမုၢ်ဂုၤလၢနကဘၣ် နကဖ့ၣ်ဒုးယၤကျီၢ်တခိၣ် ဒီးစ့လီၢ်တကွဲး, ဒီးနကပျ့ၣ်အီၤန့ၢ်ယၤလၢဟံၣ် မ့ၢ်လီၤနကငါယၤလၢပဲာ်ဆၣ်သ့ၣ်မနုၤ ကကနးနးလီၤမ့ၢ်ယၤ, တပှၢ်တၢၢ်လီၤ တံၤငါနၤတပှၢ်တၢၢ်လီၤ. အံၤ လၢလီၤဆဲးဆဲးတံၤကဟ့ၣ်ဆိနၤတမၢ နမ့ၢ်ဟ့ၣ်ဆိတမၢဒီးမၤလံပျဲညါဒုး, တၢ်ဃိသတးဒ်သိးယတဲတ့ၢ်နၤမုၢ်ဂုၤအသိးန့ၣ်နီၤ အဝဲ ယကဟးဃုဆိယတကိးတဂၤခံဂၤမး မ့ၢ်အလဲၤလၢယၤကဘူးယၤ မ့ၢ်တဘူးဘၣ်ဒီးယကလဲၤတဂၤလီၤကဲန့ၣ်မး. အါ ဂ့ၤလံဂ့ၤလံမ့ၢ်ကဲန့ၣ်, မ့ၢ်ကဲတံၤမိၣ်သးသ့ၣ်ညါတၢ်တမံၤ, ဒီးနမိၣ်သးသ့ၣ်ညါမနုၤလီၤ. တချုးယဟဲလၢနအိၣ်ဘၣ်န့ၣ်နီၤ ပှၤတဝီဖိတဂၤတဲယၤလၢ ပှၤတဲဝဲဒၣ်နဃုခးတၢ်ဖျဲးမး, ပျၢ်ဘိတဘိလီၤ နခးပှၢ်တၢၢ်ထိးမံၤဘၣ်ဒု 10 ခါန့ၣ် မ့ၢ်နခးဒ်လဲၣ်ခီလဲၣ်တံၤတဲ. အါ တၢ်ညီညီလီၤတံၤဧၢ, တၢ်ယပျၢ်ဘိတဘိဝဲ ယခးဝဲဒၣ်ထိးမံၤတဒုန့ၣ်ဒီး ဘၣ်ဝဲဒၣ်လၢအမိၢ်ဒၢဒီး ဘၣ်ဝဲဒၣ်အမိၢ်ဒၢလၢအအိၣ်ဖျဲၣ်ဖိတဝံၤတဘၣ်ဘျီဒီး ယခးသံဝဲဒၣ်ထိးမံၤဒုလီၤဒီး ယဖှဲးလီၤအဖုဖၢအီၤအိၣ်ဒီးအဖိခွံဒု, ဒီးမိၢ်ပှၢ်တဒုလီၤ အိၣ်ဝဲဒၣ်အဒု 10 န့ၣ် ပျၢ်ဘိတဘိန့ၣ် ယခးဘၣ်ဝဲဒၣ်အဒု 10 န့ၣ် တၢ်တခါန့ၣ်လီၤ. အိ တၢ်တခါန့ၣ်လၢ ဆိကမိၣ်သးပှၤတဝီဖိတဂၤတဲယၤဒီး မ့ၢ်ရးမးလဲၣ်ဒီး နတၢ်အံၤ ယကဲန့ၣ်ဟီနီၤ. ဘျီဒီးတဝီသးပှၢ်နံၤထီၣ်ခံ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 လီၤဒီး တဝီသးပှၢ်တဲ OK ဖိဒိၣ်ခွါ, မ့ၢ်ကဲန့ၣ် နမ့ၢ်ကလဲၤတနံၤန့ၣ် တဲကျၢၤတံၢ်နီၤ, ပကလဲၤဆှၢနၤလၢတဝီကတီၢ်ဒ်သိးသိးမးနီၤ. အဃိသတးန့ၣ်ဒီး တဝီသးပှၢ်စုလီၤခီလီၤ တဝီသးပှၢ်က့ၤဝဲဒၣ်အံၤနီၤ. ပှၤတဝီသးပှၢ်က့ၤတလၢလီၤဒီး ဖါထူဖိအမါန့ၣ်ဟဲတဲအီၤ, ယဝၤ ဒီးနကလဲၤတၢ်န့ၣ်မ့ၢ်အကဲအံၤဧါ, ဘၣ်မနုၤဃိလဲၣ် ပှၢ်တပှၢ်န့ၣ်ပူၤပှၤလဲၤတဘူၣ်နီတဂၤဒီး, နသ့ၣ်ညါလီၤမ့ၢ်ဧါ, ဖါတူၢ်ယူၤန့ၣ် ပဝ့ၤမဟါတနွံခံနွံ ပဝ့ၤမဟါတလါခံလါန့ၣ် အဝဲဒၣ် တၢ်ကဲထီၣ်လၢသးလၢအီၤန့ၣ်, ယနၢ်ဟူယသ့ၣ်ညါ, တၢ်မဟီန့ၣ် ယမါဧၢ တၢ်တခါအံၤဒုး ပတဲဒိးယလဲၤမ့ၢ်ကဲထီၣ်နီၤ, နကအိၣ်ဘၣ်ဘီဘၣ် ယၤသ့ၣ်ယကအိၣ်ဘၣ်ဘီဘၣ်, မ့ၢ်လီၤပဖိမုၣ်သဲးကအိၣ်ဘၣ်ဘီ, အဃိသတးန့ၣ် တကးဒံးဘၣ် ပကန့ၢ်ပၠးလၢပဲာ်ဆၣ် ပှၤကပံၣ်ထီၣ်ပၠးန့ၣ်လၢဟံၣ်တဖျၢၣ် ပှၤကဟ့ၣ်ပၠးလၢစ့လီၢ်တက့ၢ်, မ့ၢ်ဝံၤလီၤဒုးဒီးကျီၢ်တခိၣ်ညါဒီး နဒွးဖးကဲညါယမါဧၢ, တမံၤတမံၤဒုး ယကအၢၣ်လီၤသးလၢယကလဲၤလီၤ ယဝၤဧၢ, ယတဲနၤလဲၤတဂ့ၤမး, အါ ယမါဧၢ နတြီယၤတန့ၢ်ဘၣ် ယမ့ၢ်တဲန့ၣ်ယကလဲၤလီၤ, ယလဲၤခါခါအံၤသ့ၣ်လၢပဟံၣ်ဖိဃီဖိအဂီၢ်လီၤ တဘၣ်နီတမံၤဘၣ်. အဃိသတးန့ၣ်ဒီး အမါတဲအီၤတန့ၢ်ဘၣ်ဘျီဒီး အမါတဲအီၤ ကတဲနၤမ့ၢ်တန့ၢ်ဘၣ်ဆိ, နမ့ၢ်လဲၤဒီးလဲၤယၤနီၤ. ပှၢ်ဒီးလၢခံတနံၤဘျီန့ၣ်နီၤ ဖါထူဖိန့ၣ် ဝံထီၣ်ဝဲဒၣ်ဒီး အချံၣ်ပီၤ အဝဲဒၣ်အပျၢ်ဘိပီၤတပီၤဒီး အပျၢ်တခိၣ်လီၤဒီး ထွဲထီၣ်တခီ လဲၤဝဲဒၣ်လၢတဝီအဂၤတဖျၢၣ်, လဲၤဝဲဒၣ်လၢတဝီအဂၤတဖျၢၣ်န့ၣ် တမ့ၢ်တၢ်နီတမံၤဘၣ်နီၤ, လဲၤဃုဝဲဒၣ်အတကိးလၢပူၤကွံာ် ဃုခးတၢ်ဒ်သိးသိးတဖၣ်န့ၣ်မးနီၤ လၢအတကိးခွါအိၣ်န့ၣ်လီၤနီၤ. အတကိးခွါတဂၤန့ၣ်အီၤဒ်န့ၣ်နီၤ ဘၣ်တၢ်ယုၢ်န့ၢ်ဝံၤဒၣ်လၢ ဖါသ့ၣ်ဃံၣ်, တၢ်လၢဖါသ့ၣ်ဃံၣ်န့ၣ် မိၤဆိတဂၤအံၤလီၤ. မိၤဆိမးတကးဘၣ်အိၣ်ဒီးအဖါတံၢ်တဂၤ, အဖါတံၢ်တဂၤန့ၣ် မံၤဝဲဒၣ်လၢတံညၣ်ဃံ, ဝဲန့ၣ်မိၤဆိလၢပျၢၤလံၤလံၤလီၤ. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ ဖါထူဖိန့ၣ် လဲၤဝဲဒၣ်လၢဖါသ့ၣ်ဃံၣ်အိၣ်န့ၣ်လီၤနီၤ. လဲၤတုၤလၢဖါသ့ၣ်ဃံၣ်အိၣ်ဘျီဒီး ထံၣ်ဝဲဒၣ်ဖါသ့ၣ်ဃံၣ်န့ၣ်နီၤ, ဆ့ၣ်နီၤဘျၣ်စါလၢဟံၣ်ကလးဒ်န့ၣ် ရဲၣ်ရဲၣ်ရဲၣ် တၢ်မၤအီၤန့ၣ် အဝဲတကဲမိၤဆိလၢၤဘၣ်ယုာ်ယဲၢ်လံမး. မ့မ့ၢ်ဖါထူဖိန့ၣ် ဟးခးတၢ်ကိးနံၤဒဲးလီၤ. ဟးခးတၢ်သ့ၣ်ဟးက့ၤကၠီၤတၢ်ဖိတၢ်လံၤ တမျိုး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 လီၤ. တၢ်ဃိသတးန့ၣ် လဲၤတုၤလၢဖါသ့ၣ်ဃံၣ်အီၤဒီး ကိးဒၣ် ဝ့ၢ်တကိးခွါ, ဝ့ၢ်တကိးခွါ. ပှၤဖါသ့ၣ်ဃံၣ်ကွၢ်အီၤဒီး ဘၣ်လၢဖါထူဖိဒီး ဘၣ်လီၤတကိးခွါ, ယဟဲလၢနအိၣ်အံၤ တၢ်လိၣ်တစဲးဖိနၤဧၢ, ဟဲလံ ဟဲလံ ဟဲဆ့ၣ်နီၤအီၣ်တဘျုးသဲးသၣ်လံ. အဃိသတးန့ၣ်ဒီး ဖါထူဖိလဲၤဆ့ၣ်နီၤဝဲဒၣ်လၢဖါသ့ၣ်ဃံၣ်ကပၤန့ၣ်နီၤ. ဆ့ၣ်နီၤလၢဖါသ့ၣ်ဃံၣ်ကပၤလီၤဒီး ဖါသ့ၣ်ဃံၣ်တဲအီၤ, တကိးခွါ, ဒီးနဟဲလၢယအိၣ်တၢ်လိၣ်အိၣ်န့ၣ်ဘၣ်မနုၤလီၤ. တၢ်လိၣ်အိၣ်တခါအံၤဒီး ဖးဒိၣ်ညါနၤ, အဃိသတးန့ၣ် ယဟဲဃ့တၢ်မၤစၢၤသ့ၣ်ဘၣ်ယဲၢ်လီၤ. အဃိသတးန့ၣ်ဒီး တဲစါဒ်မး နလိၣ်ဘၣ်တၢ်မၤစၢၤမနုၤဒုလီၤ. အဝဲဒၣ် အိၣ်ခိးအီၣ်ဒီးတဘျုးတမီၤမ့ၢ်ကဲန့ၣ် ပှၤဝဲအီၣ်ဒီးတဘျုးဝံၤလီၤဒီး အဝဲတဲဝဲဒၣ်ဖါသ့ၣ်ဃံၣ်န့ၣ်, ယံၤ လၢယတဝီန့ၣ်မး တဝီသးပှၢ်တဂၤ, အဝဲမၢယလဲၤဝဲဒၣ်လၢပှၢ်မုၢ်သီထိတဖျၢၣ်န့ၣ်ပူၤန့ၣ်နီၤ. မၢလဲၤဝဲဒၣ်လၢပှၢ်မုၢ်သီထိတဖျၢၣ်န့ၣ်ပူၤန့ၣ်ဘျီဒုန့ၣ်နီၤ မၢလဲၤဃုဝဲဒၣ်ဖီဝါခိၣ်တကလုာ်န့ၣ်လီၤ. လဲၤဃုဖီဝါခိၣ်တကလုာ်န့ၣ်မ့ၢ်န့ၢ်န့ၣ်နီၤ အသီ 10 တီၢ်ပူၤ ယဃုမ့ၢ်န့ၢ်န့ၣ် အဝဲကဟ့ၣ်ယၤဒီးစ့ ကပံၣ်အီၤန့ၢ်ယၤလၢဒၢးတဖျၢၣ် ကဟ့ၣ်ယၤဒီးစၢၤလီၢ်တက့ၢ် ဒီးကျီၢ်တခိၣ်. တၢ်ဃိသတးန့ၣ် ခဲအံၤယဟဲဃ့တၢ်မၤစၢၤလၢနကလဲၤစၢၤယၤန့ၣ်လီၤ. နမ့ၢ်လဲၤစၢၤယၤန့ၣ် ယကဟ့ၣ်နၤစ့တမၢလီၤ. အံၤနထံၣ်အံၤ တဝီသးပှၢ်ဟ့ၣ်ယၤ ပှၢ်နၤတကိးခွါနၤဝဲဒီး ယမ့ၢ်သံသံဒၣ်ဝဲမး, ယမ့ၢ်တၢ်မ့ၢ်တအိၣ်တၢ်မ့ၢ်တယၢၤ ယမ့ၢ်လီၤဒိလီၤဒိဒီးဝဲ ပှၢ်မ့ၢ်ပှၢ်မုၢ်သီထိပူၤဒုး ယတလဲၤဘၣ်. နငါယၤစ့ 2 ကလီၢ် 3 ကလး 4 ကလးနၤအံၤ ယတလဲၤဘၣ်ဒီး ယတလဲၤဘၣ်လီၤ. ဒီးဘၣ်လီၤနတလဲၤတကိးခွါ, ဒီးအဝဲဒၣ်ပှၢ်မုၢ်သီထိတဘ့ၣ်န့ၣ်အပူၤန့ၣ် ပှၢ်မုၢ်သီထိတဘ့ၣ်န့ၣ် နသ့ၣ်ညါအဂ့ၢ်ကစီဒီလီၤဒီး ဘၣ်လဲၣ်နအဲၣ်ဒိးလဲၤ မ့ၢ်နလဲၤဃုနသီၣ်ခိၣ်ဃီဧါ. အမ့ၢ်ကဲနလဲၤစၢၤယၤတသ့အီၤတကိးခွါ, လဲၤစၢၤနၤတသ့ဘၣ်နီၤ. အဝဲဒၣ် တၢ်လၢပှၢ်မုၢ်သီထိတဘ့ၣ်န့ၣ် ယဖါတံၢ်ဝဲဒၣ်ဖါညၣ်ဃံန့ၣ်နီၤ တံညၣ်ဃံန့ၣ် တဲပယၤလၢညါန့ၣ် ပှၢ်လီၤပျံၤဒိၣ်မး. အဃိသတးန့ၣ် ဒီးမ့ၢ်ကဲနဖါတံၢ်န့ၣ်တဲနၤယဲလီၤ တဲပၠးစါယၤတစဲးအံၤမး. ယကတဲပၠးနၤ ကနၣ်မ့ၢ်ထံနီၤ. အဃိသတးန့ၣ်ဒီး ဖါသ့ၣ်ဃံန့ၣ် စးထီၣ်တဲပၠးဝဲဒၣ်ဖါထူဖိအဖါတံၢ်အဂ့ၢ်န့ၣ်လီၤ. လၢညါခါယဖါတံၢ် တံညၣ်ဃံန့ၣ်နီၤ အဝဲကဲမိၤဆိ လဲၤဝဲဒၣ်လၢပှၢ်မုၢ်သီထိတဖျၢၣ်န့ၣ်ပူၤန့ၣ်လီၤ. တုၤလၢအဝဲလဲၤဘျီဒီးတၢ်တနံၤန့ၣ်နီၤ လဲၤဃုခးတၢ်ဘျီဒီး ဆိကမိၣ်ဝဲကမံတီၢ်လၢပှၢ်ဝံၤဧါနီၤ. ကမံတီၢ်လၢပှၢ်ဝံၤလီၤဒီး ဒ်သိးမိၤဆိတဂၤမၤတ့ၢ်ဝဲဒၣ်အသိးန့ၣ်ဒီး မုၢ်ဟါဘျီဒီးထီၣ်မံဝဲဒၣ်လၢသ့ၣ်ခံန့ၣ်, ဖဲအဝဲထီၣ်မံဝဲဒၣ်လၢသ့ၣ်ခံခါန့ၣ်နီၤ, အဝဲမုၢ်နၤခီလၢဖးဖီမုၢ်ဒ်သိးမုၢ်နၤခီ 12 နၣ်ရံၣ်န့ၣ်ဘျီဒုန့ၣ်ဒီး ထံၣ်ဝဲဒၣ်လၢပှၤကညီတဒူၣ်နၤဧၢ ဟဲညါဒီဒူၣ်ဒီထၢန့ၣ် ကူညါတၢ်ဝါဝါလဲၤလဲၤလီၤ. အဃိသတးန့ၣ်ဒီး ဟဲကၠီၤဒီးမ့ၣ်အူဒီးဖးဆါ, ဟဲကၠီၤဝဲဒၣ်ဒီးၡိတဂၤတကဒိၣ်တဂၤတကဒိၣ်တဂၤဒိၣ်လီၤဒီး ဟဲဝဲဒၣ်ဒီဒူၣ်န့ၣ်, မ့ၢ်ဘျီဒီးသးဆိကမိၣ်သးဒီး ပှၢ်တပှၢ်အံၤဒီး တဘူးဒီးပှၤကညီနီတဂၤဂၤဒီး, မ့ၢ်ပှၤတဝီဖိတဖၣ်အံၤအိၣ်ဟဲလိာ်ဆူလဲၣ်ဒီး, ယဖါတံၢ်ဖါညၣ်ဃံန့ၣ် စံၣ်လီၤဝဲဒၣ်လၢသ့ၣ်ကီၤလၤဒ့န့ၣ်, စံၣ်လီၤဝဲဒၣ်လၢကီၤလၤဒ့ဘျီဒုန့ၣ် လဲၤလူၤပိာ်ထွဲဝဲဒၣ်ပှၤတဖၣ်န့ၣ်ခံန့ၣ်, လဲၤလူၤပိာ်ထွဲဝဲဒၣ်ပှၤတပၣ်န့ၣ်ခံတဘျီဒီး လဲၤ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 တုၤလၢပှၤတပၣ်န့ၣ်အိၣ်ဖှိၣ်တၢ်လီၢ်တလီၢ်တဘျီဒီး ဝဲကွၢ်ကၠိဝဲဒၣ်အံၤ ဘၣ်ဝဲဒၣ်လၢပှၤပူၤခံဆူနၤဧၢ, ဘၣ်လၢပှၤပူၤခံဆူလီၢ်လံၤဖီၣ်ဃးတကဲဒီး ပှၤပူၤခံဆူမးနီၤ, တၢ်ဃိသတးန့ၣ်ဒီး တကၠိလီၤ အဝဲထံၣ်ဝဲဒၣ်ပှၤပူၤခံဆူ ကီၢ်ကးဝဲဒၣ်လၢကဟးက့ၤဒီး အဝဲကွၢ်လီၤလီၢ်ခံဃီဒီး ထံၣ်ဝဲဒၣ်လၢပှၤဘၣ်ဒုဘၣ်ဒဲတဂၤဘျီဒုဒီး ပှၤဘၣ်ဒုဘၣ်ဒဲတဂၤန့ၣ် ဖီၣ်တံၢ်ဃာ်ဝဲဒၣ်ယဖါတံၢ်န့ၣ်, ဖီၣ်တံၢ်ဃာ်ယဖါတံၢ်ဘျီဒုန့ၣ်ဒီး ဝဲက့ၤကိးဝဲဒၣ်လၢအတကိးတပၣ်န့ၣ်ကျါန့ၣ် လၢပှၤဒီဒူၣ်တပၣ်န့ၣ်ကျါန့ၣ်, က့ၤကိးဝဲဒၣ်ဖဲပှၤဒီဒူၣ်တပၣ်န့ၣ်ကျါဘျီဒုဒီး ပှၤဒီဒူၣ်တပၣ်န့ၣ်ကွၢ်ထံဝဲဒၣ်အီၤန့ၣ်နီၤ, မၤသးဒ်သိးလၢပှၤဒီဒူၣ်တပၣ်န့ၣ်အကျါန့ၣ် အိၣ်ဝဲဒၣ်ဒီးဖုသးပှၢ်လၢခါဆူၣ်ဝါဝါတဂၤနၤဧၢ, ဝဲကွၢ်ဝဲဒၣ်ယဖါတံၢ်တံညၣ်ဃံဘျီဒီးတဲဝဲဒၣ် နၤအံၤနကလဲၤဖဲလဲၣ်, နဟဲဆီကွၢ်ပၢၤမ့ၢ်ဧါ, ခါခါအံၤန့ၣ်နီၤ နထံၣ်ပၢၤလံအဃိသတးန့ၣ် နက့ၤတန့ၢ်လၢၤဘၣ် နကဘၣ်အိၣ်တီၢ်ဖဲလီၤ. ပှၢ်တၢ်ဃိသတးန့ၣ်နီၤ ယဖါတံၢ်န့ၣ်ပျံၤတၢ်လဲၤလိာ် ဖါတံၢ်ဃံန့ၣ်တဲဝဲဒၣ် ယဖါတံၢ်ဖါညၣ်ဃံန့ၣ်ပျံၤတၢ်လဲၤလိာ်, မ့ၢ်ဘျီဒုန့ၣ်နီၤ တၢ်တနၤန့ၣ်အဃိသတးန့ၣ် အပျံၤထီၣ်ဒီးပျံၤတၢ်ဒိၣ်ဒိၣ်လီၤဒီး ဖဲပှၤတပၣ်န့ၣ်ကမၢန့ၣ် ယဖါတံၢ်န့ၣ်ဘၣ်မၤခဲလၢာ်လီၤ. မ့ၢ်ဘျီန့ၣ်နီၤ ဖုသးဖဲပှၤတပၣ်န့ၣ်အကျါန့ၣ် ဖုသးပှၢ်လၢအခါဆူၣ်ဝါတဂၤန့ၣ်တဲထီၣ်ဝဲဒၣ်, ကဲ ခါခါအံၤန့ၣ်နီၤ သရၣ်မုၣ်သရၣ်ခွါသ့ၣ်ဧၢနီၤ ခါခါအံၤဒုး ပဟဲတုၤလၢသုအိၣ်လံနီၤ တနံၣ်တဘျီပဟဲတုၤလၢသုအိၣ်လံနီၤ ပကဟဲသူၣ်ဖှံသးညီလၢသုန့ၣ်လီၤနီၤ. တၢ်တနၤန့ၣ်ဒီး ပှၤဒိၣ်န့ၢ်အီၤဒုးဘၣ်မနုၤအဃိလဲၣ်န့ၣ် အဝဲတဲဝဲဒၣ်န့ၣ် ဒ်သိးအကိးဝဲဒၣ်လၢသရၣ်မုၣ်သရၣ်ခွါန့ၣ်နီၤ တၢ်လၢပှၤသံခံဂၤန့ၣ် အဝဲသ့ၣ်ကဲဝဲဒၣ်အသုသရၣ်မုၣ်တဂၤလၢအသုသရၣ်ခွါတဂၤမး တၢ်ဃိသတးန့ၣ် တနံၣ်တဘျီန့ၣ် အဝဲသ့ၣ်ဟဲသူၣ်ဖှံသးညီဝဲဒၣ်ဒီးအသရၣ်သရၣ်မုၣ်န့ၣ်လီၤနီၤ. တၢ်တနၤန့ၣ်နီၤ ပှၤမၢဝဲဒၣ် ဖါသ့ၣ်ဃံအဖါတံၢ်ဖါညၣ်ဃံန့ၣ် မၤထါဒီတနၤကျၢၤန့ၣ် မၤထါဒီတကျါနီတနၤကျၢၤဘျီဒီး ပှၤတပၣ်န့ၣ်ဂဲၤကရံၣ်ဝဲဒၣ်န့ၣ်နီၤ ဂဲၤကရံၣ်ပာ်ကဝ့ၤ ဂဲၤကရံၣ်ပာ်ကဝ့ၤဝဲဒၣ်လဲၤလိာ်န့ၣ်နီၤ လၢအဖါတံၢ်ဒုးဘၣ်မၤထါလဲၤလိာ် မၤထါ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 တုၤလၢပှၤသ့ၣ်တဖၣ်န့ၣ်ဂဲၤ ဂဲၤကရံၣ်ပာ်ကဝ့ၤလီၤဘှံးဘျီဒုန့ၣ်ဒီး ကွၢ်ဝဲဒၣ်လၢအမဲာ်တလံၣ်ဘျီဒီး ယဖါတံၢ်န့ၣ်ကံဝဲဒၣ်န့ၣ် ယဖါတံၢ်တံညၣ်ဃံန့ၣ်ကံဝဲဒၣ်န့ၣ် ကံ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 တပှၢ်တၢၢ်န့ၣ် တုၤဖဲလဲၣ်မးတနီၣ်သးလၢၤဘၣ်. လၢခံတနံၤမး ပှၤအိၣ်ဖဲတဝီတဖျၢၣ်အံၤမး ပှၤလဲၤထံၣ်ဝဲဒၣ်အဝဲသးပ့ၤနီၣ်သးလၢတဝီကတီၢ်န့ၣ်အဃိသတးဒီး ပှၤလဲၤကိးဝဲဒၣ်အီၤန့ၣ်လီၤ. ပှၤက့ၤကိးက့ၤဝဲဒၣ်အီၤန့ၣ်လီၤ. တုၤလၢအဝဲဟးက့ၤတုၤလၢတဝီဘျီန့ၣ် လၢခံန့ၣ် တတဲဝဲဒၣ်တၢ်နီတဘျီလၢၤဘၣ်. တဲဒၣ်မ့ၢ်အတဲတၢ်တသ့လၢၤဘၣ် ဟီသ့ၣ်ညါဘၣ်. စးထီၣ်လၢခါခါအံၤန့ၣ် အတဲတၢ်တသ့လၢၤဘၣ်န့ၣ်လီၤ. ပှၢ်မ့ၢ်ဘျီဒီး ဖါထူဖိန့ၣ်ကိးထီၣ် အိ ပှၢ်တပှၢ်အံၤလီၤပျံၤတၢ်လံနီၤ. ကဲ စးထီၣ်ဖဲန့ၣ်န့ၣ် ဖါသ့ၣ်ဃံန့ၣ် တဲပၠးဝဲဒၣ်ဖါထူဖိဝံၤလံနီၤ. တဲပၠးဝဲဒၣ်ဝံၤဘျီန့ၣ်ဒီး ဒီးသုပှၢ်တပှၢ်အံၤလီၤပျံၤတဘၢဘၢလံ ယအၢၣ်လီၤဘၣ်တဝီသးပှၢ်ဝံၤလံ ယကဘၣ်မၤဒ်လဲၣ်. မၤတဘၣ်ဘၣ် တကိးခွါဝဲ နဟဲဃ့ယၤတၢ်မၤစၢၤဒုး ယလဲၤစၢၤနၤတသ့ဘၣ်. ဘၣ်သ့ၣ်သ့ၣ် နမ့ၢ်လဲၤကးယဖါတံၢ်သ့ၣ် ယဖါတံၢ်တတဲပၠးနၤဘၣ်. တၢ်ယဖါတံၢ်စးထီၣ်ဖဲအဝဲလဲၤစံၣ်တုၤဖဲပှၢ်တပှၢ်ဝဲဟးက့ၤန့ၣ်နီၤ, တဲတၢ်တဘူၣ် တဲမးတတဲတၢ် မ့ၢ်အတဲအသ့အတသ့အတသ့ၣ်ညါဘၣ်. ပှၤမ့ၢ်လဲၤတဲဒၣ်လၢအီၤဒီး အဝဲတတဲဆၢတၢ်ဘၣ်. ပှၤဆိကမိၣ်လၢအဝဲပာ်အီၤလၢအဝဲတဲတၢ်တသ့လၢၤဘၣ်မး ပျံၤတၢ်ဒိၣ်တလၢဘျီဒုးတဲတၢ်တသ့လၢၤဘၣ်ကဲန့ၣ်လီၤနီၤ. အဃိသတးန့ၣ်ဒီး ဖါထူဖိန့ၣ်နီၤ ကိးဝဲဒၣ်အတကိးဒီးတန့ၢ်ဘၣ်ဘျီဒုန့ၣ်ဒီး ဘျီဒီးဖါသ့ၣ်ဃံန့ၣ်တဲဝဲဒၣ် ယဆိကမိၣ်ဒုး ဖဲယဖါတံၢ်လဲၤထံၣ်တၢ်တဖၣ်န့ၣ်ဒီး ကဘၣ်မ့ၢ်အိၣ်တစီၤသဲး မ့ၢ်ပှၤနွံမုၣ်သဲးတၢ်တရၢၢ်န့ၣ်လီၤ ဆိကမိၣ်ဒုး. အဃိသတးန့ၣ်ဒီး အဝဲထံၣ်ဝဲဒၣ်လီၤပျံၤဝဲလီၤ ဟဲက့ၤစံၣ်ဒီးတဲတၢ်တသ့လၢၤဘၣ်ကဲန့ၣ်ဧါသု, ဒီးကမ့ၢ်ဧါသု တကိးခွါ, နာ်က့ဒုးယၤဒုး မၤတဘၣ်ဘၣ်နၤ ယကဘၣ်လဲၤတပှၢ်တၢၢ်လီၤ. ဘၣ်မနုၤအဃိလဲၣ် တၢ်အၢၣ်လီၤဘၣ်တဝီသးပှၢ်ဝံၤလံမးနီၤ. အဃိသတးန့ၣ် အဝဲဒၣ်ပကဲမိၤဆိကဲ ပတမၤဟးဂီၤဒီးပတၢ်အၢၣ်လီၤကကြီဘၣ်. တၢ်အဃိသတးန့ၣ်ဒီး အဝဲဟဲက့ၤဝဲဒၣ်လၢတဝီန့ၣ်နီၤ ဖါထူဖိန့ၣ် ပှၢ်အဝဲဝံၤထီၣ်ကဒါ အဝဲဒၣ်အပျၢ်ဘိအပီၤတပီၤန့ၣ်ဒီး အဝဲဒၣ်အပျၢ်ခိၣ်ဘျီဒီး ဟးက့ၤဝဲဒၣ်တဝီန့ၣ်နီၤ. ဟးက့ၤတဝီဘျီဒီးတုၤလၢဂီၤခီလၢပျၢ်န့ၣ်ဒုးနီၤ အဝဲဝံၤထီၣ်ဘၣ်ကၠီၤထီၣ်ဘၣ်တၢ်လၢအလိၣ်အလိၣ်လံနီၤ. ဝံၤထီၣ်ဂၤကၠီၤထီၣ်ဂၤတၢ်လၢအလိၣ်အလိၣ်ဘျီ လဲၤတုၤဝဲဒၣ်လၢတဝီသးပှၢ်ဒၢးဘျီဒုန့ၣ်ဒီး ပှၢ်တဝီသးပှၢ်ကိးထီၣ်ဒီး မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်ဒီဒူၣ်န့ၣ် ဘျီဒုးဒီးတဘုၣ်ဒီးမနုၤဒီး ဒိဘၣ်သဲး ပှၤလဲၤဆှၢဒီး ဖါထူဖိလံနီၤ. အဝဲပှၤလဲၤဆှၢဖါထူဖိန့ၣ် ဒ်သိးပှၤလဲၤဆှၢဖါတူယူၤယဲလီၤ. တၢ်အဃိသတးန့ၣ်ဒီး အဝဲလဲၤတုၤဝဲဒၣ်လၢထံကျိကပၤဝဲဒၣ်န့ၣ်နီၤ. လဲၤတုၤလၢထံကျိကပၤဘျီဒီး တဝီဖိခံဂၤအီၤဒုးအိၣ်ခိးလၢချံပူၤန့ၣ် မ့ၢ်ဘျီဒီးအဝဲအီၤဒုးနီၤ တဲဘၣ်လိာ်သးလၢတဝီသးပှၢ်န့ၣ် ကဲ တဝီသးပှၢ်ဧၢ, ခဲအံၤဒုးယလဲၤလံ ဒ်သိးယအၢၣ်လီၤနၤအသိးန့ၣ် ယတမၤဟးဂီၤနတၢ်အၢၣ်လီၤဘၣ်. အသီ 10 တီၢ်ပူၤ ယမ့ၢ်ဟးက့ၤန့ၣ် နၤနာ်က့ နတဘၣ်မၤဟးဂီၤနတၢ်အၢၣ်လီၤဘၣ်နီၤ. အဃိသတးန့ၣ်ဒီး အဒိယဟဲက့ၤမ့ၢ်တတုၤဘၣ်န့ၣ်နီၤ အဝဲဒၣ်ကွၢ်ထွဲန့ၣ်ဒီး ယဖိဒီးယမါမ့ၢ်မူနီၢ်ယ့နီၤ. အဃိသတးန့ၣ်ဒီး စးထီၣ်ဖဲန့ၣ်ဘျီဒီး အဝဲတဲမၢလီၤဃာ်ဝဲဒၣ်ယဲန့ၣ်ဝံၤဘျီဒီး အမါအီၤဒုးတဲဟဲဆှၢအီၤဒီး တၢ်အမါအီၤဒုးတဲအီၤတကနၣ်ဘၣ်အဃိသတးန့ၣ်ဒီး အဝဲတဲဟဲဆှၢအဝၤဒီး တကၠိဘျီဒီး ဖါထူဖိန့ၣ်လဲၤဒၢးထီၣ်ဝဲဒၣ်ချံန့ၣ်နီၤ. ဒၢးထီၣ်ဝဲဒၣ်လၢချံဘျီဒီး ပှၤတဝီဖိခံဂၤန့ၣ် ဝၢ်အီၤဆှၢအီၤတုၤလၢချံဝၢ်ခီဘျီဒုန့ၣ်ဒီး ပှၤတဝီဖိခံဂၤန့ၣ် ဟးက့ၤကဒါဝဲဒၣ်လၢတဝီပူၤတပၤန့ၣ်နီၤ. ဟးက့ၤဘျီဒုန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်က့ၤလၢာ်ကၠီပျီနီၤ. ဖါထူဖိဒုးကွၢ်ထွဲဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ခံန့ၣ်နီၤ. ပှဲၤဒီးတၢ်သူၣ်အုးသးအုး ပှဲၤဒီးတၢ်ပျံၤတၢ်ဖုးတကဲးကဲး တပျံၤတၢ်ဘၣ်တကဲးတကဲးအံၤ. တၢ်အဃိသတးန့ၣ်ဒီး စးထီၣ်ဖဲန့ၣ်ဒီး ဖါထူဖိန့ၣ် ဝးလီၤဝဲဒၣ်လၢပှၢ်ပူၤန့ၣ်လီၤ. ဝးလီၤဘျီဒုဒီး လဲၤတုၤဝဲဒၣ်ဖဲချၢၣ်ဖးဒိၣ်တခိၣ်ဖဲဖါတူယူၤလဲၤတုၤန့ၣ်လီၤ. ဖဲန့ၣ်ဘျီဒီး ဖါထူဖိန့ၣ်တဲထီၣ်ဝဲဒၣ် ဖုချၢၣ်ဧၢနီၤ, ခဲခါအံၤဒုး ယၤဒုးယတၢ်တအိၣ်တၢ်တယၢၤဘၣ်, တၢ်အဃိသတးန့ၣ်ဒီး ယလိၣ်ဘၣ်လၢ ဝဲဒၣ်ယဟံၣ်ဖိဃီဖိသဲး ကဘီၣ်ကညီအံၤ အဃိသတးန့ၣ်ဒီး ယအၢၣ်လီၤဝဲဒၣ် တဝီသးပှၢ်လၢ ယကမၤစၢၤအီၤအဃိသတးန့ၣ်ဒီး ယဟဲလၢဂ့ၤဂ့ၤလီၤမးနီၤ, တမ့ၢ်လၢယဟဲလၢအအၢ တမ့ၢ်လၢယဟဲလၢတၢ်ဃ့ဘူၣ်တၢ်တၢ်လီတၢ်ဘၣ်နီၤ, ယဟဲလၢယဟံၣ်ဖိဃီဖိဂီၢ် ဒ်သိးကအိၣ်ဘၣ်အိၣ်ဘီၣ်ဘၣ်အိၣ်ညီဘၣ်အဃိန့ၣ်ဒီး ယဟဲန့ၣ်လီၤနီၤ. တၢ်အဃိသတးန့ၣ်ဒီး ဖါထူဖိန့ၣ် ဝးလီၤဝဲဒၣ်လၢပှၢ်မုၢ်သီထိပူၤန့ၣ်လီၤနီၤ. ဝးလီၤဘျီန့ၣ်နီၤ အဝဲလဲၤလံန့ၣ် လဲၤလဲၤလဲၤ ထီၣ်တလူၢ်လီၤတကွၢ် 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 ထီၣ်တလူၢ်လီၤတကွၢ်ဘျီဒ်န့ၣ်ဒီး တထံၣ်ဝဲဒၣ်ဖီဝါခိၣ်တကလုာ်န့ၣ်ဘၣ်စ့ၢ်န့ၣ်န့ၣ်, အဝဲလဲၤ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 လီၤဒီး ပကတဲလၢအချံဒီးမုၢ်ဟါလီၤဝဲဒၣ်တဘ့ၣ်လံနီၤ. တုၤလၢမုၢ်ဟါဘျီန့ၣ်နီၤ အဝဲဟးဟးဘျီန့ၣ်ဒီး ပှၤအဝဲပျံၣ်ထီၣ်ဝဲဒၣ်ဒဲဖိကၠီၣ်ဖိတစဲးဖိလၢအကစၢ်ကအိၣ်ဝဲဒၣ်အဂီၢ်မးနီၤ. အဃိသတးန့ၣ်ဒီး အဝဲဟးကျီန့ၢ်ဝဲသ့ၣ်ကျီန့ၢ်ဝဲ တထီၣ်မံလၢသ့ၣ်ခံဘၣ်အီၤန့ၣ်, တမၤဝဲဒၣ်ဒ်သိးပှၤဃၣ်ဃၢၤမၤတဖၣ်န့ၣ်ဘၣ်. ပျံၣ်ထီၣ်ဝဲဒၣ်ဒီးဒဲဖိကၠီၣ်ဖိတစဲး ဒုးထီၣ်ဝဲဒၣ်အခိၣ်လၢသ့ၣ်ဒ့ဝၣ်ဒ့ဘျီဒီး မၤဝဲဒၣ်ဝၣ်လၢဒိၣ်ဒိၣ်ဘျီဒီး ရှ့ၣ်ဝဲဒၣ်ဒ်သိးဖုဒါလီၤဒီး ဒါလီၤဝဲဒၣ်ဝံၤလီၤဒီး မုၢ်ဟါလီၤဒီးကုၤလီၤဒီး မ့ၣ်အူတပူၤဘျီဒီး အဝဲမံနီၤဝဲဒၣ်ဖဲဒဲပူၤန့ၣ်နီၤ, ဆ့ၣ်နီၤအီၣ်ပၠးဒီးမိၤကျိတဖျၢၣ် မံနီၤအီၣ်ပၠးလၢမိၤကျိတဖျၢၣ်ဃဲဃဲဃဲ, မံနီၤဖဲန့ၣ်တကၠိဖိဘျီန့ၣ်ဒီး မၤသးဒ်သိးတၢ်ခီၣ်ယီၢ်ဟဲသီၣ်တၢ်တခါနၤဧၢ, ပြး ပြး တၢ်ယီၢ်သ့ၣ်ဃ့သီၣ်ဟဲ, ပြး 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 ပှၢ်နၤ မၤသးဒ်သိးတၢ်ဟဲယီၢ်သ့ၣ်ဒ့ ပြး ပြး ပြးဘျီဒ်န့ၣ်ဒီး တကၠိဒီး အဝဲသီၣ်ဒီးလၢဝဲတကပၤတခါဒီး သီၣ်ဝဲဒၣ်ခံခါနီၤ, သီၣ်ဝဲဒၣ်ခံခါန့ၣ် ပြး ပြး ပြးဘျီဒီး အဝဲဂဲၤထၢၣ်လၢဆ့ၣ်နီၤရူၢ်ယဲန့ၣ်, ဖါထူဖိန့ၣ် ဂဲၤထၢၣ်လၢဆ့ၣ်နီၤရူၢ်ဘျီဒုဒီး ဟ့ မတၤတဂၤလဲၣ်, မတၤတဂၤလဲၣ်, ယၤဒုးယတပျံၤတၢ်ဝံတၢ်နါဘၣ်နီၤ, သုမ့ၢ်မၤအၢယၤဒုး ယကပၢၤသုလီၤ, သုမ့ၢ်တမၤအၢမၤသီယၤဘၣ်ဒုး ယတပၢၤသုဘၣ်. တၢ်ဃိသတးန့ၣ် အဝဲတဲဝဲကဲန့ၣ်ဘျီဒုဒီး တၢ်ခီၣ်သီၣ်တၢ်ဟးယီၢ်တၢ်သီၣ်ခံခါန့ၣ်လီၤမၢ်ဒီး မုၢ်ဘျီဒီး ဆိကမိၣ် ဘၣ်မ့ၢ်တၢ်ဖိတၢ်လံၤဟဲဟးသီၣ်တခါခါသ့, အဃိသတးန့ၣ် အဝဲက့ၤမံနီၤဒီးဃဲ, မံနီၤဒီးဃဲဘျီဒီး ဖၢထီၣ်ဒီးမိၤကျိတဖၢခံဖၢဘျီဒုန့ၣ် သီၣ်ထီၣ်ဒီးလံနၤ, ပြး ပြး ဃီၤဃာ် ဃီၤဃာ် ဘျီဒု အဝဲဂဲၤထၢၣ်ဒီး, အဝဲဂဲၤထၢၣ်ဘျီဒီး စံးဝဲဒၣ် ဒီးမတၤတဂၤလဲၣ်, ယဟဲလၢဂ့ၤဟဲလၢဝါလီၤနီၤ, ယဟဲလၢယဟံၣ်ဖိဃီဖိကကဲဒိၣ်ကဲထီအဂီၢ်လီၤ, တမ့ၢ်ယဟဲမၤအၢမၤနးသုဘၣ်, မ့မ့ၢ်ဘၣ်ဖုးတၢ်ဖိတၢ်လံၤဒီး ဟဲမၤစူၤယၤဒီး ယၤသ့ၣ်တမၤစူၤသုဘၣ်, တမ့ၢ်လၢယဟဲဃုခးတၢ်ဖိတၢ်လံၤတမ့ၢ်ဘၣ် ခဲခါအံၤန့ၣ်. တၢ်ဃိသတးန့ၣ် အဝဲတဲဝဲဒၣ်ယဲန့ၣ်တကၠိဘျီဒီး ကွၢ်ဝဲဒၣ်လီၤဒီး ဟဲဝဲဒၣ်လၢ ပှၤပိာ်မုၣ်တဂၤဟီနၤဧၢ, ဟဲဝဲဒၣ်ပှၤပိာ်မုၣ်တဂၤ မ့ၢ်ဘျီဒီး လၢအစုလိၤဒီး အဝဲအစုဝဲတခီဒီး အဝဲဖီၣ်ဒီးအဖံတဂၤစု, ကွၢ်ဝဲဒၣ်ဒီးဘၣ်လၢပှၤဒီဖံလံၤခံဂၤအီၤဧဲ, တၢ်ဃိသတးန့ၣ်ဒီး ဟ့ ဟဲလံ ဟဲလံ, တၢ်ပိာ်မုၣ်ဂၤန့ၣ်ဒီး အသးနံၣ်န့ၣ် ကဘၣ်တဖးဃီလၢအီၤယဲလီၤ. အဃိသတးန့ၣ် အဝဲကိးဝဲဒ့မုၣ်, ဟဲလံ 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 ဟဲလံ, သုကလဲၤဖဲလဲၣ် သုက့ၤဖဲလဲၣ် မုၢ်ဟါတၢ်ခံးဒီး, သုတၢ်အံၤလီၤပြံၤဒၣ်လံ, ယဟဲဒီးယဆိကမိၣ်သး ပှၢ်မုၢ်သီထိပူၤဒီး ပှၤတအိၣ်နီတဂၤဒီး ဟဲထံၣ်လၢသုအီၤကလဲၣ်. တၢ်ဃိသတးန့ၣ်ဒီး အဝဲတၢ်ဒီဖံလံၤခံဂၤန့ၣ် ဟဲတုၤဝဲဒၣ်လၢအကပၤန့ၣ်, ဟဲတုၤဝဲဒၣ်ဘျီဒီး ဝ့ၢ်ဖံ, ဒီးဒ့မုၣ်သုကလဲၤဖဲလဲၣ် သုဒီဖံလံၤခံဂၤအံၤ, မ့ၢ်ဘၣ်တဲတီတီန့ၣ်နီၤ ပဆ့ၣ်ဒုးပကဟဲဖဲပှၢ်တပှၢ်အံၤပူၤက့လီၤ, ပအိၣ်လၢတဝီအဂၤတဖျၢၣ်, တဝီလၢအဝဲဒၣ်ကစၢၢ်တဖျၢၣ်ဝၣ်တကပၤန့ၣ်မ့ၢ်နီၤ, ပဆ့ၣ်လၢပကဟဲဖဲဖဲအံၤနီၤ ဟဲဃုဝဲဒၣ်တၢ်ဒိးတၢ်လၣ် ဟဲဃုဖဲးဃုာ်ဖဲးသ့ၣ် ဟဲဃုအီၣ်တၢ်ဒိးတၢ်လၣ်ကဲကဲန့ၣ်လီၤ. ဖဲပဟဲခါန့ၣ်ဒီး ဘၣ်တိၢ်နီၣ်လၢတၢ်အုးသ့ၣ်တဖၣ်ဟီနီၤ, တၢ်အုးသ့ၣ်တဖၣ်န့ၣ်ဟီဒုန့ၣ်ဒီး အဝဲထံၣ်ဝဲဒၣ်လၢယဖံန့ၣ်လ့ၤဝဲဒၣ်ဖဲတဘိမ့ၢ်နီၤ, ဖဲတဘိန့ၣ်နီၤ အသၣ်န့ၣ်ကပြုၢ်ကပြီၤအဃိသတးန့ၣ် ကဲဝဲဒၣ်လၢၢ်ဂ့ၤတဖျၢၣ်အံၤလီၤ. တၢ်ဃိသတးန့ၣ်ဒီး တၢ်အုးသ့ၣ်တဖၣ်န့ၣ်ထံၣ်ဝဲဒၣ်ယဖံဖဲတဘိဘျီဒီး ဟဲပျ့ၢ်ဝဲန့ၢ်ဝဲဒၣ်ယဖံဖဲဘျီဒီး အဝဲစံၣ်ဝဲဒၣ်န့ၣ်, အဝဲစံၣ်ဘျီဒုန့ၣ်ဒီး လၢပဒီဖံလံၤခံဂၤပမၤတဘၣ်ဒီး ပဘၣ်ဟးအံၤဝဲဒၣ်ကဲကဲအံၤန့ၣ်, ဘၣ်နီတမံၤဧါဒီး နဖံဒီးဖဲတဘိန့ၣ်လီၤမၢ်လၢ ဘၣ်နီတမံၤဧါဒီး နသုက့ၤလၢသုတဝီဝံၤဧါ. ကၠီမ့ၢ်ဘၣ်တဲနၤတီတီန့ၣ်နီၤ, ဒ်သိးနကနၢ်ပၢၢ်အဂီၢ်န့ၣ်, တၢ်လၢဖဲလၢယဖံလ့ၤဝဲတဘိန့ၣ် အသၣ်န့ၣ်နီၤ, အသၣ်တဖျၢၣ်န့ၣ်ကိးဝဲဒၣ်လၢလၢၢ်ကပီၤနီၤ, လၢၢ်ကပီၤန့ၣ် အကပီၤမီၢ်လၢ်လီၤ, နဟးလၢမုၢ်နၤအီၤသ့ၣ်ကပီၤခဲလၢာ်လီၤ, မ့ၢ်တလိၣ်ကၠီၤမ့ၣ်အူဖးဆါဘၣ် နမ့ၢ်န့ၢ်လၢၢ်ဖျၢၣ်န့ၣ် ဒီးမ့ၢ်ယဲလၢၢ်ဖျၢၣ်န့ၣ် အလုၢ်အပှ့ၤဖးဒိၣ်ညါအံၤဧါ, မ့ၢ်လၢအရ့ဒိၣ်လၢနဖံဂီၢ်ယလီၤ. မ့ၢ်ဘၣ်တဲနၤတီတီန့ၣ် ကၠီဧၢ, ဖဲတဘိအံၤမ့ၢ်တအိၣ်ဘၣ်ဒီး ယဖံဒုးအသးတမူန့ၣ် ကဘၣ်ဟးထီၣ်လီၤ. ဟ့, ဒီးဘၣ်မနုၤလီၤ. အခီပညီန့ၣ်နီၤ ဖဲတဘိအံၤအိၣ်ဃိသတးန့ၣ်ဒီး ယဖံန့ၣ် အသးတမူကၢ, တုၤလၢဖဲတဘိအံၤမ့ၢ်တအိၣ်လၢၤဘၣ်န့ၣ်နီၤ မ့ၢ်တုၤလၢမုၢ်ဝါထီၣ်ဘျီန့ၣ် ယဖံန့ၣ် အသးတမူန့ၣ်ဘၣ်ဟးထီၣ်လီၤ. တၢ်ဃိသတးန့ၣ် ကၠီဧၢ, မ့ၢ်သ့မ့ၢ်ဘၣ်န့ၣ် အဲၣ်ဒိးဃ့နၤတၢ်မၤစၢၤမး, မၤစၢၤယၤတထံၣ်မးနီၤ, အဝဲဒၣ်လၢလဲၤဃုက့ၤ အဝဲဒၣ် ဖဲတဘိန့ၣ်လၢတၢ်အုးသ့ၣ်တဖၣ်န့ၣ်အိၣ်န့ၣ်, ဒီးတၢ်အုးသ့ၣ်တဖၣ်န့ၣ် အအိၣ်လီၢ်ဖဲလဲၣ်. အံၤ အဝဲက့ၤထီၣ်စံၣ်လိာ်ဖဲ ကစၢၢ်ခိၣ်အိၣ်ဒီးလ့ကူၣ်တဆူန့ၣ်လီၤ. ဘၣ်သ့ၣ်သ့ၣ်န့ၣ် နမ့ၢ်လဲၤဃိဒုးကချုးဒံးခဲခါအံၤန့ၣ် လၢကၠီန့ၣ် ကၠီဘၣ်သးမၤစၢၤသုယဲ မ့ၢ်ဝံၤလီၤဒီးကၠီနာ်ဂ့ၢ် ကၠီဟဲဃုဒၣ်ရ့ဒိၣ်တမံၤ, ကၠီဟဲဃုဖီဝါခိၣ်အံၤ လၢတဝီသးပှၢ်တဂၤန့ၣ် အဖိခွါအိၣ်တဆူၣ်အိၣ်ချ့ဘၣ် တဲဝဲဒၣ်လၢတၢ်ဖီၣ်န့ၢ်အဝံအကလၤအဃိသတးန့ၣ် ယဘၣ်ဟဲဃုဖီဝါခိၣ်တကလုာ်အံၤလီၤ. အဃိသတးန့ၣ်ဒီး လၢလၢန့ၣ်ဒီး နလိၣ်ဘၣ်တၢ်မၤစၢၤ ဘၣ်လဲၤလူၤန့ၢ်လၢနဖံအလၢၢ်ကပီၤတခါဒီး တၢ်ဃိသတးန့ၣ်မ့ၢ်ယကဘၣ်မၤဒ်လဲၣ်. ကၠီဧၢ, မၤဒ်လဲၣ်ဒီး ပတတဲဘၣ်နီၤ, အဝဲဒၣ်ယဖံဒုး ပအိၣ်ဒီးဖံလံၤခံဂၤလီၤ. တၢ်ဃိသတးန့ၣ်ဒီး ယဖံတဂၤအံၤ သးတမူမ့ၢ်တအိၣ်ဘၣ်ဒီး ယကဘၣ်လဲၤအိၣ်ဖဲလဲၣ် ယအိၣ်တသ့ဘၣ်. တၢ်ဃိသတးန့ၣ် ဃ့ဝံသးစူၤနၤဖးဒိၣ်လီၤ. မၤစၢၤလၢကီယၤတဂ့ၤမး, မၤစၢၤန့ၢ်ယၤထံၣ်မး. မ့ၢ်ဘျီဒီး နမ့ၢ်မၤစၢၤယၤန့ၣ်နီၤ, ဒ်သိးဖီဝါခိၣ်ဖဲနလိၣ်ဘၣ်တကလုာ်န့ၣ် ယကမၤစၢၤကၣ်ကဒါနၤအံၤ ယကဃုကၣ်အ့ၣ်နၤအံၤမး. အီ, နတဲတပှၢ်တၢၢ်ဧါဒ့မုၣ်, တပှၢ်တၢၢ်လီၤ. လၢဘၣ်အံၤ ဝဲဒၣ်ပဒီဖံလံၤခံဂၤဒုးနၤ, ယဖံမ့ၢ်တအိၣ်လၢၤဘၣ်န့ၣ် ယအိၣ်မူတသ့ဘၣ်နီၤ, ယအိၣ်မူမနုၤဒီးယဖံလီၤ. တၢ်ဃိသတးန့ၣ် လၢၢ်တဖျၢၣ်အံၤမ့ၢ်တအိၣ်လၢၤဘၣ်န့ၣ် ယဖံန့ၣ်ကသံက့လီၤ. တၢ်ဃိသတးန့ၣ် ဝံသးစူၤလဲၤမၤစၢၤဒ်မး, နဲနကဲမိၤဆိတဂၤ မ့ၢ်ဝံၤဘျီဒီး နအိၣ်ပၠးဒီး ပျၢ်ဒီးပျၢ်ဘိမိၢ်မိၢ်နီၢ်နီၢ် ယဲယဆိကမိၣ်ဒုး နမ့ၢ်လဲၤဃိခးအီၤဒုးချုး မ့ၢ်ကဲန့ၣ်ဒီး နမ့ၢ်အၢၣ်လီၤယၤလၢနကမၤစၢၤယၤတပှၢ်တၢၢ်ဒုး နကမၤစၢၤယၤလၢနကဃုစၢၤယၤဖီဝါခိၣ်တကလုာ်န့ၣ်ဒုး ယကမၤစၢၤနၤပှၢ်တၢၢ်က့လီၤ. အၢ ယအၢၣ်လီၤနၤလီၤ ကၠီ, မ့ၢ်သ့မ့ၢ်ဘၣ်ဒ်လဲၤလူၤဃုန့ၢ်ယၤထံနီၤ. အဃိသတးန့ၣ်ဒီး ပျၢ်န့ၣ်ဒုး ဖါထူဖိန့ၣ် ဝံထီၣ်ဝဲဒၣ်အချံၣ်ပီၤ, ဝံထီၣ်ဝဲဒၣ်ဒီးအပျၢ် မ့ၢ်ဘျီဒီးတဲဝဲဒၣ် တၢ်ပိာ်မုၣ်ဂၤန့ၣ် ဒီးဒ့မုၣ်, မ့ၢ်ကဲပှၤကိးနမံၤကယၤလီၤ. အီ မ့ၢ်ဝဲယၤ, ကၠီဧၢ, ယၤန့ၣ်ယမံၤလၢနီၢ်ဘုၣ်ဘီလီၤနီၤ, ပအိၣ်ဝဲဒၣ်ဖဲကစၢၢ်တဖျၢၣ်အံၤအဝါန့ၣ်လီၤ. နီၢ်ဘုၣ်ဘီလီၤနီၤ, လၢယဖံအီၤဒီး တဲဒၣ်ပိၢ်စၢ်န့ၣ် တၢ်တနံၤန့ၣ် တၢ်တဲပူန့ၣ် ပှၤတကိးပၠးဝဲဒၣ်အဖံမံၤဘၣ်, ပှၤကိးဝဲဒၣ်ဖဲတၢ်ပိာ်မုၣ်တဂၤန့ၣ်မံၤလီၤ, နီၢ်ဘုၣ်ဘီန့ၣ်. အဃိသတးန့ၣ်ဒီး မ့ၢ်ကဲဒ့မုၣ်နီၢ်ဘုၣ်ဘီနီၤ, ကၠီကလဲၤဃုန့ၢ်နၤဒ်နီၤ, ကၠီအၢၣ်လီၤနၤဒုးတသ့ဘၣ်, မ့ၢ်ကန့ၢ်ယၤတန့ၢ်ယၤဒီး တၢ်မၤဟီဒီး ကၠီကဂုာ်ကျဲးစၢးအ့ၣ်နၤလၢန့ၢ်ယၤ, ဒ်သိးကန့ၢ်န့ၣ် ကၠီ ယမၤအ့ၣ်နၤဘၣ်, ဒီးဘၣ်မၤကၠီလီၤ. အအံၤလၢ ယကဟ့ၣ်နၤလၢၢ်ဂ့ၤတဖျၢၣ်နီၤ, လၢၢ်ဂ့ၤတဖျၢၣ်အံၤ နမ့ၢ်လဲၤတုၤဖဲလ့ကူၣ်လိန့ၣ် နမၤ နကၠီထီၣ်လၢနစုလိၤန့ၣ် အဝဲကပီၤထီၣ်လီၤ. တုၤလၢအဝဲမ့ၢ်ကပီၤထီၣ်ဘျီဒုန့ၣ်နီၤ, တၢ်အုးတဖၣ်န့ၣ်မ့ၢ်ထံၣ်တၢ်ကပီၤန့ၣ် ဟဲစံၣ်လၢနအိၣ်လီၤ. တၢ်ဃိသတးန့ၣ် အဝဲကဟဲလၢနအိၣ်ဒီဒူၣ်ညါ, လၢအဝဲဟဲလၢနအိၣ်န့ၣ်နီၤ, ကဟဲဒီဒူၣ်ညါ တၢ်ဃိတၢ်မၤန့ၣ် နဘၣ်ပလီၢ်သး လၢၢ်ဂ့ၤတဖျၢၣ်ပာ်လၢအစုလိၤတန့ၢ်ဘၣ်, မ့ၢ်ပာ်ဒုးကမၣ်ကၠီဝဲန့ၣ်. တၢ်ဃိသတးန့ၣ် လၢၢ်ဂ့ၤတဖျၢၣ်ယဟ့ၣ်နၤတဖျၢၣ်အံၤ မ့ၢ်ပာ်စ့ၢ်ကီးန့ၣ် ယၤန့ၣ်ယကကဲထီၣ်ဒ်သိးယဖံလီၤ. တၢ်ယဖံတၢ်တဖျၢၣ် ယတၢ်တဖျၢၣ်မး, တၢ်မၤယဖံတၢ်တဖျၢၣ်န့ၣ် အဒိၣ်တစဲး နဲဆီဒံၣ်န့ၣ် ယဲတၢ်နဲစုမုာ်လီၤ. တၢ်ဃိသတးန့ၣ် နမၤကပီၤထီၣ်လၢၢ်ဂ့ၤတဖျၢၣ်အံၤန့ၣ်နီၤ. အဃိသတးန့ၣ် လၢၢ်ဂ့ၤတဖျၢၣ်အံၤဘျီ တၢ်အုးသ့ၣ်တဖၣ်န့ၣ်မ့ၢ်ထံၣ်န့ၣ် အဟဲလီၤဟံးဝဲလီၤ. အမ့ၢ်ဟဲလီၤဘျီန့ၣ် နလူၤကွၢ်လၢတၢ်အုးလၢအကၠီယဖံလၢၢ် အဝဲဒၣ်လၢၢ်ကပီၤဖျၢၣ်န့ၣ်နီၤ, လၢၢ်ဝါဝါတဖျၢၣ်န့ၣ် မ့ၢ်န့ၢ်န့ၣ် အဝဲဒၣ်နမ့ၢ်ထံၣ်အဝဲကၠီန့ၣ် နခးတၢ်အုးဒ်န့ၣ်ဘျီဒုး လူၤဖီၣ်မ့ၢ်န့ၢ်, ဒ့မုၣ်ဝဲတသ့ဝဲသ့ ကၠီကမၤန့ၣ်နီၤ, နဖံလၢၢ်ကပီၤဖျၢၣ်အံၤ, ဖံအဝဲကၠီကမၤစၢၤစါနၤလၢတုၤလၢန့ၣ်လီၤ, မ့ၢ်တန့ၢ်ဘၣ်ဒုးမၤတဘၣ်ဘၣ်. တၢ်ဃိသတးန့ၣ်ဒီး အဝဲဟံးန့ၢ်ဝဲဒၣ်လၢၢ်လၢအဝဲဒၣ်နီၢ်ဘုၣ်ဘီအိၣ်ဘျီဒီး လဲၤထီၣ်ဝဲဒၣ်လၢပှၢ်ပူၤန့ၣ်နီၤ. လဲၤလၢပှၢ်ဘျီဒီး တၢ် အဝဲအိၣ်ဒီးလၢၢ်ခါန့ၣ်တဖျၢၣ်ဘျီဒီး ဟးကၠီဝဲဒၣ်န့ၣ်, ဟးကၠီဝဲဒၣ်လၢတၢ်ကပီၤဘျီဒီး ကွၢ်လီၤခီၣ်ထံးဖျါ ပှၢ်ဘျီဒုးန့ၣ် အဝဲလဲၤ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 ဘျီဒုးန့ၣ်ဒီး လဲၤတုၤဝဲဒၣ်လၢ ကစၢၢ်တဖျၢၣ်န့ၣ်နီၤ, ကစၢၢ်တဖျၢၣ်န့ၣ်အိၣ်ဒီးလ့ကူၣ်ဆိန့ၣ်, လဲၤတုၤဘျီဒုးဆိကမိၣ်ဝဲဒၣ် နီၢ်ဘုၣ်ဘီတဲယၤဒုး ကဘၣ်မ့ၢ်လ့ကူၣ်ဆိလီၤ. တၢ်ဃိသတးန့ၣ် အဝဲကၠီထီၣ်ဒီးလၢၢ်ဂ့ၤဖျၢၣ်ဒီး ဟးတယၢၢ်ထီၣ်ဝဲဒၣ်လၢတၢ်ဖးဖီန့ၣ်နီၤ, ဃုလ့ဃုလ့တၢ်ဃုလ့တၢ်ဃုလ့တကၠိဘျီဒုးန့ၣ် ပှၢ် အဝဲထံၣ်တၢ်မဲာ်သၣ်ချံကပီၤထီၣ်တဖၣ်အံၤနၤ လၢသ့ၣ်ခံန့ၣ် ခံတိၢ်ခံတိၢ် ဖျးဆံးထီၣ်ထံၣ် ကပီၤထီၣ်ထံၣ်လီၤပ့ၤထံၣ် ကပီၤထီၣ်ထံၣ်လီၤတဲာ်ပ့ၤထံၣ် တကၠိဘျီန့ၣ်ဒီး ပှၢ်တၢ်အုးတဖၣ်ကိးသီၣ်ဝဲဒၣ်ဒီဒူၣ်န့ၣ် ကွံာ်ကွံာ်ကွၢ်ကွၢ် ကွံာ်ကွံာ်ကွၢ်ကွၢ်လီၤဒီး ဘၣ်ဆၣ်န့ၣ် ဟးဃုဝဲဒၣ်လၢ အဝဲဒၣ်လၢၢ်ကပီၤလၢအဖံတၢ်ဖျၢၣ်န့ၣ် တၢ်အုးလၢအဟးကၠီၤလၢၢ်ကပီၤတအိၣ်နီတဒုဘၣ်နၤဧၢ. ဝဲဟးဃု ဟးဃု ဟးဃု ဟးဃုဘျီဒုန့ၣ်ဒီး မၤသးဒ်သိးတၢ်အုးတဖၣ်ဟဲလူၤပျ့ၤန့ၢ်လၢၢ်ဖဲအကၠီၤဝဲဒၣ်ဖျၢၣ်န့ၣ်လီၤဒီး အဝဲဝံၤဝဲဒၣ်လၢစုဒီး တၢ်အုးဖီၣ်ဝဲတချုးဒီး လီၤတပျၢ်လီၤဒီး ဝဲဟးလူၤအိၣ်ခိးန့ၣ်, ဝဲဝဲအိၣ်ခိးဒ့အိၣ်ခိးလီၤဒီး တၢ်အုးဟဲညိလီၤတဒုဘျီန့ၣ် ပှၢ်ကလုၢ်ကိးသီၣ်ဒီဒူၣ်နၤ လ့ကူၣ်န့ၣ် တၢ်အုးကလုၢ်ကိးညါကွံာ်ကွၢ်ကွံာ်ကွၢ်ကလၢ်န့ၣ်ဘၣ်န့ၣ်ဒုန့ၣ်, ဝ့ၢ် တၢ်အုးပၣ်ဒုးကလုၢ်သီၣ်ဒီဒူၣ်ဘျီဒုန့ၣ် ပှၢ်ဝဲဝၢ်လီၤလၢလ့ကူၣ်လံနီၤ. အဝဲဝၢ်လီၤလၢလ့ကူၣ်ဘျီဒီး လဲၤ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 န့ၣ် တၢ်အုးတဖၣ်န့ၣ်နီၤ ဟဲလူၤဂုာ်န့ၢ်အလီၢ်တဖၣ်န့ၣ်ဂုာ်န့ၣ် တၢ်မၤဒုးတၢ်အုးတဖၣ်န့ၣ်ပျံၤအီၤက့ၤ, အဃိသတးန့ၣ် ကဟဲဒူဒူဟဲတဘူးက့ၤဘၣ်. အဃိသတးန့ၣ်ဒီး လဲၤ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 တုၤလၢအယီၤလၢလ့ကူၣ်တကုာ်ဘျီန့ၣ် ထံၣ်ဝဲဒၣ်လၢတၢ်အုးဖးဃၢ်တဒုကၠီၤဒီးလၢၢ်ကပီၤဝါဃၢ်တဖျၢၣ်ကပီၤမီၢ်ဝဲဒၣ်န့ၣ်ဘၣ်န့ၣ်. အဃိသတးန့ၣ်ဒီး တၢ်ခံးဖဲလဲၣ်ခံးခံးနီၤ လၢၢ်ဖျၢၣ်န့ၣ်ကပီၤအဃိသတးန့ၣ် ဝဲကွၢ်ဝဲဒၣ်တၢ်အုးဒုန့ၣ်ဖျါဆံးဆံးလီၤ. ဘၣ်န့ၣ်ဒုး ဝဲပာ်က့ၤဝဲဒၣ်အလၢၢ်ဂ့ၤဖဲဟဲကၠီၤဖျၢၣ်န့ၣ်လံနီၤ, နီၢ်ဘုၣ်ဘီလၢၢ်ဂ့ၤဆံးဆံးအိၣ်ဖျၢၣ်န့ၣ် ပာ်က့ၤဝဲဒၣ်လံ. မ့ၢ်ဘျီန့ၣ်ဒီး အဝဲထုးထီၣ်ဝဲဒၣ်အပျၢ် ထုးထီၣ်ဝဲဒၣ်ပျၢ်ဘိန့ၣ်နီၤ, အဝဲလဲၤပကၠီၤကၠိကိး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 ဘျီဒီး အဝဲဖ့ၣ်ထီၣ်ပျၢ်ဝဲဒၣ်ခးဝဲဒၣ်န့ၣ်နီၤ. လၢခးဝဲဒၣ်ခါန့ၣ်ဒီး ပှၢ်တၢ်အုးဖးဃၢ်ဒုန့ၣ်ဂ့ၤ သ့ၣ်ညါဝဲဒၣ်အံၤနၤ ဝဲခးလၢပျၢ်ဘၣ်ဒီး အဝဲဝံၤဝဲဒၣ်ဒီး ဘၣ်ပျၢ်ဘိပျၢ်ဘိလီၤတဲာ်. အဃိသတးန့ၣ် စးထီၣ်ဖဲန့ၣ်ဒီး အဝဲစံးဝဲဒၣ်န့ၣ် စံၣ်လီၤဒီး ပှၢ်ဖါထူဖိဃိလံနီၤ လၢလ့ကူၣ်န့ၣ် စံၣ်ညါဒိၣ်ဒိၣ်ဒိၣ်ကွၢ်ဝဲဒၣ်ဒီး ဝဲအဝဲစံၣ်နၤန့ၣ် ခီၣ်တဘၣ်တိၢ်အံၤဘၣ် တၢ်လ့ကူၣ်ဝဲဒုးလီၤတဲာ်သး အဝဲဘ့ၣ် အဝဲအိၣ်ပၢၤယုၢ်ကဲလီၤအဃိသတးန့ၣ် အဝဲစံၣ်လူၤဝဲဒၣ်တၢ်အုးဒုန့ၣ် လူၤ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 လီၤဒီး အဝဲကွၢ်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 လီၤဒီး တၢ်အုးဒုန့ၣ် စံၣ်စံၣ်စံၣ်လီၤကွၢ်လီၢ်ခံတထံၣ်ဒီး ဖါထူဖိဒီး တၢ်ထံၣ်ဖါထူဘျီဒီး ဝဲအိၣ်ဃဲယၤန့ၣ် ဝဲကၠီၤဒီးလၢၢ်ဂ့ၤဖျၢၣ်, တၢ်ကၠီဝဲတၢ်ပလီၢ်သူၣ်ပလီၢ်သးဒီး ဖါထူဝဲခးမနီၤထံၣ်ဒံးဘၣ်မုာ်အကပၤန့ၣ် လီၤတဲာ်ပူၤနၤ, လၢလီၤတဲာ်ပူၤပၠးဃီန့ၣ်ဒီး လၢၢ်ဂ့ၤဖျၢၣ်န့ၣ် လီၤတဲာ်န့ၣ် လီၤတဲာ်ဘျီဒုဒီး ဝ့ၢ်တၢ်အုးလၢဃၣ်ဃၢၤတဖၣ်န့ၣ် ဟဲလူၢ်ဒီဒူၣ်န့ၣ်, မ့ၢ်ဘျီဒီး ဖါထူဖိန့ၣ် လဲၤလူၢ်နၤနၤ လဲၤလူၢ်ယၤ လဲၤလူၢ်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 လီၤဒီး ပှၢ် ဖါထူဖိဒုးစံၣ်ချ့တစဲးအဃိသတးန့ၣ် ဖါထူဖိန့ၢ်ဝဲဒၣ်လၢၢ်ဂ့ၤဖျၢၣ်န့ၣ်, ဖါထူဖိန့ၢ်လၢၢ်ဂ့ၤဖျၢၣ်န့ၣ်ဘျီဒုဒီး တၢ်လ့ၤထီၣ်ဝဲဒၣ်လၢအဖျီၣ်ခံယီၢ်ဒ့လိၤဘျီဒီး ဟ့ၣ်ထီၣ်လၢပျၢ်န့ၣ် လူၤခးဝဲဒၣ်တၢ်အုးတဖၣ်န့ၣ်နီၤ, တၢ်အုးတဖၣ်န့ၣ် စံၣ်ဝဲလၢာ်ကၠီပျီန့ၣ်, ဝဲအဃိသတးန့ၣ်ဒီး အဝဲကၠီၤထီၣ်ဒီးလၢၢ်ဂ့ၤဖျၢၣ်လီၤဒီး အဝဲဟဲက့ၤစံၣ်ဝဲဒၣ်န့ၣ်နီၤ, တၢ်ကပီၤညါ မျး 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 ဝဲစံၣ်ဝံၤဝါစံၣ်ဘျီဒီး လၢၢ်ဖျၢၣ်န့ၣ်ကပီၤလီၤဒီး ထံၣ်လီၤခီၣ်ထံးန့ၣ် ပှၢ်တၢ်တနၤဒီတနၤန့ၣ်နီၤ, ဖါထူဖိဟဲက့ၤတုၤလီၤ မ့ၢ်ဘၣ်တဲတီမုၢ်ဘိကဝါလံ, အဃိသတးန့ၣ် အဝဲဟဲက့ၤတုၤဝဲဒၣ်ဖဲအမံလီၢ်လီၢ်န့ၣ်ဘျီဒီး ထံၣ်ဝဲဒၣ်နီၢ်ဘုၣ်ဘီဒီးအဖံန့ၣ်, ကဲ ဒ့မုၣ်ဧၢ ပှၢ်ဝဲဒီး လီၤပတြၢၤဒိၣ်မးနၤ ကၠီလဲၤဃုန့ၢ်နၤန့ၢ်လံနၤလၢၢ်ဖျၢၣ်အံၤ, ကၠီဧၢ တၢ်ဘျုးဒိၣ်မးလီၤ, နကွၢ်လၢအံၤမုၢ်ဘိကဝါထီၣ်ဒီး ယဖံဒီးယကသါဒ့က့ၤအီၤလီၤ, ယယလၢအသးတမူတအိၣ်လၢၤဘၣ်မုၢ်, တၢ်ဃိသတးန့ၣ်ဒီး အံၤ ဒ့မုၣ် ကၠီလဲၤဃုန့ၢ်နၤန့ၢ်လံ, အဃိသတးန့ၣ် မၤမ့ၢ်ကးနၤ ပှၢ်တၢ်အုးတဖၣ်အံၤပျ့ၤမး, အဃိသတးန့ၣ်ဒီး အဝဲဟ့ၣ်လီၤဝဲဒၣ်နီၢ်ဘုၣ်ဘီဒီး အဝဲဟ့ၣ်ဝဲနီၢ်ဘုၣ်ဘီလၢၢ်ဖျၢၣ်ဒီး အဖံလၢၢ်ဖျၢၣ်လီၤဒီး အဖံလ့ၤထီၣ်ဝဲဘျီဒီး ပှၢ်အဖံဟဲက့ၤဆူၣ်ထီၣ်ကဒါတစဲးန့ၣ်နီၤ ဖဲန့ၣ်, ပှၢ်တကၠိဘျီဒီး နီၢ်ဘုၣ်ဘီန့ၣ်တဲအီၤ ကၠီဧၢ စံးဘျုးစံးဖှိၣ်နၤဒိၣ်မးလီၤနီၤ, ခဲခါအံၤ ဖဲနလဲၤဃုဒၣ်အလီၢ်ခံန့ၣ်နီၤ ပမၤဂၤန့ၣ်လၢတၢ်အီၣ်တၢ်အီတစဲးတမှဲၤလီၤ, ဒီးတၢ်အီၣ်တၢ်အီတဖၣ်န့ၣ် သုလဲၤဟံးဖဲလဲၣ်, တဘၣ်တၢ်နီတမံၤဧါ ကၠီ လၢခံန့ၣ်နသ့ၣ်ညါလီၤ တၢ်အီၣ်တၢ်အီတဖၣ်အံၤ, ပှၢ်တၢ်ဃိသတးန့ၣ်ဒီး ဖါထူဖိဒီး တၢ်အဝဲလဲၤဃိတၢ်အုး မုၢ်ဂုၤလီၤဘှံးအိၣ်ယၤဒီး ဖုအလီၤဘဲယၤဒီး တၢ်ဃိသတးန့ၣ် အဝဲဆ့ၣ်နီၤအီၣ်ဝဲဒၣ်မ့ၤတခါနီၤ, ပှၤမၤညါဒီးဆီညၣ်ကၣ်ကကနးနးန့ၣ် ပှၢ်ဝဲအီၣ်အီၣ်အီၣ်ဘျီဒီး ဖုဖၢကးနၤဧၢ, ဖုဖၢကးဘျီဒီး ပှၢ်အီလီၤထံတခွး အီလီၤထံတခွးသ့ၣ်ချံကၠီလၢထံတခါန့ၣ်, အဃိသတးန့ၣ်ဒီး အဝဲအီထံခါန့ၣ်နီၤ, ထံခါန့ၣ် တလီၤဃာ်ဒ်သိးထံလၢအဝဲအီဘၣ်ညီနုၢ်ဘၣ်, လီၤဃာ်ဒ်သိးထံလၢအဝဲအီၣ်ဘၣ်ဘျီန့ၣ်နီၤ, ပှၢ်ဘၣ်သးခုယုၢ်လၢလီၤဘှံးဖဲလဲၣ်လီၤဘှံးန့ၣ် ဂ့ၢ်ထီၣ်ကဒါပှဲၤရီၤဒီး energy တခါအံၤမး ပှၢ် တၢ်ဃိသတးန့ၣ် အဝဲအီလီၤထံဝံၤဘျီဒ်န့ၣ်ဒီး ပှၢ်ဝဲဘျးအူထီၣ်ဝဲဒၣ်ဒီးအမိၢ်ကျိတဖျၢၣ်ဘျီဒီး အဝဲဘျးလီၤက့ၤအချံၣ်ဘိဒီး အပျၢ်ဘိဒီး အပျၢ်ဘျီဒ်ဒီး အီထီၣ်ဝဲဒၣ်မိၢ်ကျိဆၢဘျီဒ်ဒီး ပှၢ်ဘၣ်ဒီးအီၣ်မ့ၤလီၤမ့ၤစုၣ်ထီၣ်အသး ဖုဝဲကးအံၤဘျီဒီး အဝဲစုၣ်လီၤပျိၢ်လီၤဒီး တတးဖိဒီးအဝဲမံဘၣ်သးဆူၣ်ဘၣ် အမံဘၣ်သးယံာ်ထဲလၢသ့ၣ်ညါဘၣ် တုၤလၢမုၢ်ဝါထီၣ်မိၢ်မိၢ်နီၢ်နီၢ်ဖဲဃီန့ၣ်နီၤ, ဝဲဂဲၤထၢၣ်ဘျီတထံၣ်နီၢ်ဘုၣ်ဘီဒီးအဖံဒီး တထံၣ်ပှၤဒီဖံလံၤခံဂၤန့ၣ်ဒီးလၢ ပှၢ်တၢ်ဃိသးဒီး ပှၤဒီဖံလံၤခံဂၤဒီးယလီၤ မၤစၢၤအီၤဝံၤဘျီဒီးလီၤမၢ်ပ့ၤ တကျၢၤစံးဘျုးစံးဖှိၣ်ဒီး တဲအီၤဒီးကမၤစၢၤယၤလၢကဃုန့ၢ်ယၤဖီတခါန့ၣ်ဒီး သုရဲၣ်သုလံဒၣ်သ့ယမၢ်နီၤ, သုတတီဒီးသုတၢ်အၢၣ်လၢၤဘၣ်, သုမ့ၢ်တိလၢယၤဘျီမးသုဒွးကဘၣ်ဖဲန့ၣ်, ပှၢ်တၢ်ကၠိဘျီဒ်န့ၣ်နီၤ, အဝဲမံဂဲၤထၢၣ်ဘျီဒီး တၢ်ယသးကဘၣ်ဟးဃုဖီဝါခိၣ်ဒံးမုၢ်နီၤ, အဃိသတးန့ၣ် ဝံထီၣ်ကဒါအပျၢ်ဘိဒီးအပျၢ်ဘျီဒီး တကၢထီၣ်ခံထီၣ်ဒီး ဟးလီၤဃုထီၣ်ဝဲဒၣ်န့ၣ်နီၤ, လွဲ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  ထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ်နီၤ, လဲၤဝဲဒၣ်ဒီးဖးယံာ်ညါယဲလီၤတဲတၢ်ပိၢ်စၢ်န့ၣ်, လဲၤတုၤဒီးလၢလ့ကူၣ်ပူၤအသီတဆူဒီးနၤဧၢ, လဲၤတုၤဒီးလၢလ့ကူၣ်ပူၤအသီတဆူဘျီဒီး ပှၢ် လ့ကူၣ်တဆူဒီး ကွၢ်ဝဲဒၣ်လီၤပျံၤတၢ်လံနီၤ, တၢ်ဖိတၢ်လံၤသ့ၣ်တအိၣ်နီတမံၤဘၣ်. တၢ်ဃိသတးန့ၣ် မ့ၢ်သးကဘၣ်ဝးတဘၣ်ဝးဒုးတယၤတဘၣ်ဘၣ်, တၢ်တဝးဘၣ်ဒုးတညီဘၣ်, တၢ်ကျဲလၢဃၣ်ဃၢၤတအိၣ်လၢၤဘၣ်ဆိကမိၣ်ဝဲကဲလီၤဒီး ပှၢ်ဝဲပာ်ဆူၣ်သးဘျီဒီး ဖါထူဖိန့ၣ်မ့ၢ်နီၤ, ပာ်ဆူၣ်သးဘျီဒီး ဝးလီၤဝဲဒၣ်ဖဲလ့ကူၣ်န့ၣ်, ဝးလီၤလၢလ့ကူၣ်ဘျီဒီး အဝဲလွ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 ဲတုၤလၢလ့ကူၣ်ပူၤတဆူဘျီဒီး မၤအီၣ်သးတၢ်ကပီၤတစဲးတစဲးတစဲးတခါနၤဧၢ, အဝဲလဲၤတုၤဘျီဒီး အဝဲထံၣ်ဝဲဒၣ်လၢပှၤကညီဃံကွဲတခါနၤဧၢ ထံၣ်ဝဲဒၣ်လၢပှၤဃံပှၤကွဲတခါဟီမုၢ်နီၤ, ပှၤဃံပှၤကွဲတဖၣ်အံၤမ့ၢ်မနုၤဒ်လဲၣ်. တၢ်ဃိသတးန့ၣ်ဒီး အဝဲကွၢ်ထံဝဲ တၢ်အံၤပှၤကညီဃံလီၤမုၢ်နီၤ, ဝဲဟးဃုဟးဃုဘျီဒီး ထံၣ်ဝဲဒၣ်လၢဃဲၤတဘ့ၣ်နၤဧၢ, ထံၣ်ဝဲဒၣ်လၢဃဲၤဒီတဘ့ၣ်စ့မးဖးထီပၠီ ကဘၣ်တပျၢ်ယဲန့ၣ်, တၢ်ဃိသတးန့ၣ် အဝဲထံၣ်ဃဲၤဒီတဘ့ၣ်လီၤ အဝဲဖီၣ်ထီၣ်ကွၢ်ဝဲလီၤဒီး ဃဲၤတဘ့ၣ်ကနၤဒီး, တၢ်ဃိသတးန့ၣ် အဝဲဟံးစိာ်ထီၣ်ဝဲဒၣ်လၢယီၢ်ဒ့လိၤဃဲ ဃိသတးန့ၣ်ဒီး အဝဲလဲၤဝဲလီၤလၢတၢ်ကိၢ်ဒီး ကလဲၤဝဲလီၤဒီး တၢ်သးတဖိတၢ်သီၣ်စှီၤစှီၤဝဲ, ဆိကမိၣ်မနုၤဒ်လဲၣ် သးတဖိတၢ်လၢလ့ကူၣ်ပျ့တဂၤလဲၣ်. တၢ်ဃိသတးန့ၣ် ဖါထူဖိန့ၣ်တဲ ဟဲ မတဂၤလဲၣ်, တၢ်တတဲဆၢတၢ်နီတမံၤဘၣ်, ဟဲ မတဂၤလဲၣ်ဒၣ်, ယကးသုသုနၢ်ဟူယၤ. တၢ်ဃိသတးန့ၣ် ဝဲဆိကမိၣ်မနုၤဒ်လဲၣ်, အဝဲထီထီၣ်ဝဲဒၣ်လၢၢ်ဖျၢၣ်န့ၣ်, ဝဲထီထီၣ်လၢၢ်ဖျၢၣ်ဒီး ဝဲကွံာ်န့ၢ်ဝဲဒၣ်လၢလ့ကူၣ်န့ၣ် ပျီ, အိၣ်လီၤဝဲဒၣ်ဒီး လီၤတဲာ်သီၣ်ချီ, အိၣ်တကၠိဝဲဒၣ်လၢၢ်ဖျၢၣ်န့ၣ် ဟဲက့ၤဖျိးထီၣ်ဒါကရူၢ်ယီၤန့ၣ် ဝ့ၢ် နၤဒုဒီးလဲၣ်နၤတၢ်အံၤ, တၢ်ဃိသတးန့ၣ် ဝဲထုးထီၣ်ပျၢ်ဘိလံ, ထုးထီၣ်ပျၢ်ဘိဘျီဒီး ကဲ, နမ့ၢ်ပာ်လီၤသးလၢနမၢန့ၣ် နဟဲလိၣ်ဖျါထီၣ်နသးထံၣ်ဧါ. ဘျီဒီးတၢ်လၢတၢ်ကိၢ်န့ၣ်နီၤ, နၢ်ဟူဒၣ်လၢတၢ်ကလုၢ်သီၣ်တခါအံၤ, တၢ်ကလုၢ်သီၣ်တခါလၢအပိာ်မုၣ်ကလုၢ်ဒီးနၤဧၢ, တၢ်ပိာ်မုၣ်ကလုၢ်ဧါန့ၣ် တၢ်မုၣ်ဧါန့ၣ်တဲထီၣ် နမ့ၢ်ပာ်လီၤသးလၢနမၢန့ၣ် ဟဲဝဲလီၤဟီဧါ. နာ်က့ဒုး နၤဒုးနမၢ ယၤဒုးယမၢ, နဟဲထီၣ်မ့ၢ်တဘူၣ်ဘၣ်ဒုး ယၤဒုးယတလဲၤအံၤဘၣ်. နာ်က့ဒုနီၤ, နမ့ၢ်ပာ်လီၤသးလၢနမၢၤဒုကဲ နတူၢ်သးကွၢ်ယပျၢ်ဘိတထံၣ်, တၢ်ဃိသတးန့ၣ်ဒီး ဖါထူဖိန့ၣ်နီၤ ဖ့ၣ်ထီၣ်ပျၢ်လၢပၢပၢလီၤဒီး ခးနုာ်ဝဲဖဲတၢ်ခံးသူကျါန့ၣ် ဆူလီၤ, ဘၣ်ညါဆူ, လၢဘၣ်ဆူဘၣ်န့ၣ် တၢ်ပိာ်မုၣ်အကလုၢ်တခါန့ၣ် သီၣ်ထီၣ်ဒၣ်ကိးပၠးဝဲ အါ, ကိးပသူထီၣ်ဧါ သးတဖိပၠးတၢ်ဆူဆူန့ၣ်, တၢ်ကၠိဘျီဒုဝဲဟဲလီၣ်ဖျါထီၣ်သးဒ်နၤ, အိ လီၣ်ဖျါသးဒ်ကစၢ်ဧၢ, ဘၣ်လၢဂုၢ်မုၢ်တဘိဒီး, ဂုၢ်မုၢ်တဘိန့ၣ်နီၤ အခိၣ်သးခံဆူၣ်မးတအိၣ်ဘၣ်, အခိၣ်သးခံဆူၣ်တဖၣ်န့ၣ် ကဲဝဲဒၣ်ဂုၢ်တဘိတဘိဟဲန့ၣ် သးတဖိလၢသီၣ်ညါရှးရှးန့ၣ်, ဝ့ၢ်တၢ်ဃိသတးန့ၣ်ဒီး ဖါထူဖိန့ၣ် ဖ့ၣ်ထီၣ်ဒီးပျၢ်တဘိဒီး, ယဟဲလၢယတမၤသံနၤဘၣ်နီၤ, ယဟဲလၢ ယကစၢ်တၢ်ဂ့ၢ်လၢယကစၢ်လီၤ, ယဟဲဃုဝဲဒၣ်ဖီဝါခိၣ်လီၤ, နတလိၣ်မၤအၢယၤဘၣ်, နမၤအၢယၤဒီးယခးနၤပှၢ်တၢၢ်လီၤ. အဃိသတးန့ၣ်ဒီး ပှၤဂုၢ်မုၢ်တဘိန့ၣ်ဒီး သ့ၣ်ညါဝဲဒၣ်လၢပှၤတဂၤန့ၣ် တဲအီၤလၢဟဲယိယိသးသးလီၤ, တဟဲမၤသံအီၤဘၣ်အဃိသတးန့ၣ်ဒီး, အဝဲန့ၣ်က့ စိာ်လိာ်သးတစဲး, စိာ်လိာ်သးဘျီဒုန့ၣ်ဒီး ပှၤ အဝဲတဲဝဲဒၣ်, သရၣ်ဖိဧၢနီၤ, မ့ၢ်ဘၣ်တဲတီတီ, ယၤန့ၣ် ယတအဲၣ်ဒိးမၤအၢနၤအံၤဘၣ်, ယဆိကမိၣ်သးနၤလၢနကဲပှၤလၢကကဲယဒုၣ်ဒါအဃိသတးန့ၣ်ဒီး ယမၤကမၣ်နၤ ယထီဒါကမၣ်နၤယဲယဲလီၤ. အဃိသတးန့ၣ် ယတထီဒါနၤလၢၤဘၣ်, ယတထီဒါနၤလၢၤဘၣ်. လၢယဘၣ်ဒီးနပျၢ်ဘိတဘိ ယတူၢ်တပ့ၢ်လၢၤဘၣ်, မ့ၢ်သ့မ့ၢ်ဘၣ်န့ၣ် မၤဘျါက့ၤန့ၢ်ယၤထံနီၤ. ယကမၤဘျါနၤ, နဘၣ်အၢၣ်လီၤယၤလၢနတမၤဆါယၤဘၣ်နီၤ, နမ့ၢ်အၢၣ်လီၤယၤန့ၣ် ယကဘှီဘျါန့ၢ်နတၢ်ဆါ ဖဲယခးနၤလၢပျၢ်တခါန့ၣ် အိၣ်ဒီးအစုၣ်မး, တၢ်စုၣ်တခါန့ၣ် ယကမၤလီၤမၢ်အံၤနၤ. ယအၢၣ်လီၤနၤလီၤ, ယတထီဒါနၤလၢၤဘၣ်. မ့ၢ်ဘျီဒီးတၢ်လၢ ယမၤစၢၤနၤသ့သ့ၣ် ယကမၤစၢၤနၤမး. ဝဲဂုၢ်တဘိန့ၣ် ဂုၢ်မုၢ်တဘိန့ၣ် တဲဝဲဒၣ်ဖါထူဖိယဲန့ၣ်ဘျီဒီး ဖါထူဖိတဲ okay မ့ၢ်ယဲန့ၣ်ဂ့ၤလံ, မၤအၢယၤတဂ့ၤနီၤ, အံၤ ယကလဲၤမၤဖျိးထီၣ်နၤတၢ်စုၣ်. အဃိသတးန့ၣ်ဒီး ဖါထူဖိန့ၣ် ထုးထီၣ်ဝဲဒၣ်ကသံၣ်တခါဘျီဒီး လဲၤထုးထီၣ် လဲၤမၤလီၤဝဲဒၣ်ဖဲ အဝဲခးဘၣ်ဂုၢ်မုၢ်တဘိန့ၣ် အလီၢ်ဒီးပျၢ်န့ၣ်ဘျီဒီး လဲၤထီၣ်လီၤဝဲဒၣ်ဒီးအကသံၣ်ခါန့ၣ်ဘျီဒီး တကၠိဘျီဒီး အဝဲအပျၢ်စုၣ်န့ၣ်လီၤမၢ်ဝဲဒၣ်န့ၣ် ပျၢ်စုၣ်လီၤမၢ်ဘျီဒီး ဖါထူဖိန့ၣ်စံးဝဲဒၣ် ဖျီ, နတၢ်ကိညၢ်လီၤစဲးဧါ. ကိညၢ်လီၤလံ သရၣ်ဖိဧၢနီၤ, တၢ်ဘျုးနၤတဆံးဘၣ်နီၤ, ခါဒုးယနာ်အီၣ်နၤလံနီၤ, နကဲပှၤလၢတဟဲမၤအၢယၤတဂၤဘၣ်အဃိသတးန့ၣ်ဒီး တသ့ဖဲသ့ယကမၤစၢၤနၤအံၤမး. ဒီးမ့ၢ်ကဲဘၣ်မနုၤဃိနအိၣ်ဖဲလီၤ ဖါထူဖိန့ၣ်မး စံးဝဲဒၣ်ဂုၢ်မုၢ်တဘိန့ၣ်, ဘၣ်မနုၤဃိနအိၣ်ဖဲလီၤ. ယအိၣ်ဖဲဒုး မ့ၢ်ဘၣ်တဲတီတီန့ၣ်နီၤ ယအိၣ်ခိးဝဲဒၣ်ယသရၣ်လီၤ. ဒီးနသရၣ်န့ၣ်မတဂၤလီၤ. ယသရၣ်န့ၣ် အဝဲသံတ့ၢ်ဖးယံာ်လံ အသံတ့ၢ်န့ၢ်ဝဲဒၣ်နံၣ်လၢကယၤလံ. ဘၣ်မနုၤဃိလဲၣ်နီၤ ယၤန့ၣ်ယတီလၢယသရၣ် ယအၢၣ်လီၤယသရၣ်အဃိသတးန့ၣ်ဒီး ယသရၣ်သံနာ်က့ ယဘၣ်အိၣ်ခိးဝဲဒၣ်ယသရၣ်ဖဲဖဲအံၤလီၤ. ဒီးနသရၣ်န့ၣ်ဘၣ်မနုၤဃိအသံလီၤ. လၢအပူၤကွံာ်န့ၣ် အဝဲဟဲဝဲဒၣ်လ့ကူၣ်တဆူလီၤ. တိဝဲဒၣ်ဒီးတၢ်အုးသ့ၣ်တဖၣ်န့ၣ်အဃိသတးန့ၣ်ဒီး အဝဲဘၣ်သံဝဲဒၣ်လၢတၢ်အုးသ့ၣ်တဖၣ်န့ၣ်အဃိန့ၣ်လီၤ. သံဝဲဒၣ်ဖဲဖဲလီၤ. မ့ၢ်ဘျီဒီးအိၣ်ဝဲဒၣ်လၢအဒီတဘ့ၣ်လီၤ. အဒီတဘ့ၣ်န့ၣ်မ့ၢ်ဘၣ်တဲတီန့ၣ် ဒီဂ့ၤဒီဝါဒီလၢအိၣ်ဒီးစိကမီၤလီၤ. ဒီဘ့ၣ်န့ၣ် တၢ်တဘ့ၣ်ယၤအံၤ ကၠိလီၤဖါထူဖိထုးထီၣ်လၢယီၢ်ဒ့လိၤန့ၣ် ဒီတဘ့ၣ်ယၤ. ဒီတဘ့ၣ်လီၤ ကစၢ် ဒီတဘ့ၣ်န့ၣ်န့ၢ်လံမ့ၢ်. ယအိၣ်ခိးဖဲ ယဟးဃုဝဲဒၣ်ယသရၣ်ဒီတဘ့ၣ်ဖးယံာ်လံ ယတထံၣ်ဘၣ်. ဒီးနတထံၣ်လီၤ ဒီတဘ့ၣ်အိၣ်ဖဲန့ၣ် သရၣ်အဃံတဖၣ်န့ၣ်ဃၢၤထံးလီၤဒီး မ့ၢ်န့ၣ်တၢ်ဘျုးဒိၣ်မးလီၤ. ပှၤလၢအဝဲမ့ၢ်န့ၢ်ဘၣ်ယသရၣ်ဒီတဂၤအံၤန့ၣ်နီၤ ဒီတဘ့ၣ်န့ၣ်တမ့ၢ်ဒီကလီကလးဘၣ်. ပှၤကလီကလးဟးဃုတဘၣ်အံၤဘၣ်. အဃိသတးန့ၣ် ယၤမ့ၢ်ယဟးဃုတဘၣ်ထံၣ်ဧါ ယကဲဝဲဒၣ်အပျဲၢ်တဂၤနီၢ်ဆါန့ၣ်. တၢ်အဃိသတးအံၤန့ၣ် နဃုဘၣ်ဒီတဘ့ၣ်အဃိသတးန့ၣ် နကဲပှၤမိၢ်နီၢ်တဂၤလံ. တၢ်အဃိသတးန့ၣ် တၢ်လၢနလိၣ်ဘၣ်န့ၣ်တယံာ်တမီၢ်န့ၣ် နဃုဘၣ်လီၤ နမ့ၢ်န့ၢ်ဒီတဘ့ၣ်ဘျီန့ၣ်. ပှၤတကၠိဘျီဒီး ဖါထူဖိတဲတကိးတၢ်လၢာ်န့ၣ်နီၤ အဝဲတဲပၠးဝဲဒၣ်ဖါထူဖိန့ၣ် လၢအပူၤကွံာ်အီၤလၢအသရၣ်ပၠးအီၤသးခံ ကဲန့ၣ် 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 ကဲန့ၣ်, ပကတဲလၢအချ့န့ၣ် အဝဲတဲပၠးဖါထူဖိဂ့ၢ်ဝံၤလီၤဒုဒီး ကဲ, မ့ၢ်ကဲန့ၣ် ဖီပှၤခိၣ်လၢယလိၣ်ဘၣ်န့ၣ် အအိၣ်ဖဲလဲၣ်နသ့ၣ်ညါ. နမ့ၢ်လဲၤလူညါညါန့ၣ် အိၣ်ဝဲဒၣ်လၢလ့ကူၣ်ပူၤတဆူ, လ့ကူၣ်ပူၤတဆူန့ၣ်နီၤ အိၣ်ဝဲဒၣ်ဒီးထံလီၤဆူတခါလီၤ. မ့ၢ်ဝံၤလီၤန့ၣ် ကျဲန့ၣ်ကတၢၢ်ဝဲဒၣ်ဖဲန့ၣ်လီၤ. ကျဲမ့ၢ်ကတၢၢ်နာ်အံၤ နတဘၣ်သးဆံးဘၣ် နကဘၣ်လဲၤလီၤ. နမ့ၢ်တလဲၤဘၣ်ဒီး နတန့ၢ်ဘၣ်ဖီတခါန့ၣ်ဘၣ် နကဘၣ်လဲၤလီၤ. တၢ်အဃိသတးန့ၣ် ဂုၢ်မုၢ်တဘိန့ၣ်တဲအီၤကဲန့ၣ်ဘျီဒီး ဂုၢ်မုၢ်တဘိန့ၣ်ဟ့ၣ်လီၤလၢလံာ်တဘ့ၣ်, အံၤ လံာ်တဘ့ၣ်ကဲဝဲဒၣ် လံာ်လၢယသရၣ်ကွဲးတီၢ်ဃာ်လၢညါန့ၣ်လီၤ. နဒၣ်နာ်ဂ့ၢ်တသ့ဖဲသ့ယကမၤစၢၤနၤ. အဃိသတးန့ၣ်ဒီး ဂုၢ်မုၢ်တဘိန့ၣ်ဟ့ၣ်လီၤလံာ်တဘ့ၣ်ဘျီဒီး ဖါထူဖိန့ၣ်ဖးဝဲဒၣ်န့ၣ်နီၤ. လၢလံာ်တဘ့ၣ်န့ၣ်ပူၤန့ၣ် ကွဲးလီၤဝဲဒၣ် စးထီၣ်ဖဲနမ့ၢ်န့ၢ်ဒီတဘ့ၣ်အံၤန့ၣ် တၢ်အၢတၢ်သီဆူဖဲလဲၣ်ကအိၣ် ကျဲကတၢၢ်ဖဲလဲၣ်ကတၢၢ် ထံကတၢၢ်ဖဲလဲၣ်ကတၢၢ်န့ၣ် လဲၤလိၤလိၤအီၤ နတဘၣ်တၢ်နီတမံၤဘၣ်. ပှၤတဂၤကွဲးလံာ်တခါ အခီပညီဒ်လဲၣ်, တၢ်ကီတၢ်ခဲလၢကတိၤ မ့ၢ်န့ၢ်ဒီတဘ့ၣ်န့ၣ် တၢ်ကီတၢ်ခဲလၢကတိၤ ကျဲကတၢၢ်ဖဲလဲၣ်ကတၢၢ် ထံကတၢၢ်ဖဲလဲၣ်ကတၢၢ် လဲၤလိၤလိၤလီၤ လဲၤဘူးဧါ ကျဲကတၢၢ်ထံကတၢၢ်ဒုး. ပှၤတၢ်ဃိသတးန့ၣ် အဝဲပာ်ဃာ်လံာ်တဘ့ၣ်န့ၣ်ဃဲ ပာ်ဃာ်လံာ်တဘ့ၣ်န့ၣ်ဘျီဒီး ဆူညါလီၤဒီး အဝဲလဲၤဝဲဒၣ်န့ၣ်နီၤ. အဝဲလဲၤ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 ဘျီဒုဒီး ဂုၢ်တဘိန့ၣ်ပၠးဝဲဒၣ်အခံန့ၣ်နီၤ. အဝဲပၠးဂုၢ်တဘိန့ၣ် ပၠးထီၣ်ဝဲဒၣ်ဖါထူဖိခံန့ၣ်. ဖါထူဖိကွၢ်လီၢ်ခံလီၤ ဖါထူဖိတဲအီၤ ဟ့ၣ်, နပၠးယခံန့ၣ် မၤအၢမၤသီန့ၣ်နီၤ ယတဲနၤဝံၤလံ. ဂ့ၤ ယတမၤအၢမၤသီနၤဘၣ် မ့ၢ်ဘၣ်တဲတီတီန့ၣ် ယကိးနၤလၢသရၣ်လီၤ. ယၤန့ၣ်ယဟးဃုပှၤအိၣ်ယ့ၢ်လီၤ. နဟးဃုမတဂၤလီၤ. မ့ၢ်ဘၣ်တဲတီတီန့ၣ် ယသရၣ်အမိၢ်ဒီး ယသရၣ်အလံၤမုၣ်န့ၣ်အိၣ်ဒံး ခဲခါအံၤ ယဟးဃုအီၤယ့ၢ်လီၤ. ဘၣ်မနုၤဃိယဟးဃုအီၤလဲၣ်န့ၣ်နီၤ, ပှၤလၢအမ့ၢ်ထံၣ်ဒီတဘ့ၣ်မးန့ၣ် ယဘၣ်ပျးဝဲဒၣ်ပှၤတဂၤန့ၣ်ခံမး, ယသရၣ်န့ၣ်မၢလီၤဃာ်ယၤလၢညါညါန့ၣ်. အိ မ့ၢ်ကဲယန့ၢ်ဒီတဘ့ၣ်လီၤဒီး နပျးထီၣ်ယခံကဲန့ၣ်ဧါ, မ့ၢ်လီၤ သရၣ်ဖိ. မ့ၢ်ကဲန့ၣ် နမ့ၢ်ပျးယခံဒီးပျးယၤနီၤ. စးထီၣ်ဖဲန့ၣ်နီၤ အဝဲန့ၢ်အတကိးအါထီၣ်ဒီးဂုၢ်တဘိန့ၣ်လီၤနီၤ ဖါထူဖိန့ၣ်. ပှၤဝဲဒ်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  လဲၤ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  ဖးယံာ်ကံဘျီန့ၣ် ဖျီၣ်နတဲဝဲဒၣ်လ့ကူၣ်ဝဲတဆူအိၣ်ဖျီၣ်, န့ၣ် နလဲၤလိၤလိၤန့ၣ် သရၣ်ဖိနတိၤလီၤ. တၢ်ဃိသးန့ၣ် ယဲဒၣ်ဒီး ယတလဲၤဝဲလီၤဒံးဘၣ်နီၤ, လၢနမ့ၢ်လီၤဘၣ်တၢ်ကီတၢ်ခဲတဘျီဘျီမးဒီး အဝဲ နယၢၤထီၣ်ယၤန့ၣ်ဧါ, နကိးထီၣ်ယမံၤန့ၣ်နီၤ, နကိးထီၣ်နီၣ်ဂုၢ်မုၣ်န့ၣ် ယဟဲထီၣ်လီၤနဟါ. အဃိသတးန့ၣ် မ့ၢ်ယဲန့ၣ် နကလဲၤဖျီၣ်ဂုၢ်မုၣ်, ယကဟးဃုယသရၣ်အမိၢ်ဒီးအဖိမုၣ်ယၤ, တၢ်ဃိသးန့ၣ်ဒီး လၢနမ့ၢ်လိၣ်ဘၣ်ယၤတဘျီ နယၢၤထီၣ်ယမံၤန့ၣ် ယဟဲလီၤနဟါ. ကၠိလီၤဒီးဖါထူဖိန့ၣ်ဒီး တဲတကိးလၢဂုၢ်ဘျီဒီး ဖါထူဖိန့ၣ် လဲၤထီၣ်ဝဲဒၣ်ဖဲလ့ကူၣ်ဆိန့ၣ်နီၤ. ပှၤအဝဲတုၤလၢ အဝဲလဲၤတုၤလၢလ့ကူၣ်တဆူန့ၣ်ဘျီဒုန့ၣ်နီၤ, ပှၤလဲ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 ၤတုၤလၢလ့ကူၣ်တဆူန့ၣ် အကတၢၢ်လီၤဒုန့ၣ်နီၤ, ပှၤ ဝဲထံၣ်ဝဲဒၣ်လၢထံလီၤဆူတခါနၤ, ထံလီၤဆူတခါဒီး အဝဲလဲၤကွၢ်ဃီၤထံၣ် ကျဲသ့ၣ်မနၤကတၢၢ်လံ. တၢ်ကတၢၢ်သ့ၣ်လဲၤကၠီပျီလံ, အအိၣ်မ့ၢ်လဲၤဒီး အိၣ်ကလီတဲာ်လၢကွၢ်လၢ်ယဲနီၤ, လၢထံလီၤဆူတၢ်ဖီလာ်လၢကွၢ်လၢ်တလိၣ်န့ၣ်လီၤ. တၢ်ဃိသးန့ၣ်ဒီး ကဘၣ်မၤကကလဲၣ်နီၤ. ဘျီဒုဒီးပှၤ အီဒုဒီးဝဲဟဲန့ၢ်တသီဘျဲၣ်ဘျဲၣ်ခံသီလံအဃိသးန့ၣ်ဒီး တအီလုၢ်ဘၣ်ထံဒံးဘၣ်နီၤ, တအီလုၢ်ဘၣ်ထံ တအီလုၢ်ဘၣ်နိဘၣ်အဃိသးန့ၣ်ဒီး ပှၤ ဝဲဘ့ၣ်လီၤဝဲဒၣ်အကူကၤန့ၣ်နီၤ, ဝဲထုးထီၣ်ဖးဝဲဒၣ်လၢလံာ်တဘ့ၣ်န့ၣ်တဝီနီၤ. လံာ်တဘ့ၣ်န့ၣ်ဒီး ဖးတဘျီဘျီအတၢ်အိၣ်လီၢ်လီၤနၤ. တၢ်ဃိသးန့ၣ်ဒီး အဝဲပာ်လီၤဝဲဒၣ်လံာ်တဘ့ၣ်န့ၣ်ဃဲ, ပာ်လီၤဝဲဒၣ်လံာ်ဘျီဒီး အဝဲလဲၤအီလုၢ်ဝဲဒၣ်ထံန့ၣ်, အီလုၢ်ထံလီၤဒီး တကၠိဘျီဒုန့ၣ်ဒီး ပှ့ၤ မၤသးဒ်သိး တၢ်အုးတဖၣ်ဟဲလံနၤဧၢ, တၢ်အုးတဖၣ်ဟဲဘျီဒီး အဝဲဟဲဟံးန့ၢ်ဝဲဒၣ်လံာ်တက့ၢ်န့ၣ်, ဟံးန့ၢ်ဝဲဒၣ်လံာ်တက့ၢ်န့ၣ်ဘျီဒီး ပှၤတၢ်အုးတဖၣ်န့ၣ် ဟဲကၠီၤဒီးမ့ၣ်အူဝဲနီၤ, တဲဒၣ်ပိၢ်စၢ်န့ၣ်, ဟဲဟံးန့ၢ်လံာ်တက့ၢ်န့ၣ်ဘျီဒီး ဟဲကၠီၤလၢမ့ၣ်အူဝဲလၢ ဟဲဟံးဘျီဒီး ပှၤ ဖါထူဖိန့ၣ် ကရီကၠီၤလၢဆ့ကူဆ့ကၤအိၣ်လီၤဒီး ကးထီၣ်ဝဲဒၣ်ဖီၣ်ထီၣ်န့ၣ်, ဖီၣ်ထီၣ်န့ၣ်အပျၢ်ဘိလီၤဒီး ပညိၣ်ဝဲဒၣ်တၢ်အုးဖဲအဖီၣ်လံာ်က့တဘ့ၣ်န့ၣ်, ပှၤတၢ်အုးဒုန့ၣ် အဖီၣ်ဝဲဒၣ်လံာ်က့နာ်က့တၢ် မၤတဘၣ်ဟဲ လံာ်က့တဂၤ, မၤတဘၣ်ဝဲဒီး ဖါထူဖိကိးဃါကိးဃါဘျီဒီး အဝဲပာ်လီၤက့ၤလံာ်က့တဘ့ၣ်န့ၣ်လီၤဒီး စံးဝဲဒၣ်န့ၣ်, စံးဘျီဒုဒီး လံာ်က့က့ၢ်မ့ၢ်လံာ်က့မနုၤလဲၣ်. ကွဲးလီၤဝဲဒၣ်လၢလံာ်ဝီဒုဒီး စးထီၣ်ဖဲန့ၣ်န့ၢ်ဒီတဘ့ၣ်အံၤ နမ့ၢ်တိၢ်တၢ်ကီတၢ်ခဲတမံၤလၢ်လၢ်န့ၣ် လဲၤလိၤလိၤ ထံလီၤဆူသ့ၣ်လဲၤ ကျဲကတၢၢ်သ့ၣ်လဲၤ, တၢ်ဃိသတးန့ၣ် ယကဘၣ်မၤယယၤလဲၣ်နီၤ. အိၣ်တကၠိဖိဘျီဒုဒီး ပှၤဟဲလၢအလီၢ်ခံတဂၤလီၤ. ပှၤဟဲလၢအလီၢ်ခံတဂၤလီၤဒီး ဟဲယီၢ်သီၣ်သ့ၣ်ဒ့ပြးကလးဒီး အဝဲပညိၣ်ဝဲဒၣ်ပျၢ်န့ၣ် ဟံး ပှၤလၢနဟီမၢနီၢ်ဘုၣ်ဘီ, နီၢ်ဘုၣ်ဘီ, နဟဲနီၢ်ဘုၣ်ဘီမ့ၢ်ယၤဒုမုၢ်, ယၤနီၢ်ဘုၣ်ဘီလဲၣ်ကၠီ, ဒီးနဟဲမၤမနုၤဒုဖဲလီၤ. ကၠီမ့ၢ်ဘၣ်တဲနၤတီတီန့ၣ်နီၤ, နအံၤအဝဲဒၣ် နကဲပှၤလၢမိၢ်နီၢ်တဂၤလံ, ဒီးဘၣ်မနုၤဃိယကဲပှၤလၢမိၢ်နီၢ်လီၤ. နကွၢ်မး နယီၢ်ဒ့လိၤန့ၣ် အိၣ်လၢဒီတဘ့ၣ်န့ၣ်, မ့ၢ်လီၤဒီးအံၤလံာ်ဖဲနကၠီၤလၢနစုလိၤတဘ့ၣ်သ့ၣ်အံၤ, တၢ်တခါအံၤပှၤမ့ၢ်န့ၢ်လံာ်တဘ့ၣ်အံၤန့ၣ်, ကဲဒၣ်ပှၤတဂၤန့ၣ် မ့ၢ်ပှၤတဂၤလၢကဘၣ်မၤစၢၤဝဲဒၣ်ယၤန့ၣ်လီၤ. ဟါ, ဒီးကဲလီၤ ယန့ၢ်လံာ်တဘ့ၣ်အံၤ ယန့ၢ်ဒီတဘ့ၣ် ယကဘၣ်ကဲပှၤလၢမၤစၢၤနၤတဂၤဟီ. မ့ၢ်ဘၣ်တဲနၤတီတီန့ၣ် ကၠီဧၢ, ဒီဖဲနကၠီၤတဘ့ၣ်န့ၣ် အကဲဝဲဒၣ်ယပၢ်ဒီလီၤ. မ့ၢ်ဘျီဒုန့ၣ် လံာ်က့ဖဲနကၠီၤတဘ့ၣ်န့ၣ် ကဲဝဲဒၣ်ယပၢ်ကွဲးနီၣ်ဃာ်ဝဲဒၣ်န့ၣ်လီၤ. နီၢ်ကီၢ်န့ၣ် အကွဲးန့ၣ် အကဟ့ၣ်လၢယၤလီၤ. တၢ်မုၢ်ဃီဒုန့ၣ် အဝဲဟဲတတုၤလၢယအိၣ်ဘၣ်ဘျီဒီး အဝဲသံဖဲလဲၣ်တီၤဖဲလဲၣ်တီၤယၤန့ၣ် ယဟးဃုယပၢ်အံၤလီၤ. ဖဲအိၣ်တနံၤန့ၣ် ယလဲၤတိလၢနၤလၢဒဲဖိကၠီၣ်ဖိခါန့ၣ် တၢ်န့ၣ် ယဟးဃုယပၢ်လီၤဒီး ဘၣ်တဂၢၢ်ဒီးတၢ်အုးသ့ၣ်တဖၣ်န့ၣ်ဘျီဒုန့ၣ်ဒီး တၢ်အုးတဖၣ်န့ၣ် စံၣ်ကၠီၤဝဲဒၣ်ယဖံအဖဲန့ၣ်လီၤ. ဒီးမ့ၢ်ယဲနဖံမးခဲခါအံၤန့ၣ်, ယဖံန့ၣ်အိၣ်လၢတဝီန့ၣ်လံ အဃိသတးန့ၣ် ဒ်သိးယဟးဃုဝဲဒၣ်လံာ်တဘ့ၣ်န့ၣ်အဂီၢ်န့ၣ် ယဟဲထီၣ်ကဒါတဘျီလီၤယဲန့ၣ်လီၤ. လံာ်တဘ့ၣ်ဒုးကၠီတသ့ၣ်ညါအဂ့ၢ်အကျိၤဘၣ်. တၢ်ဃိသတးန့ၣ်ဒီး နမ့ၢ်သ့ၣ်ညါအဂ့ၢ်အကျိၤဒီး နကၠီၤဟ့ၣ်ဆိန့ၣ်. ပှၤဘျီဒီး နီၢ်ဘုၣ်ဘီန့ၣ် ဟံးန့ၢ်ဝဲဒၣ်လံာ်တဘ့ၣ်န့ၣ်ဘျီဒီး ပာ်ယိၣ်ဝဲကၠၢ်ကၠၢ်တနၤ တၢ်န့ၣ်အပၢ်လံာ်ဟဲဒၣ်. တၢ်ဃိသတးန့ၣ်ဒီး တကၠိဘျီဒီးကၠီ, မ့ၢ်ဘၣ်တဲတီတီ ယလိၣ်ဘၣ်နတၢ်မၤစၢၤဒံး. ဒီးမနုၤဒုးတၢ်မၤစၢၤလီၤ. တၢ်မၤစၢၤတခါအံၤနီၤ ပတဝီဒီတဝီန့ၣ် ပကတဲလဲၣ် မ့မ့ၢ်တလါ တနွံတဂၤ တနွံတဂၤန့ၣ် ဘၣ်သံဝဲဒၣ်မး တၢ်တခါအံၤ. တၢ်ဃိသတးန့ၣ် ခဲခါအံၤန့ၣ် ဒီတဘ့ၣ်အီၤဒီးနန့ၢ်လံ. မ့ၢ်ဘျီဒီးလၢဂ့ၤခံဖျၢၣ်လၢအိၣ်လၢယဖံအိၣ်တဖျၢၣ်လၢယအိၣ်ဖျၢၣ်ဒီးအိၣ်လၢာ်ကၠီလံ. အဃိသတးန့ၣ် ပကဘၣ်မၤစၢၤဝဲဒၣ်ပှၤတဝီဖိန့ၣ်လီၤ. ပှၤလၢယတဝီဖိတဖၣ်န့ၣ်လီၤ. ဒီးဘၣ်မၤစၢၤယဲလီၤဒ်မုၢ် န့ၣ်နဃ့ယၤတၢ်မၤစၢၤလဲၤလိၤ တၢ်လၢယလိၣ်ဘၣ်အီၤဒီး နတမၤန့ၢ်ယၤနီတဘျီဘၣ်. ဖီဝါခိၣ် နတဲအီၤနကဃုစၢၤယၤဖီဝါခိၣ် နတဟ့ၣ်ဒ်နီတဘျီဘၣ်. လၢဘၣ်အံၤအသီ 10 မ့ၢ်ပှဲၤထီၣ်န့ၣ် ယကဘၣ်က့ၤလၢတုၤလီၤ. ကၠီတဘၣ်ကိၢ်ဘၣ် ခဲခါအံၤအသီ 10 တပှဲၤဘၣ်အဃိသတးန့ၣ် နမၤစၢၤယၤဒီးတၢ်တခါအံၤမ့ၢ်ဝံၤန့ၣ် ယကမၤစၢၤနၤလၢန့ၣ်လီၤ. တပှၢ်တၢၢ်ဧါဒ်မုၢ် တပှၢ်တၢၢ်လီၤ. အဃိသတးန့ၣ် ဒီးမ့ၢ်ယဲယကဘၣ်မၤစၢၤနၤမးလီၤ. ဖါထူဖိန့ၣ်တဲဝဲဒၣ် နီၢ်ဘုၣ်ဘီန့ၣ် မ့ၢ်ယဲကၠီကဘၣ်မၤစၢၤနၤမနုၤလီၤ. ကၠီဧၢ နကဘၣ်မၤစၢၤယၤန့ၣ်ဒ်ဒ်အံၤလီၤ. ဒ်သိးပတဝီန့ၣ်နီၤ အိၣ်ဝဲဒၣ်ဒီး ပှၤတၢ်လုၢ်ထီၣ်တၢ်တခါလီၤနီၤ. တၢ်လုၢ်ထီၣ်တခါန့ၣ်နီၤ လၢအပူၤကွံာ်န့ၣ် ပတဝီန့ၣ် ပှၤတမၤနီတဘျီဘျီဘၣ်. စးထီၣ်ဖဲပှၤမံၤတကလုာ်န့ၣ်ဟဲဘျီဒုန့ၣ်နီၤ ပှၤမံၤတကလုာ်န့ၣ်ဟဲဘျီန့ၣ် အဝဲသ့ၣ်လုၢ်ထီၣ်ဝဲဒၣ် တနွံန့ၣ် တဘျီ တနွံန့ၣ်တဘျီနီၤ, တနွံတဘျီန့ၣ် မ့ၢ်ဝဲဒၣ် ပှၤပာ်လုၢ်ထီၣ်သးတဂၤဝံၤတဂၤ တဂၤဝံၤတဂၤလီၤ. ပှၤလၢအတၢ်ကမၣ်အိၣ်ဂ့ၤတအိၣ်ဂ့ၤန့ၣ်နီၤ ဖဲအဝဲမ့ၢ်လဲၤထီၣ်ဖဲတၢ်လုၢ်ဟံၣ်တလိၣ်န့ၣ် တုၤဖဲအဝဲလဲၤထီၣ်တၢ်လုၢ်ဟံၣ်တဖျၢၣ်န့ၣ် မ့ၢ်ဝံၤဘျီဒုန့ၣ်နီၤ ဒ်သိး လၢၢ်တဖျၢၣ်န့ၣ်မ့ၢ်ဃိးထီၣ်န့ၣ်နီၤ ပှၤတဂၤန့ၣ်နီၤ ကဘၣ်မၤသံလီၤအကစၢ်သးန့ၣ်လီၤ. ပိာ်မုၣ်ဂ့ၤပိာ်ခွါဂ့ၤကိးဂၤဒဲးလီၤ. တုၤလၢမ့ၢ်တလဲၤဘၣ်န့ၣ်နီၤ မ့ၢ်ဘၣ်အကျဲးမ့ၢ်တလဲၤဘၣ်န့ၣ်နီၤ ဒီတဝီန့ၣ် ကဘၣ်တၢ်ဆါအၢ, ပှၤမံၤသ့ၣ်တဖၣ်န့ၣ်တဲဝဲဒၣ်ဒ်န့ၣ်အဃိန့ၣ်ဒီး ပလူၤပိာ်ထွဲဝဲဒၣ်အသုတၢ်စူၢ်တၢ်နာ်န့ၣ်လီၤ တဲဝဲ. နတၢ်န့ၣ်မ့ၢ်ဝဲဒ်မုၢ်, မ့ၢ်ကဲကၠီမ့ၢ်လဲၤထံၣ်လၢမဲာ်မး ကွၢ်စါကၠီကမၤစၢၤနၤဒံး. အဃိသတးန့ၣ်ဒီး တကၠိဘျီန့ၣ် အဝဲတဲတချုးအဝဲလဲၤပျးဝဲဒၣ်နီၢ်ဘုဘီခံဘၣ်န့ၣ် နီၢ်ဘုဘီန့ၣ်တဲသးအီၤ, ကၠီဧၢ ဖဲဂၤန့ၣ် အိၣ်ဝဲဒၣ်ဒီးဖးဒီၣ်ဃီၤတဂၤလီၤ. တၢ်လၢဖးဒီၣ်ဃီၤန့ၣ် အကဲဝဲဒၣ်ပှၤလၢ ယတၢ်အဲၣ်ခွါမး အကဲပှၤလၢယအဲၣ်အီၤတဂၤလီၤ. အဃိသတးန့ၣ် အီၤန့ၣ် အဝဲအိၣ်ဃူလၢယၤလီၤ. မ့ၢ်ဘျီန့ၣ်န့ၣ် အဝဲဒၣ်ဒ်သိး ပကထီဒါပှၤမံၤသ့ၣ်တဖၣ်အံၤအဂီၢ်န့ၣ်နီၤ, အဝဲဒၣ်ပလိၣ်ဘၣ်ဝဲဒၣ်ပှၤနီၣ်ဂံၢ်မး ဒီးအဃိသတးန့ၣ်ဒီး ယဟးဃုဟးဃုဟးဃုဒီးသ့ၣ်ညါအါထီၣ်လၢနၤတဂၤလီၤ. န့ၣ်ဟါန့ၣ်မၤတကးဘၣ် နန့ၢ်ဘၣ်လဲၣ် ယပၢ်ဒီတဘ့ၣ်အဃိသတးန့ၣ်နီၤ, ယပၢ်န့ၣ် ဟးက့ၤလၢပတဝီဒ်သိးကမၤစၢၤပတဝီအံၤလီၤ. ဟးက့ၤဝဲတတုၤဘၣ်အဃိသတးန့ၣ်ဒီး အံၤအပာ်တီၢ်လံၤတဘ့ၣ်အံၤ မ့ၢ်ဝံၤလီၤဒီး အပာ်တီၢ်လၢဒီတဘ့ၣ်န့ၣ် နန့ၢ်အဃိသတးန့ၣ်နီၤ နၤဒုးကြၢးလၢနကဘၣ်မၤစၢၤပတဝီမး. ပှၤတၢ်ဃိသတးန့ၣ်ဒီး အဝဲပျးထီၣ်ဝဲဒၣ်နီၢ်ဘုဘီခံန့ၣ်လီၤနီၤ ဖါထူဖိန့ၣ်, ပှၤ တဲဘၣ်တထံၣ်ထံၣ်ဘိကသးပ့ၤနီၣ် ဘိကသးပ့ၤနီၣ်ဟီနီၤ အဃိသတးန့ၣ်ဒီး အဝဲဃ့ဝံသးစူၤဆူကဲးအိၣ် တကၠိဘျီဒီး အဝဲပိာ်ထီၣ်ဝဲဒၣ်နီၢ်ဘုဘီခံန့ၣ်နီၤ လဲၤဝဲဒၣ်လၢနီၢ်ဘုဘီတဝီန့ၣ်နီၤ. ပှၤဝဲလဲၤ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 တုၤလၢနီၢ်ဘုဘီတဝီဘျီဒီး တကၠိဘျီဒီး နီၢ်ဘုဘီအတၢ်အဲၣ်ခွါဖးဒီၣ်ဃီၤန့ၣ် ဟဲယလီၤနၤ. ဖးဒီၣ်ဃီၤဟဲလီၤဒီး ဖးဒီၣ်ဃီၤစံးဝဲဒၣ်နီၢ်ဘုဘီန့ၣ် ဧၢ, ဒီးတၢ်တဂၤအံၤမတဂၤလီၤ. တၢ်တဂၤအံၤန့ၣ် အကဲဝဲဒၣ်ပှၤလၢကမၤစၢၤပှၤန့ၣ်လီၤ. အဃိသတးန့ၣ်ဒီး ခဲခါအံၤဒုး ပတၢ်ပီးတၢ်လီဒီးလၢပှဲၤထီၣ်လံအံၤ, လၢဂ့ၤလၢယအိၣ်တဖျၢၣ်အံၤအီၤဒီးန့ၢ်လံ, လၢယဖံအိၣ်တဖျၢၣ်န့ၣ်အီၤဒီးအိၣ်လံ, အံၤမ့ၢ်လီၤဒီးဒီလၢယပၢ်ကၠီၤဝဲဒၣ်တဘ့ၣ်အီၤဒီးပန့ၢ်လၢာ်လံမး. အဃိသတးန့ၣ် ပကဘၣ်စးထီၣ်တၢ်ရဲၣ်တၢ်ကျဲၤလၢပကဘၣ်မၤစၢၤဝဲဒၣ်ပှၤတဝီဖိန့ၣ်လီၤ. အဃိသတးန့ၣ်ဒီး ကဲနီၢ်ဘုဘီ နတဲပျးလီၤတံၢ်ကၠီထံၣ်, တချုးလၢနသုတဝီတဖျၢၣ်အံၤကဲထီၣ်သးဒံးဘၣ်ခါန့ၣ် မ့ၢ်တၢ်ကဲထီၣ်လိာ်သးလၢသုဒ်လဲၣ်. ပှၤမိၤဆိဖါထူဖိန့ၣ် စံးဝဲဒၣ်ယဲန့ၣ်ဘျီဒုဒီး လၢအပူၤကွံာ်န့ၣ်နီၤ အိၣ်ဝဲဒၣ်ဒီး ဝဲဒၣ်နီၢ်ပၤမုၣ်ဒီးနီၢ်ပၤမုၣ်အဝၤခံဂၤက့ၤ ဖဲပတဝီအံၤ. အဃိသတးန့ၣ်ဒီး စးထီၣ်ဖဲပှၤမံၤသ့ၣ်တဖၣ်အံၤဟဲဘျီန့ၣ်နီၤ ကူၣ်မၤသံဝဲဒၣ်ပနီၢ်ပၤမုၣ်. အဃိသတးန့ၣ် ပနီၢ်ပၤမုၣ်ဒုးသံပူၤဝဲဒၣ်အနံၣ်လၢအကယၤလံ ဒီးနီၢ်ပၤမုၣ်အဝၤခံဂၤန့ၣ် တနံၣ်တဘျီန့ၣ်နီၤ ပလဲၤသူၣ်ဖှံသးညီလၢအဝဲသ့ၣ်အပူၤန့ၣ်လီၤ. ဖဲအဝဲတဲဝဲဒၣ်တနံၣ်တဘျီ ပလဲၤသူၣ်ဖှံသးညီလၢနီၢ်ပၤမုၣ်ဒီမါဝၤအပူၤဘျီန့ၣ်နီၤ ပှၤ ဖါထူဖိန့ၣ် ဆိကမိၣ်ဝဲအီၤလၢညါယတကိးခွါဖါသ့ၣ်ဃံၣ်တဲပျးယၤအဖါတံၢ်အဂ့ၢ်ဒုး ကဘၣ်မ့ၢ်တၢ်တခါအံၤလီၤ. ကဘၣ်မ့ၢ်တၢ်တခါအံၤလီၤ. အဃိသတးန့ၣ်ဒီး စးထီၣ်ဖဲပနီၢ်ပၤမုၣ် နီၢ်ပၤမုၣ်အဝၤတအိၣ်လၢၤဘၣ်ဘျီဒုန့ၣ်နီၤ ပတဝီန့ၣ်လီၤဘၣ်ဝဲဒၣ်တၢ်အၢတၢ်သီနီၤ ပှၤမံၤသ့ၣ်တဖၣ်ဟဲပၢဝဲဒၣ်မးနီၤ. ဟဲပၢဝဲဒၣ်ဘျီဒီး တနွံန့ၣ်တဂၤ ပကဘၣ်လဲၤလုၢ်ထီၣ်သး, တနွံန့ၣ်တဂၤ ပကဘၣ်လဲၤမၤသံလိာ်သး. မ့ၢ်ဘၣ်သုလဲၤမၤသံသးတခါန့ၣ် သုလဲၤမၤကလဲၣ်. အဝဲဒၣ်ပမ့ၢ်လဲၤထီၣ်ဖဲ ပှၤတၢ်လုၢ်လီၢ်လိၣ်န့ၣ်ဘျီန့ၣ်နီၤ လၢၢ်ဖျၢၣ်န့ၣ်မ့ၢ်ဃိးထီၣ်န့ၣ်နီၤ ပကဘၣ်ဒိးလုၢ်သးန့ၣ်လီၤ. ဒီးတချုးသုဒိးလုၢ်သးဘၣ်န့ၣ် သုဘၣ်မၤကလဲၣ်လီၤ. ပှၤလၢလဲၤထီၣ်လၢၢ်မ့ၢ်ဃိးတဂၤန့ၣ်နီၤ ကဘၣ်မၤသံလိာ်သးအကစၢ်လီၤ. ကဘၣ်ဆဲးသံလိာ်သးလၢဒီန့ၣ်လီၤ. မ့ၢ်ဝံၤဘျီန့ၣ်ဒီး အဝဲ ဒ်သိး နသုကပူၤဖျဲးဒီး အဝဲဒၣ် ပှၤမံၤသ့ၣ်တဖၣ်န့ၣ် အတၢ်လုၢ်တၢ်န့ၣ် အဝဲဒၣ် ယဘၣ်မၤစၢၤသုကလဲၣ်လီၤ. ဒ်သိးယပၢ်ကွဲးတ့ၢ်ဝဲဒၣ်အသိးန့ၣ်နီၤ အဝဲဒၣ်တၢ်ပျံၤတၢ်ဖုးမ့ၢ်အိၣ်န့ၣ် တလိၣ်ပျံၤဘၣ် လဲၤလိၤလိၤ, ဟီၣ်ခိၣ်မ့ၢ်ကတၢၢ်နာ်က့ လဲၤလိၤလိၤ, မ့ၢ်ဝံၤလီၤဒီးထံမ့ၢ်ကတၢၢ်နာ်က့ လဲၤလိၤလိၤမ့ၢ်ဧါ, တလိၣ်ပျံၤတၢ်မ့ၢ်ဧါ. အဃိသတးဒီး နဲဒၣ်ဒီး နအိၣ်လၢနဒီတဘ့ၣ်အံၤ ပဒီဖံလံၤခံဂၤဒီး အိၣ်ဒီးလၢၢ်တဂၤတဖျၢၣ်အံၤလီၤ. ဖဲပှၤကလုၢ်ထီၣ်တၢ်တနံၤန့ၣ် အဝဲဒၣ်လၢၢ်တဖျၢၣ်အံၤန့ၣ် လၢၢ်ခံဖျၢၣ်အံၤဒီး အဝဲဒၣ်နဃဲၤတဘ့ၣ်န့ၣ် ပမ့ၢ်လဲၤပာ်လီၤဖဲလၢၢ်ဖဲအဃိး လၢၢ်ဖးဒိၣ်ဖဲအဃိးတဖျၢၣ်နခိၣ်မ့ၢ်န့ၢ်န့ၣ်နီၤ အသုတၢ်လုၢ်န့ၣ် ဟးဂီၤဝဲဒၣ်ခဲလၢာ်န့ၣ်လီၤ. မ့ၢ်ဝံၤဘျီဒ်န့ၣ်နီၤ အဝဲဒၣ်ပပူၤဖျဲးက့ၤဒီးတၢ်လုၢ်တခါန့ၣ်လီၤ. ကကဲန့ၣ်ဃီဘၣ်. မ့ၢ်ကဲန့ၣ် ဒၣ်ဝဲ မ့ၢ်ကဲကၠီကမၤစၢၤသုနီၤ. ပှၤစးဖဲန့ၣ်ဘျီဒီး လၢခံတနံၤဘျီန့ၣ်နီၤ ပှၤလဲၤထီၣ်လံနီၤ တၢ်လုၢ်ထီၣ် ပှၤကစးထီၣ်လုၢ်ထီၣ်တၢ်လီၤ. ဖဲန့ၣ်ဒ်န့ၣ် ပှၤလဲၤညါဒီဒူၣ်, ပှၤလဲၤဒီဒူၣ်ဘျီန့ၣ်ဒီး ပှၤမံၤသ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်ပှၤတဝီဖိတဂၤလံနီၤ. ဖီၣ်ထီၣ်ဝဲဒၣ်ပှၤတဝီဖိတဂၤဘျီဒ်န့ၣ်ဒီး လဲၤပာ်ဝဲဒၣ်ဖဲလၢၢ်ဖးဒိၣ်တဖျၢၣ်န့ၣ်ကပၤလီၤနီၤ. တၢ်ကၠိဘျီဒီး ပှၤမံၤခိၣ်လၢအခိၣ်ဒိၣ်လီၤကတၢၢ်အဖျီၣ်ခိၣ်သၣ်ခံဒီး ထွံၣ်မံၤခိၣ်သၣ်ခံဘ့ၣ်ကိးတခါန့ၣ်ဟဲလံယၤန့ၣ်. ပှၤအဝဲဟဲဘျီဒ်န့ၣ်ဒီး အဝဲကိးပသူကိးပတီၤထီၣ်လၢပှၤမံၤကျိာ်ဟဲနီၤ, ကိးပသူကိးပတီၤထီၣ်ဝံၤလီၤဒ်န့ၣ်ဒီး တၢ်ကၠိဘျီဒီး ပာ်လီၤဝဲဒၣ်တၢ်ဂၤန့ၣ်ဖဲလၢၢ်ဖဲန့ၣ်ဃီၣ်ထံးဘျီနီၤ. လၢန့ၣ်ဒုး ပှၤဖါထူဖိဒုး ဖါထူဖိဒုးဒီးလၢၢ်တဖျၢၣ်, မ့မ့ၢ်လၢအဝဲဒၣ် နီၢ်ဘုၣ်ဘီအတၢ်အဲၣ်ခွါ အဝဲဒၣ်ဖးဒီၣ်ဃီၤန့ၣ်ဒီးလၢၢ်တဖျၢၣ်, တၢ်ဟံၣ်ဒုးကၠီအတၢ်အဲၣ်ခွါတဖျၢၣ် မ့ၢ်ဝံၤဘျီဒီး ဖါထူဖိတဖျၢၣ်, ဖါထူဖိဒုးအိၣ်ပၠးလဲၤဒီဝဲ. ဖဲန့ၣ်ခါန့ၣ်ဒီး ဖါထူဖိန့ၣ်လဲၤထီၣ်ဝဲဒၣ်လၢလၢၢ်တဖျၢၣ်န့ၣ်အကပၤန့ၣ်, တချုးလၢလၢၢ်တဖျၢၣ်န့ၣ်ဃိးဒီးဘၣ်ခါန့ၣ် ဖါထူဖိန့ၣ်လဲၤထီၣ်ဝဲဒၣ်လၢလၢၢ်တဖျၢၣ်န့ၣ်ကပၤန့ၣ်, တၢ်မ့မ့ၢ်အဝဲနီၢ်ဘုၣ်ဘီအတၢ်အဲၣ်ခွါဖးဒီၣ်ဃီန့ၣ်နီၤ အိၣ်ဖဲလဲၣ်တီၤလဲၣ်ဒုးတသ့ၣ်ညါဘၣ်. အဃိသတးန့ၣ်ဒီး တချုးအသုလဲၤဘၣ်ဒီး တၢ်ဖးဒီၣ်ဃီတဲဘၣ်အီၤ နလဲၤပာ်လီၤနလၢၢ်မ့ၢ်ဝံၤန့ၣ် ယကလဲၤပာ်ထီၣ်လီၤ ယဲန့ၣ်. တၢ်ဃိသတးန့ၣ်ဒီး ပှၤ ဖါထူဖိန့ၣ်အိၣ်ဒၣ်ဖဲလၢၢ်ဖးဒိၣ်တဖျၢၣ်န့ၣ်ချၢန့ၣ်နီၤ တကၠိဘျီဒုဒီး ပှၤမံၤတဂၤန့ၣ်ကိးပသူထီၣ်န့ၣ်နီၤ, ကိးပသူထီၣ်ဘျီန့ၣ်ဒီး လၢၢ်တဖျၢၣ်န့ၣ်ဟိးထီၣ်ဝဲဒၣ်န့ၣ်နီၤ, လၢၢ်တဖျၢၣ်န့ၣ်ဟိးထီၣ်ဘျီဒုန့ၣ်ဒီး ကဲ ပှၤမံၤခိၣ်ဒိၣ်လၢကတၢၢ်န့ၣ်တဲထီၣ်ဝဲဒၣ် ကဲ ပှၤတဂၤအံၤဒုးကဘၣ်တၢ်လုၢ်ထီၣ်န့ၣ်လီၤ, ကဘၣ်မၤသံလီၤအကစၢ်သးန့ၣ်လီၤ ဖဲန့ၣ်. ဖဲကဘၣ်မၤသံလီၤအကစၢ်ခါန့ၣ်ဒီး ပှၤမံၤဂၤန့ၣ်ဖ့ၣ်ဒုလီၤဝဲဒၣ်လၢဒီလၢကဘၣ်ဆဲးသံလီၤသးတဘ့ၣ်န့ၣ်လီၤ. ပှၤတဝီဖိတဂၤန့ၣ်ဒုးတအဲၣ်ဒိးသံဘၣ်, တအဲၣ်ဒိးသံဘၣ်နာ်က့ ကဘၣ်သံဒီးကဘၣ်သံလီၤ. တၢ်ဃိသတးန့ၣ်ဒီး အဝဲဖီၣ်ထီၣ်ဝဲဒၣ်ဒီတဘ့ၣ်န့ၣ်နီၤ, ဖဲအဝဲကဆဲးသံလီၤသးဘျီန့ၣ်နီၤ ဖါထူဖိန့ၣ်တဲ ဟ့ၣ် မၤယဲန့ၣ်တဂ့ၤ မၤယဲန့ၣ်တဂ့ၤ, လၢယဟဲလၢယကမၤစၢၤနၤလီၤနီၤ. ဖဲန့ၣ်ခါန့ၣ်နီၤ ဖါထူဖိန့ၣ်ပာ်လီၤဝဲဒၣ်လၢၢ်တဖျၢၣ်န့ၣ်လီၤနီၤ, ပာ်လီၤဝဲဒၣ်လၢၢ်တဖျၢၣ်န့ၣ်ဘျီဒုဒီး အိၣ်ခိးဝဲဒၣ်ဖးဒီၣ်ဃီလၢၢ်ဖဲန့ၣ်ကဟဲစ့ၢ်လဲၣ်. တကၠိဘျီဒုဒီး ပှၤမံၤသ့ၣ်တဖၣ်န့ၣ်ကတၢၢ်ထီၣ်လံနီၤ, ထံၣ်ဝဲဒၣ်လၢဖါထူဖိန့ၣ်ဟဲပၢၢ်ထီၣ်လၢလၢၢ်တဖျၢၣ်န့ၣ်ချၢအဃိသတးန့ၣ်ဒီး ပှၤမံၤတဖၣ်န့ၣ်ကိးပသူဘျီဒီး လူၤခးဝဲဒၣ်ဖါထူဖိန့ၣ်, လူၤခးဝဲဒၣ်ဖါထူဖိဒီး လၢာ်လၢန့ၣ် ဖါထူဖိဒီးပာ်လီၤလၢၢ်တဖျၢၣ်န့ၣ်ဝံၤလံဒီး ပာ်လီၤလၢၢ်တဖျၢၣ်န့ၣ်ဝံၤလီၤဒီး လၢလူၤဃုဝဲဒၣ်လၢ ဖးဒီၣ်ဃီကဟဲကၠီၤလၢၢ်တဖျၢၣ်န့ၣ် တထံၣ်ဝဲဒီး တကၠိဘျီဒီး နီၢ်ဘုၣ်ဘီန့ၣ် ဟးလူၤဃုဝဲဒၣ်ဖးဒီၣ်ဃီန့ၣ်နီၤ, ဘၣ်ဆဲးဃါဝဲလဲၣ်နီၤ, တၢ်လၢဖးဒီၣ်ဃီန့ၣ်နီၤ နီၢ်ဘုၣ်ဘီသ့ၣ်ညါဝဲဒၣ်လၢအတၢ်ကအိၣ်ဃူလီၤလီၤနီၢ်ကီၢ်န့ၣ်တမ့ၢ်ဘၣ်နီၤ, အဝဲအိၣ်ဃူဝဲဒၣ်လၢပှၤမံၤသ့ၣ်တဖၣ်န့ၣ်လီၤ. အဲၣ်ဒိးတဲဝဲဒၣ် ဖးဒီၣ်ဃီန့ၣ်တဲဝဲဒၣ် နီၢ်ဘုၣ်ဘီ လၢၢ်ဖျၢၣ်ယဟ့ၣ်နၤတသ့နီတစဲးစဲးဘၣ်, မ့ၢ်ဘၣ်တဲတီတီန့ၣ် ယဲယမၤစၢၤ ယကစၢ်တဝီကစၢ်အံၤလီၤ. တၢ်လုၢ်ထီၣ်တခါအံၤမ့ၢ်တအိၣ်ဘၣ်န့ၣ် ပဒီတဝီန့ၣ် ကဘၣ်တၢ်ဆါအၢတမ့ၢ်ဧါ. အဃိသတးန့ၣ်ဒီး ယတဟ့ၣ်နၤနီတစဲးစဲးလၢၤဘၣ် လၢၢ်ဖျၢၣ်အံၤ. အိၣ်စးထီၣ်ဖဲန့ၣ်ဒုနီၤ, ဝဲဒၣ်ဖါထူဖိန့ၣ် ဘၣ်လူၤဃိဝဲဒၣ်လၢၢ်လၢ အဝဲဖးဒီၣ်ဃီအိၣ်လံနီၤ. ကန့ၣ်န့ၣ် ဖါထူဖိန့ၣ်လူၤဃုလံ, လူၤဃိ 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 ဖးဒီၣ်ဃီဒုစံးဝဲဒၣ်န့ၣ် လၢပှၤမံၤသ့ၣ်တဖၣ်န့ၣ်အီၤဒုဒီး ပှၤတဝီဖိသ့ၣ်တဖၣ်န့ၣ် ဒုးလိာ်သးတနီၤဒုး ကျီလိာ်သးတနီၤကျီလိာ်သး ဆဲးလိာ်သးတနီၤဆဲးလိာ်သး, လၢန့ၣ်ဖါထူဖိဒုလူၤဃိအံၤနီၤ, ဖါထူဖိလူၤဃိ လူၤဃိ လူၤဃိ လူၤဃိတကၠိ အတၢ်စံၣ်လၢလ့ကပၤဝဲန့ၣ်, ဆွ့ၣ်ကစံၣ်ဃးဃ့န့ၣ် ရၣ်ထုးထီၣ်ပျၢ်လံနီၤ. ဝဲထုးထီၣ်ပျၢ်လီၤဒီး ဝဲခးဝဲဒၣ်ဖးဒီၣ်ဃီခီၣ်န့ၣ် က ခးဝဲဒၣ်ဖးဒီၣ်ဃီခီၣ်ဒီး ဖးဒီၣ်ဃီလီၤတလ့ၣ်ဝဲ တကလူးတကလူးတကလူးဘျီဒီး လၢၢ်ဖဲန့ၣ်လီၤတဲာ်ဝဲဒၣ်န့ၣ်, လၢၢ်ဖဲန့ၣ်လီၤတဲာ်ဘျီဒီး ဖါဒီၣ်ထူန့ၣ် ဖါဒီၣ်ထူဝဲလဲၣ်, ဖါထူဖိန့ၣ် လဲၤဟံးဝဲဒၣ်လၢၢ်ဖျၢၣ်န့ၣ်နီၤ, လဲၤဟံးန့ၢ်လၢၢ်ဖျၢၣ်ဒီးဟးက့ၤဝဲဒၣ်န့ၣ်, ဖဲဝဲဟးက့ၤခါန့ၣ်နီၤ ဖးဒီၣ်ဃီန့ၣ်တသံဒီး ဖးဒီၣ်ဃီန့ၣ်ပျ့ၤဝဲဒၣ်အခီၣ်န့ၣ်, ဖးဒီၣ်ဃီန့ၣ်ပျ့ၤဝဲဒၣ်အခီၣ်လီၤဒီး ဖးဒီၣ်ဃီဆဲးဝဲဒၣ်အကပၤဖဲအဂီၤဃံကဆိးန့ၣ် လဲၤဒီန့ၣ် တီဝဲန့ၣ်န့ၣ်, လၢဘၣ်ပျီဒီး ဖါထူဖိန့ၣ်ကိးပသူဝဲဒၣ်န့ၣ်နီၤ, ကိးပသူဘျီဒုန့ၣ်ဒီး ပှၤကိးပသူန့ၣ်ဖးဒိၣ်ညါအံၤလီၤတဲာ်သး, ကိးပသူထီၣ်ဖးဒိၣ်ညါဘျီဒုဒီး ပှၤတကၠိဝဲလီၤဒီး နီၢ်ဘုၣ်ဘီန့ၣ်ဟဲဝဲဒၣ်န့ၣ်, နီၢ်ဘုၣ်ဘီဟဲဘျီဒုဒီး အံၤ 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 ဘုၣ်ဘီ, လဲၤပာ်လီၤလၢၢ်ဖျၢၣ်လၢဘၣ်န့ၣ်မ့ၢ်ဖျဲၣ်လၢယကပၤဘၣ်ဒိလံ ယမၤတပ့ၢ်လၢၤဘၣ်. ပှၤတၢ်ဃိသတးန့ၣ်ဒီး တကၠိလီၤဒီး ဖါထူဖိန့ၣ်ထုးထီၣ်ဝဲဒၣ်ဒီလၢနီၢ်ဘုၣ်ဘီအပၢ်ဒီတဘ့ၣ်န့ၣ်, ထုးထီၣ်ဒီတဘ့ၣ်လီၤဒီး အဝဲဆဲးကဒါဝဲဒၣ် ဖးဒီၣ်ဃီန့ၣ်, ဆဲးဝဲဒၣ်ဖးဒီၣ်ဃီဘျီဒီး ဖးဒီၣ်ဃီဘၣ်တထံၣ်ဃီဒီး ဖးဒီၣ်ဃီသံဝဲဒၣ်န့ၣ်, ဖးဒီၣ်ဃီသံလီၤဒီး အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤ ဟးက့ၤ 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 တူၢ်ကျဲ တူၢ်ကျဲ တူၢ်ကျဲလီၤဒုဒီး အကပၤဒီးဘၣ်ဒိပၠး ဖါထူဖိန့ၣ်, မိၤဆိဖါထူဖိန့ၣ်မ့ၢ်နီၤ အကပၤဒီးဘၣ်ဒိပၠး, တၢ်ဃိသတးန့ၣ်ဒီး အဝဲဟးက့ၤ ဟးက့ၤ ဟးက့ၤ တကကုာ်တကကုာ်လီၤဒီး တုၤဖဲဒၣ်ဖဲတၢ်လုၢ်အီၣ်တၢ်လီၢ်န့ၣ် လၢန့ၣ်ပှၤမံၤဒီးပှၤတဝီဖိန့ၣ်ဒုးလိာ်သး မ့ၢ်တဲလၢအချ့ဒီးပှၤမံၤတဖၣ်န့ၣ်လီၤလၢာ်က့ၤ ဃိသတးန့ၣ်ဒီး အဝဲဟးက့ၤပာ်လီၤဝဲဒၣ်လၢၢ်ခံဖျၢၣ်လၢဒီဖျၢၣ်လီၤဒီး တၢ်ကပီၤထီၣ်ဝဲဒၣ်လၢဖးဒိၣ်တထံၣ်ဒီး ပိၢ်ထီၣ်ဒီးသီၣ်ညါဖးလၢန့ၣ်ဒီး ကပုၢ်ကပြီၤထီၣ်ညါဒီဒူၣ်န့ၣ်တၢ်တခွံန့ၣ်, တၢ်ကၠိဘျီန့ၣ်ဒီး ပှၤ လီၤတဲာ်သး အဝဲဒၣ်တၢ်လုၢ်အီၣ်တခါန့ၣ်ဟးဂီၤလံမ့ၢ် တၢ်တခါန့ၣ်မ့ၢ်ကပီၤထီၣ်ယဲန့ၣ်ဘျီဒုန့ၣ်, ပှၤတၢ်ဘျုးဒိၣ်မးလီၤ ကၠီဖါထူဖိဧၢနီၤ, ဒ့မုၣ်ဧၢ တၢ်ဘျုးန့ၣ်တဲတဂ့ၤ လၢလၢဒုးကၠီက့ၤလၢကၠီတဝါကတုၤဒံးအသီ 10 တီၢ်ပူၤအံၤ, နတဲလၢနကမၤစၢၤကၠီန့ၣ် မၤစၢၤကၠီမ့ၢ်ဖျဲၣ်နီၤ မ့ၢ်ဝံၤလီၤက့ၤဆၢဂ့ၤကၠီဒ်လံ, ကၠီဖိကၠီမါဒီးအိၣ်ခိးကၠီလံနီၤ လၢအီၤဒီးအသီ 10 ဒီးဘူးထီၣ်လံ, တၢ်ဃိသတးန့ၣ်မၤစၢၤကၠီတထံၣ်နီၤဝဲ, တကၠိဘျီဒီးဖါထူဖိန့ၣ် ယၢၤထီၣ်ဝဲဒၣ်ဂုၢ်မုၢ်တဘိန့ၣ်မံၤန့ၣ်လီၤ, ယၢၤထီၣ်ဝဲဒၣ်ဂုၢ်မုၢ်တဘိန့ၣ်မံၤဘျီဒီး ဂုၢ်မုၢ်တဘိန့ၣ် ဟဲပၢၢ်ထီၣ်ဝဲဒၣ်ဒၣ်ရဲၣ်န့ၣ်နီၤ, ဟဲပၢၢ်ထီၣ်ဝဲဒၣ်ဒၣ်ရဲၣ်ဘျီဒီး ကွၢ်လီၤဝဲဒၣ်ဧၢ ဖါထူဖိဘၣ်လံမ့ၢ် ဖါထူဖိဘၣ်ဒိလံမ့ၢ်, တၢ်ဃိသတးန့ၣ်ဒီး ဖါထူဖိန့ၣ်တဲဝဲဒၣ်ဂုၢ်မုၢ်တဘိန့ၣ် အံၤ, တၢ်လၢနသရၣ်တဂၤန့ၣ် အဖိမုၣ်န့ၣ်တၢ်တဂၤအံၤလီၤနီၤ နဟူဧါ, ကွၢ်ထွဲဂ့ၤနသရၣ်အဖိမုၣ်မ့ၢ်မုာ်နီၤ မ့မ့ၢ်လၢယၤဒီးယကပၤဘၣ်ဒိလံ မ့ၢ်ယအိၣ်မူဘၣ်ယံာ်ဧါတယံာ်ဧါသ့ၣ်ညါလၢၤဘၣ်, အဃိသတးန့ၣ်ဒီး ဖါထူဖိန့ၣ်တဲဝဲဒၣ်နီၢ်ဘုၣ်ဘီ, တမံၤတမံၤန့ၣ် ကၠီမ့ၢ်တအိၣ်ဘၣ်ဒီးလဲၤလၢကၠီတဝီန့ၣ်နီၤ, လဲၤလၢကၠီတဝီန့ၣ်ဘျီဒုန့ၣ် လဲၤကွၢ်ထွဲန့ၢ်ကၠီဖိဒီးကၠီမါက့ၤနီၤဟူဧါ, ကၠီနတဘၣ်ကိၢ်နီတမံၤဘၣ်, နသံတန့ၢ်ဘၣ်, နသံတန့ၢ်ဘၣ်နီၤဟူဧါ, လၢနလိၣ်ဘၣ်ဖီဝါခိၣ်န့ၣ် ယကလဲၤဟံးန့ၢ်နၤခဲခါအံၤလီၤ. ဝဲနၢ်ဟူဝဲဒၣ်နီၢ်ဘုၣ်ဘီတဲအီၤကဲန့ၣ်ဘျီန့ၣ်နီၤ မိၤဆိဖါထူဖိန့ၣ်နီၤ အမဲာ်သၣ်ချံလီၤဘံၣ်လီၤဘံၣ်လီၤဒီးသးပ့ၤနီၣ်ဝဲဒၣ်သးဆူၣ်န့ၣ်နီၤ. သးပ့ၤနီၣ်သးဒီးပကတဲလၢအချ့န့ၣ်နီၤ ဝဲတ့တၢ်ဝဲဒၣ်ဖဲန့ၣ်ကဘၣ်တသီဖိခံသီဖိညါအံၤ, တသီခံသီဘျီဒုန့ၣ်ဒီး တုၤလၢအဝဲနီၣ်လီၤသးအံၤဘျီန့ၣ်, အဝဲနီၣ်လီၤသးဘျီဒီး အဝဲကၠီၣ်ထီၣ်ဝဲဒၣ်အမဲာ်န့ၣ်နီၤ, ကၠီၣ်ထီၣ်ဝဲဒၣ်အမဲာ်ဘျီဒုန့ၣ်ဒီး ကၠီၣ်ထီၣ်ဝဲဒၣ်အမဲာ်သၣ်ကယီကယီကယီဒီး တၢ်ကပီၤထီၣ်ကပီၤထီၣ်ကပီၤထီၣ်ပီၤထီၣ်ဒီး ကွၢ်တၢ်ဖျါစ့လဲၤကၠီပျီဘျီဒုန့ၣ်ဒီး ဝဲဂဲၤထၢၣ်ကွၢ်တၢ်လၢခိၣ်ဃၢၤလီၤဒီး ဧၢ, တၢ်လီၢ်လီၢ်အံၤ တမ့ၢ်ဒီးနီၢ်ဘုၣ်ဘီသ့ၣ်အတၢ်လီၢ်မုၢ်, တမ့ၢ်နီၢ်ဘုၣ်ဘီသ့ၣ်သဝီမုၢ်. တၢ်ဃိသတးန့ၣ် အဝဲဟးဆၢကွၢ်တၢ်ယၢ်ခီယၢ်ခီန့ၣ် တဘၣ်ဝဲဒၣ်နီတလိၣ်ဘၣ်, ဘၣ်ဝဲဒၣ်တလိၣ်ဃီလၢအပူၤကွံာ် ဝီတဝီဖိဟဲဆှၢအီၤဝဲဒၣ်ထံကျိနံၤလိၣ်န့ၣ်လီၤ. ဘၣ်ဝဲဒၣ်လၢတၢ်တလိၣ်န့ၣ်ဘျီဒီး ပှ့ၢ်ဝဲတဝီဖိဟးထီၣ်ဟးလီၤထံၣ်အီၤဧါသု, ဝဲပှၤထံၣ်ဘျီန့ၣ်ဒီး ပှၤက့ၤစံၣ်တဲဝဲဒၣ်လၢတဝီပူၤန့ၣ် ဝဲလၢန့ၣ် မိၤဆိဖါထူဖိဟးက့ၤလံ, မိၤဆိဖါထူဖိဟးက့ၤလံနီၤ, ပှၤက့ၤတဲဝဲဒၣ်လၢတဝီပူၤခါန့ၣ်နီၤ. ဖါထူဖိဒီးဂဲၤထၢၣ်ဘျီဒီး ဆိကမိၣ်ဝဲ ဝဲဖီၣ်လီၤကွၢ်ဒီးအကပၤဖဲပှၤဆဲးအီၤလၢဒီတခါန့ၣ် အ့ တၢ်တဘၣ်နီတမံၤမုၢ် ဆိကမိၣ်ဝဲ, ဒီး ဆိကမိၣ်သးယလဲၤလၢပှၢ်ပူၤဒီးယကလီၤ, ယတၢ်အၢၣ်လီၤဒီးဟးဂီၤလံဧါသု တၢ်အံၤ, တကၠိဘျီဒီး အဝဲကွၢ်လီၤလၢအကုပူၤန့ၣ်မ့ၢ်နီၤ, အကွၢ်လီၤလၢအကုဘျီန့ၣ်ဒီး အဝဲထံၣ်ဝဲဒၣ်လၢ ဖီဝါခိၣ်ခံဖီးန့ၣ်လီၤနီၤ. ဘျီဒီးအဝဲဆိကမိၣ်ဝဲ အီ နီၢ်ဘုၣ်ဘီမၤစၢၤက့ၤယၤသု, တၢ်အံၤဘၣ်ဒီးနီၢ်ဘုၣ်ဘီမၤစၢၤက့ၤယၤသုနီၤ. ပှၢ်ဝဲထံၣ်ဝဲဖီဟဲနီၤဒီး အဝဲကျဲၤကျါထီၣ်ခိၣ်မဲာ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 ်ဘျီဒီး တတဲဝဲဒၣ်တၢ်နီတမံၤဘၣ်န့ၣ်, အဝဲဆၢထၢၣ်အိၣ်တကၠိဘျီဒီး ပှၤဒီတဝီန့ၣ် ဟဲထီၣ်ကၠံလံနီၤ, ဒီးတဘုၣ်ဧါ ဒီးတဘၣ်ဒီးဒိဘၣ် ဟဲပီၣ်သီၣ်ပူပူပျီပျါကလါန့ၣ်နီၤ. ဟဲတုၤဘျီန့ၣ်ဒီး ပှၢ်ဝဲသးခုညါကိးဂၤဒဲးနၤ, ပှၤတဲဖါထူဖိဟးက့ၤလံ, မိၤဆိဖါထူဖိဟးက့ၤလံ. ဘျီဒ်န့ၣ်ဒီး ပှၢ် တဝီသးပှၢ်န့ၣ်တဲဝဲဒၣ်, ကဲ ဖါထူဖိ, ဒ်သိးနအၢၣ်လီၤဝဲယၤအသိးန့ၣ်နီၤ, အသီ 10 တံာ်တံာ်ဒီး နဟးက့ၤတုၤယ့ၢ်လီၤမုၢ်နၤအံၤ, လၢယလိၣ်ဘၣ်ဖီဝါခိၣ်တခါန့ၣ်ပာ်, ပာ်တဝီသးပှၢ်, ဝဲဒၣ်နတဘၣ်သးပ့ၤနီၣ်ဘၣ်နီၤ, နအၢၣ်လီၤဘၣ်ယၤန့ၣ်အံၤနီၤ, နအၢၣ်လီၤယၤလၢဝီတဝီဖိမဲာ်ညါ နကဘၣ်မၤလၢပှဲၤနီၤ, တံၤကမၤလၢပှဲၤလီၤ, တဘၣ်ကိၢ်ဘၣ်, ဖဲလဲၣ်နဖီဝါခိၣ်တခါန့ၣ်ပာ်. ပှၢ်ဘျီဒီး အဝဲဟ့ၣ်လီၤဝဲဒၣ်ကုဘျီဒီး ကွၢ်ဝဲဒၣ်ဒီး ပာ်ဝဲဒၣ်ဖီဝါခိၣ်ခံဖီးန့ၣ်နီၤ. တၢ်ဃိသတးန့ၣ်ဒီး ပှၢ်အဝဲတဲဖါထူဖိန့ၣ် စံးဘျုးစံးဖှိၣ်နၤဒိၣ်မးလီၤနၤ, မ့ၢ်သ့မ့ၢ်ဘၣ်နတဲပၠးညီတံၤဝဲတၢ်ဂ့ၢ်တၢ်ကျိၤလၢနလဲၤခါန့ၣ်ဧါ. တံၤ တဲပၠးညီလၢၤဘၣ်နီၤ, လၢခံလၢလာ်သုသ့ၣ်ညါလီၤ, ပှၢ်တဘၣ်နီတမံၤလၢၤဘၣ်, တၢ်မ့ၢ်စးထီၣ်တၢ်တနံၤညါန့ၣ်နီၤ, ပှၢ်မုၢ်သီထိတဘ့ၣ်အပူၤသုလဲၤန့ၢ်လံ, တဘၣ်တၢ်နီတမံၤလၢၤဘၣ်, နဟါ တဘၣ်တၢ်နီတမံၤလၢၤဘၣ်, မ့ၢ်က့ၤကွၢ်ဖါထူဖိ မ့ၢ်. အဃိသတးန့ၣ်ဒီး တကၠိလီၤဒီးက့ၤဝဲဒၣ်တဝီပူၤန့ၣ်နီၤ. က့ၤလၢတဝီပူၤဘျီန့ၣ်နီၤဒီး ပှၤလဲၤကိးဝဲဒၣ် ဖုသးပှၢ်လၢညါဟဲဝဲလီၤတဝီပူၤ ဟဲကွၢ်ဝဲဒၣ်တဝီသးပှၢ်ဖိခွါတဂၤန့ၣ်နီၤ. ပှၤလဲၤကိးနီၣ်လၢပှၤသီၣ်ခိၣ်ဘျီဒီး အဝဲဟဲလီၤဝဲဒၣ်န့ၣ် ဟဲလီၤဘျီဒီး တၢ်တခါဒီးဖီဝါခိၣ်ကဲးကဲးလီၤ. အသီ 10 တံာ်တံာ်လီၤ, တၢ်ဃိသတးန့ၣ် မ့ၢ်တလၢက့ၤသီ 10 ဒုးမၤတဘၣ်လၢၤဘၣ်. အဃိသတးန့ၣ်ဒီး နဖိခွါတဂၤဒီး ဘၣ်ကိၢ်နီတမံၤလၢၤဘၣ်, ဟဲက့ၤဂ့ၤတၢ်လီၤ, ပကကိးက့ၤနဖိခွါကလၤလီၤ ဘၣ်န့ၣ်. တကၠိဘျီန့ၣ် ပှၤမၤလီၤဒီးမ့ၤတိၢ်ပ့ၤ ဝဲဒၣ်မ့ၤပံပ့ၤန့ၣ်နွံပ့ၤ, ဒီးတဘျုးသဲးသၣ်တၢ်ဒိးဒီးပနဲတဘိ ပှၤကၠီထီၣ်ဒီးအမှံဒဲးသ့ၣ်မးလီၤဒီး ပှၤကိးက့ၤဝဲဒၣ် အဝဲဒၣ်တဝီသးပှၢ်အဖိခွါကလၤန့ၣ်နီၤ. ပှၤကိးက့ၤလီၤဒီးတကၠိနီၤ, ပကတဲဒၣ်လၢအချ့နီၤ. တုၤဖဲအဝဲတဝီသးပှၢ်ကိးက့ၤဝဲ မ့ၢ်လဲၣ် ဖုသးပှၢ်တဂၤန့ၣ်ကိးက့ၤဝဲဒၣ်တဝီသးပှၢ်အဖိခွါန့ၣ် အကလၤဝံၤပူၤဂ့ၤတနွံဘျီဒီး ပှၤတဝီသးပှၢ်အဖိခွါတဂၤန့ၣ် ဟဲက့ၤဆူၣ်ထီၣ်ဟဲက့ၤဘီၣ်ထီၣ်ကဒါဒီးကိးညါဝဲဖးဒိၣ်န့ၣ်. တၢ်ဃိသတးန့ၣ်ဒီး ဒ်သိးတဝီသးပှၢ်အုၣ်လီၤဝဲဒၣ် အၢၣ်လီၤဝဲဒၣ်ဖါထူဖိအသိးန့ၣ်နီၤ, ဘၣ်ပံၣ်လီၤဝဲဒၣ်ဖါထူဖိဟံၣ်တဖျၢၣ်, ဘၣ်ဟ့ၣ်လီၤဝဲဒၣ်ဒီးစၢၤလီၢ်တကွ့ စၢၤလီၢ်တက့ဒီးကျီၢ်တခိၣ်ဒီးစ့တနီၤန့ၣ်နီၤ. အဃိသတးန့ၣ်ဒီး စးထီၣ်ဖဲန့ၣ်နီၤ ပှၤဒီတဝီဖိသ့ၣ်တဖၣ်န့ၣ် လဲၤလၢပှၢ်မုၢ်သီထိပူၤဒီးဘူၣ်လံနီၤ, လဲၤဃုအီၣ်တၢ်ဒိးတၢ်လၣ် လဲၤဃုကျီသ့ၣ်ကျီဝါ လဲၤဃုခးအီၣ်တၢ်ဖိတၢ်လံၤ လဲၤဝဲတတိဒီးတၢ်အၢတၢ်သီနီတမံၤလၢၤဘၣ်. အဃိသတးန့ၣ်ဒီး စးထီၣ်ဖဲန့ၣ်ဘျီဒီး အသုဒီတဝီန့ၣ်နီၤ အိၣ်မုာ်ဆိးပၢၤဝဲဒၣ်ဒီး ကဲ မိၤဆိဖါထူဖိဒီး ပှၢ်မုၢ်သီထိလၢပှၤလဲၤတဘူၣ်နီၤ အကတၢၢ်ဝဲဒၣ်ဖဲအံၤလီၤနီၤ. အဃိသတးန့ၣ်ဒီး ဒ်သိးတချုးယစးထီၣ်တဲဘၣ်နီၤ ယတဲသုလၢ တၢ်ယတဲတၢ်လီၤလၢ Messenger ခီလီၤ အဝဲတဲပၠးယၤအဃိသတးန့ၣ်ဒီး ဘၣ်ထံၣ် internet တဂ့ၤဘၣ်လီၤဒီး ယနၢ်ဟူတစ့ကီးထံၣ်ဒဲးယံၣ်ဘၣ်. အဃိသတးန့ၣ်ဒီး ယနၢ်ဟူ ယနၢ်ပၢၢ် ယတိၢ်နီၣ်တလီၤဒီး ယတဲပၠးသုန့ၣ်လီၤနီၤ. မ့ၢ်သုကနၣ်မုာ်ယၤဒီးတဲတဘၣ်ဘၣ်. အဃိသတးန့ၣ်ဒီး တမံၤတမံၤဂ့ၤ ဆၢမုၢ်လၢ်လၢသုကနၣ်ဒီးဘၣ်သုသးကမုာ်န့ၣ်လီၤနီၤ. ကဲ ဒ်သိးယတဲတ့ၢ်အသိးလီၤနီၤ. ကဲ တၢ်ဘျုးဒိၣ်မးလီၤနီၤ. ကိးဂၤဒဲးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.